ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနၤနီၤ. လၢခဲအံၤန့ၣ် ပကဟဲဒိကနၣ်သကိးဒီးတၢ်တ့ပူတၢ်လၢပျၢၤလၢအသီတဖျၢၣ်ကဒီးနၤ ဒီပုၢ်ဒီဝဲၢ်. တၢ်တ့ပူတၢ်လၢပျၢၤလၢ ပကဟဲဒိကနၣ်အီၤဒီးလၢဆၢကတီၢ်နၣ်ရံၣ်ခဲအံၤန့ၣ် ကမ့ၢ်ဝဲဒၣ်လၢ ဖိၣ်ဃဲအတၢ်တ့ပူတၢ်လၢပျၢၤဒီးနၤနီၤ. ဖိၣ်ဃဲအတၢ်တ့ပူတၢ်လၢပျၢၤဒ်အံၤဃီန့ၣ် မ့ၢ်ကမၤကဒီးသးဒ်လဲၣ်န့ၣ် ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီၢ်တၢ်ထံဒီးနၤ ဒီပုၢ်ဒီဝဲၢ်. ဒီးဖိၣ်ဃဲအတၢ်တ့ပူတၢ်လၢပျၢၤဒ်အံၤန့ၣ် ယဟ့ၣ်န့ၢ်အခိၣ်တီလၢ ဖိၣ်ဃဲစံးဆၢန့ၢ်စီၤပၤအတၢ်သံကွၢ်တဖျၢၣ်အတၢ်တ့ပူတၢ်လၢပျၢၤန့ၣ်လီၤ. ဖိၣ်ဃဲစံးဆၢန့ၢ်စီၤပၤအတၢ်သံကွၢ်တဖျၢၣ်အတၢ်တ့ပူတၢ်လၢပျၢၤဒုးမ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီၢ်တၢ်ထံဒီးနီၤ ဒီပုၢ်ဒီဝဲၢ်. ခဲအံၤဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤဒီးလၢ ဖိၣ်ဃဲစံးဆၢန့ၢ်က့ၤစီၤပၤအတၢ်သံကွၢ်အတၢ်တ့ပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ် ပှၤတဲဝဲဒၣ်တဘျီန့ၣ် ဖိၣ်ဃဲအိၣ်ဝဲဒၣ်တဂၤနၤနီၤ. တၢ်လၢဖိၣ်ဃဲတဂၤန့ၣ် အဝဲန့ၣ်န့ၣ် အိၣ်ဝဲဒၣ်ဒီးအဖံဒုတမ့ၢ်ဘၣ်နၤ, အိၣ်ဝဲဒၣ်ဒီးအဖုနၤနီၤ. တၢ်လၢဖိၣ်ဃဲတဂၤန့ၣ် စးထီၣ်လၢအနီၢ်ဆံးခါန့ၣ် အိၣ်ဝဲဒၣ်ဒီးအဖုတုၤလၢအဝဲဒၣ်ဒိၣ်တုာ်ခိၣ်ပှဲၤလီၤ. ဒီးဖိၣ်ဃဲတဂၤန့ၣ် အဖုအီၤန့ၣ် ဘၣ်တၢ်ကိးဝဲဒၣ်အမံၤလၢ ဖုလ့ၤခိၣ် ဖုလ့ၤခိၣ်နၤနီၤ. ဒီးတၢ်လၢဖုလ့ၤခိၣ်တဂၤန့ၣ် ဘၣ်မနုၤဃိလၢပှၤဘၣ်ကိးန့ၢ်အမံၤလၢဖုလ့ၤခိၣ်လဲၣ်န့ၣ်ခီဒုန့ၣ်ဒီး အဝဲဒၣ်ဟးန့ၣ် ပကတဲတၢ်လၢဖိၣ်ဃဲအဖုတဂၤန့ၣ် အခိၣ်သၣ်ဃံလ့ၤနၤနီၤ. ခီဖျိလၢအခိၣ်လ့ၤအဃိသတးန့ၣ်ဒီး ပှၤကိးဝဲဒၣ်အမံၤလၢဖုလ့ၤခိၣ် ဖုလ့ၤခိၣ်. ဒီးဖိၣ်ဃဲန့ၣ် အဝဲအိၣ်ဝဲဒၣ်ဒီးအဖုလ့ၤခိၣ်တဂၤန့ၣ်ခီန့ၣ် အသုသ့ၣ်န့ၣ် အိၣ်ဝဲဒၣ်တၢ်လီၢ်တတီၤန့ၣ်ခီဒီး တမ့ၢ်အိၣ်လၢခူလၢဝ့ၢ်ဘၣ်နီၤ. အိၣ်ဝဲဒၣ်လၢသဝီတဖျၢၣ်အပူၤ အိၣ်ဝဲဒၣ်လၢသဝီတဖျၢၣ်န့ၣ်ခီဒီး တမ့ၢ်လၢအိၣ်ယံၤဒီးဝ့ၢ်ယံၤဘၣ်, ပကတဲအိၣ်ဝဲဒၣ်ကၠီကၠိတယံၤတဘူးဒီးဝ့ၢ်န့ၣ်, ပကတဲဖိၣ်ဃဲန့ၣ် အိၣ်ဝဲဒၣ်ဒီးအဖုလ့ၤခိၣ်န့ၣ်ဒီး အသုသ့ၣ်ဖံးအီၣ်မၤအီၣ်တၢ်န့ၣ် မၤအီၣ်ဝဲဒၣ်ဘုန့ၣ် မၤဝဲဒၣ်လၢဃုာ်ပူၤနၤနီၤ. ဖိၣ်ဃဲန့ၣ် အိၣ်ဝဲဒၣ်ဒီးအဖုလ့ၤခိၣ်န့ၣ် မၤအီၣ်ဝဲဒၣ်ဃုာ်တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ်ဒီး လုၢ်အီၣ်ဝဲဒၣ်အသးသမူလၢတၢ်မၤအီၣ်ဃုာ်မၤအီၣ်သံလီၤ. တၢ်တအိၣ်တၢ်တယၢၤဘၣ်, မၤလၢဂီၤအီၣ်လၢဂီၤ မၤလၢဟါအီၣ်လၢဟါ မၤယိယိအီၣ်ယိယိ အိၣ်လၢဒဲဖိတဖျၢၣ်အပူၤန့ၣ် ဒီးပကတဲလၢဖိၣ်ဃဲန့ၣ် အသုသ့ၣ်အိၣ်ဝဲဒၣ်တၢ်လီၢ်တယံၤဒီးခူဒီးဝ့ၢ်ဖဲန့ၣ်န့ၣ်, ဖဲတၢ်လီၢ်ဖဲန့ၣ်ဒီး ပကတဲလၢဝ့ၢ်တဖျၢၣ်န့ၣ်ပူၤန့ၣ် အိၣ်ဝဲဒၣ်ဒီးကစီၤပၤတဂၤနၤနီၤ. တၢ်လၢကစီၤပၤတဂၤန့ၣ်န့ၣ် ပှၤ အဝဲန့ၣ်န့ၣ် မ့ၢ်အိၣ်ထီၣ်န့ၣ်န့ၣ် အိၣ်ဝဲဒၣ်လၢဖဲမ့ၢ်ချုးမ့ၢ်ဒၣ်ဆၢကတီၢ်န့ၣ်န့ၣ် ဟးသံကွၢ်အခ့အပှၤအပျဲၢ်အဘီၣ်တၢ်သံကွၢ်လၢအဘၣ်သးသံကွၢ်ဝဲလဲၣ်နီၤ. ဘၣ်တနံၤတခီန့ၣ်န့ၣ် ကစီၤပၤတဂၤန့ၣ် စံၣ်လီၤဝဲဒၣ်လၢအနူၢ်အကၠီမဲာ်ညါဘျီန့ၣ်ဒီး အဝဲဟးလူၤကွၢ်တၢ်ဃဲးဃဲးဃဲး ကစီၤပၤတဂၤန့ၣ် ဝဲဟးလူၤကွၢ်တၢ်ဃဲးဃဲးဃဲး ဖဲန့ၣ်ဘျီဒီး အခ့အပှၤဒီးအပျဲၢ်အဘီၣ်အကျါန့ၣ် ဟးပိာ်ဝဲဒၣ်အခံနၤဧၢ. ကစီၤပၤန့ၣ် အဝဲဟးကွၢ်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 လိာ်ကွဲဒၣ်ကဒံကဒါလီၤန့ၣ်, အဝဲကွၢ်ဝဲဒၣ်လၢအကမါတဖျၢၣ်အပူၤန့ၣ်န့ၣ်, ဖဲန့ၣ်ကစီၤပၤန့ၣ် ဘုၣ်အါဒီးညၣ်နၤဧၢ. ကစီၤပၤန့ၣ်ဒီး အဝဲကွၢ်ဝဲဒၣ်လၢအကမါပူၤန့ၣ် ဘုၣ်အါဝဲဒၣ်ဒီးညၣ်တဝီန့ၣ် အတၢ်ဟးစံၣ်ဝ့ၤဝီၤလၢကမါကိးပူၤန့ၣ် ဒီးကစီၤပၤန့ၣ်ဒီးကွၢ်လီၤဝဲဒၣ်ဒီးအညၣ်တကျါန့ၣ် အတၢ်ဟးစံၣ်ယူၤဝ့ၤဝီၤလၢကမါကိးပူၤလၢထံကျါန့ၣ်ဘျီဒီး အဝဲဆိကမိၣ်လီၤဝဲဒၣ်, ပှၤတၢ်လၢညၣ်အံၤအအိၣ်လၢထံကျါန့ၣ်မ့ၢ်လံနၤ. မ့ၢ်တၢ်လၢညၣ်အံၤန့ၣ် အအိၣ်တၢ်ဆၢကတီၢ်ဒီဒီတနံၤဒီဒီတနၤန့ၣ် အအိၣ်လၢထံကျါန့ၣ် မ့ၢ်အအီထံလၢဆၢကတီၢ်အခါဖဲလဲၣ်နီၤ. တၢ်အံၤဘၣ်သးသ့ၣ်ညါသးနၤ, ယမ့ၢ်စံးဝဲယခ့ယပှၤယပျဲၢ်ယဘီၣ်ကျါဒီး မ့ၢ်အကကျၢၤတဂၤကဧါ. ဒီးဖဲန့ၣ်ဘျီဒီး ကစီၤပၤန့ၣ် တၢ်ပကတဲ အအိၣ်ဒီးအပျဲၢ်ခီၣ်ထံးလၢနာ်န့ၢ်ဝဲဒၣ်ပကတဲ လၢအကိးဝဲဒၣ်ပကတဲ special လၢပှၤကညီလၢနာ်န့ၢ်ဝဲသ့အိၣ်တဂၤဧၢနီၤ. ဖဲန့ၣ်ဘျီဒီး အဝဲကွၢ်လၢကပၤန့ၣ် အိၣ်ဒီးအပျဲၢ် လၢအပျဲၢ်ခီၣ်ထံးဖးဒိၣ်တဂၤန့ၣ်, အပျဲၢ်တဂၤန့ၣ်ဟီန့ၣ် အိၣ်ဒီးအဖိဒီးမါလံ. အဝဲစံးဝဲဒၣ်အပျဲၢ်တဂၤန့ၣ် ဝဲ အဝဲဒၣ်ပျဲၢ်ဖိ, နကွၢ်လီၤဝဲလၢထံကျါညၣ်တဝီယဲ, တၢ်လၢညၣ်လၢအအိၣ်လၢထံကျါအံၤန့ၣ် အအီထံလၢအဆၢကတီၢ်ခါဖဲလဲၣ်နၤ, ယဘၣ်သးသ့ၣ်ညါသး, မ့ၢ်အအီထံလၢဂီၤခီဧါ, မ့ၢ်မုၢ်ထူၣ်ထီၣ်ဧါ, မ့ၢ်ဟါလီၤခီဧါ, မ့တမ့ၢ်ဘၣ်ဟီဒီးအအီထံလၢမုၢ်နၤခီဧါ, မ့ၢ်နသ့ၣ်ညါကဧါနၤ တၢ်တခါအံၤ, ယဘၣ်သးသ့ၣ်ညါသး, အဃိန့ၣ် ယတၢ်သံကွၢ်တဖျၢၣ် မ့ၢ်နစံးဆၢန့ၢ်ယၤကဘၣ်ကဧါ. ဒီးအပျဲၢ်တဂၤန့ၣ်ခီဒုန့ၣ်ဒီး တဲဘၣ်န့ၢ်ဝဲဒၣ်အီၤန့ၣ်, ပှၤကစၢ်စီၤပၤဧၢ, မ့ၢ်နသံကွၢ်တၢ်တခါဒီး ပကသ့ၣ်ညါဝဲလဲၣ်. နမ့ၢ်သံကွၢ်ဘၣ်ဖုးပှၤလၢကျီၢ်န့ၣ် အီထံလၢဆၢကတီၢ်ခါဖဲလဲၣ်, ပနၢ်အီထံလၢဆၢကတီၢ်ခါဖဲလဲၣ်ဒုး မ့ၢ်ပကသ့ၣ်ညါကြီဒံးဧါ. နကးပှၤလၢညၣ်အိၣ်လၢထံကျါအီထံလၢဆၢကတီၢ်ခါဖဲလဲၣ်ဒုး ပကသ့ၣ်ညါ ကစၢ်စီၤပၤ. ဖဲန့ၣ်ဘျီဒီးကစီၤပၤန့ၣ် အဝဲတဲန့ၢ်အပျဲၢ်တဂၤန့ၣ်, အါ, နတၢ်အံၤဒုးနစံးဆၢယၤတဘၣ်ဘၣ်ဒုးတကဲထီၣ်ဘၣ်. ယၤဒုးယဘၣ်သးသ့ၣ်ညါသး, တၢ်လၢအဂုၤအဂၤဒုး ယသ့ၣ်ညါလံမး, အီၣ်ဆၣ်လၢဆၢကတီၢ်ခါဖဲလဲၣ်, အီထံလၢဆၢကတီၢ်ခါဖဲလဲၣ်, တၢ်မ့ၢ်သးလၢညၣ်လၢယဘုၣ်လၢယကမါတဘ့ၣ်အပူၤအံၤန့ၣ်, ညၣ်တကျါမ့ၢ်အအီထံလၢဆၢကတီၢ်ခါဖဲလဲၣ်, အအိၣ်လၢထံကျါန့ၣ် အအီထံဆၢကတီၢ်ခါဖဲလဲၣ်န့ၣ် ယဘၣ်သးသ့ၣ်ညါသးမး. အဃိန့ၣ် နစံးဆၢယၤမ့ၢ်တဘၣ်ဘၣ်ဒုး, ယကဘၣ်က့ၤထီၣ်လၢနူၢ်ပူၤကၠီပူၤ, ယကဘၣ်ကိးဖှိၣ်ဝဲယပှၤသုးဖိတကျါထံၣ် ယကသံကွၢ်ဝဲ. ပှၤဖဲန့ၣ်ဘျီဒီးကစီၤပၤတဂၤအံၤ နာ်က့သ့ၣ် အဝဲမ့ၢ်တၢ်ဆိကမိၣ်ထီၣ်ဒီးယၤလဲၣ်နီၤ သ့ၣ်ညါဘၣ်. အဝဲက့ၤထီၣ်လၢနူၢ်ပူၤကၠီပူၤလီၤဒီး ပှၤဖဲန့ၣ်ဘျီန့ၣ် အဝဲတဲန့ၢ်အပျဲၢ်ခီၣ်ထံးတဂၤန့ၣ်, ကဲ ကဲ ကဲ, ကိးဖှိၣ်န့ၢ်ယပှၤသုးမုၢ်သ့ၣ်ဘိတကျါထံၣ်, ယကသံကွၢ်ပၠးဝဲအဝဲသ့ၣ်မ့ၢ်အသ့ၣ်ညါ ယတၢ်စံးဆၢ, ယတၢ်သံကွၢ်တဖျၢၣ် အတၢ်စံးဆၢအဆၢယၤ. ပှၤဖဲန့ၣ်ဘျီဒီး ကစီၤပၤတဂၤန့ၣ် မၢဝဲဒၣ်အပျဲၢ်ဖိခီၣ်ထံးဖဲ ခီၣ်ထံးတဂၤန့ၣ် ကိးဖှိၣ်ဝဲဒၣ်ပှၤသုးဖိခဲလၢာ်လၢအိၣ်လၢနူၢ်ပူၤကၠီပူၤန့ၣ်, ဒီးဖဲန့ၣ်ဘျီဒုန့ၣ်ဒီး တုၤလၢပှၤကိးဖှိၣ်လိာ်သးဘျီန့ၣ်, ပှၤပှၤသုးဖိကျါန့ၣ် ဟဲရဲၣ်လီၤဝဲဒၣ်သးလၢကစီၤပၤအမဲာ်ညါန့ၣ်, ပှၤသုးဖိကျါန့ၣ် ဟဲရဲၣ်လီၤသးလၢကစီၤပၤမဲာ်ညါဘျီဒီး ဆိကမိၣ်ဝဲဒၣ်အၢနၤ တၢ်တနံၤညါကစီၤပၤကိးဒီးတၢ်အိၣ်ဖှိၣ်မ့ၢ်ကတဲလီၤဒီးတၢ်ဂ့ၢ်တၢ်ကျိၤမနုၤတမံၤလဲၣ်. တုၤလၢပှၤသုးဖိကျါန့ၣ် ဟဲဖှိၣ်လၢာ်လီၤဒီးကစီၤပၤန့ၣ် အဝဲမၤသီလီၤကလုၢ်, ကဲ ကဲ ကဲ, တၢ်တနံၤညါဒုး ယကဘၣ်သံကွၢ်နသုတၢ်သံကွၢ်အိၣ်တဖျၢၣ်နၤ. ပှၤလၢစံးဆၢယတၢ်သံကွၢ်တဖျၢၣ်အံၤဘၣ်တဂၤဒုး ယကဟ့ၣ်အီၤလၢတၢ်ထူးတၢ်တီၤဒီဒူၣ်ကွၢ်လၢအလီၤကီဝဲကၠီၤဝဲန့ၢ်န့ၣ် ယကဟ့ၣ်လီၤနီတပူၤ. အဃိန့ၣ်လၢနသုဝဲဒၣ်အကျါအံၤန့ၣ်, ခဲန့ၣ် ယကသံကွၢ်နသုတၢ်သံကွၢ်တဖျၢၣ်. ဖဲန့ၣ်ဘျီဒီး ကစီၤပၤအပျဲၢ်ကျါန့ၣ် ဆ့ၣ်နီၤအိၣ်တဂၤတဂၤတဂၤလီၤ တဲလိာ်သး, အၢနၤ တၢ်အံၤဒီးကစီၤပၤတဂၤ ကသံကွၢ်ဝဲဒီးတၢ်သံကွၢ်မနုၤလဲၣ်. တဲဝဲဒၣ်လၢပစံးဆၢအီၤမ့ၢ်ဘၣ်န့ၣ်န့ၣ် ကဟ့ၣ်ဝဲလၢတၢ်ထူးတၢ်တီၤတဂၤတပုၢ်ဒုး, မၤပၠးဝဲတထံၣ်နၤ မ့ၢ်စံးဆၢကဘၣ်ဧါ. ဖဲန့ၣ်ဘျီဒီး ကစီၤပၤအပျဲၢ်ကျါန့ၣ် ဆ့ၣ်နီၤအိၣ်ကနၣ်ဝဲဒၣ်ဘျီန့ၣ် ကစီၤပၤန့ၣ်တဲဝဲဒၣ်ကၠဲ, ကဲ, အခဲအံၤန့ၣ်န့ၣ် နသုတကျါအံၤတၢ်သံကွၢ်လၢ ယကသံကွၢ်နသုတၢ်သံကွၢ်တဖျၢၣ်န့ၣ်, တမ့ၢ်တၢ်သံကွၢ်လၢအအိၣ်ဖးယံၤဖးထၢလူၤဖးယံၤလၢသုတထံၣ်ဘၣ်နီတဘျီဘၣ်တမ့ၢ်ဘၣ်. တၢ်သံကွၢ်လၢယကသံကွၢ်နသုန့ၣ် အိၣ်ဖဲယနူၢ်ပူၤကၠီၤပူၤ သုထံၣ်ကိးမုၢ်နံၤကိးမုၢ်ဆ့ၣ်ဂီၤဟါလီၤ. တၢ်သံကွၢ်လၢယကသံကွၢ်နသုန့ၣ် အကဲဝဲဒၣ် လၢယနူၢ်ပူၤယကၠီၤပူၤအိၣ်ဝဲဒၣ်ဒီးကမါတဖျၢၣ်, လၢယကမါတဖျၢၣ်န့ၣ်, သုလဲၤဒီးသုထံၣ်သုဟးထီၣ်က့ၤလီၤန့ၣ် သုထံၣ်ကိးမုၢ်နံၤလီၤ ယကမါဖးဒိၣ်တဖျၢၣ်န့ၣ်န့ၣ်, လၢယကမါတဖျၢၣ်အပူၤန့ၣ်န့ၣ် ယဘုၣ်ဃာ်ဝဲဒၣ်ဒီးညၣ်တဒူၣ်, ညၣ်တဒူၣ်န့ၣ်န့ၣ် အအိၣ်လၢထံကျါန့ၣ် အိၣ်ညါကိးမုၢ်ဆ့ၣ်ဂီၤဟါ တၢ်လၢညၣ်န့ၣ် အအိၣ်လၢထံကျါထီဘိတဘိယူၢ်ဃီလီၤ. ညၣ်လၢယဘုၣ်ဃာ်အအိၣ်လၢယကမါပူၤအိၣ်လၢထံကျါတဒူၣ်န့ၣ်န့ၣ်, မ့ၢ်အအီထံလၢဆၢကတီၢ်ခါဖဲလဲၣ်နၤ ယဘၣ်သးသ့ၣ်ညါသး. ပှၤလၢအသ့ၣ်ညါဝဲဒၣ်ညၣ်တကျါအီထံလၢဆၢကတီၢ်ခါဖဲလဲၣ်ဒီးစံးဆၢယၤဘၣ်န့ၣ်န့ၣ်, ယကဟ့ၣ်အီၤလၢဟီၣ်ခိၣ်အတၢ်ထူးတၢ်တီၤ ထူဧိၤလွဲဧိၤ တၢ်မျၢ်ပလဲတၢ်လုၢ်ဒိၣ်ပှ့ၤဒိၣ်. အဃိန့ၣ် မ့ၢ်မတဂၤစံးဆၢယၤဘၣ်တဂၤလဲၣ်နၤ ခဲအံၤန့ၣ်, ပှၤလၢစံးဆၢယၤမ့ၢ်ဘၣ်တဂၤဒုး ဃုဆၢထၢၣ်တဲဘၣ်ယၤတထံၣ်နၤ. ဖဲန့ၣ်ဘျီဒုန့ၣ်ဒီး အဝဲဒၣ် ကစီၤပၤအပျဲၢ်ကျါန့ၣ်တဲလိာ်သး, ပှၤတၢ်အံၤဒုး ကစီၤပၤတဂၤသံကွၢ်ပသ့ အတၢ်သံကွၢ်တဖျၢၣ်အံၤမ့ၢ်စံးဆၢဘၣ်ကဘၣ်နၤ. ညၣ်ဒီးအိၣ်လၢကမါပူၤအိၣ်လၢထံကျါ, အီထံလၢဆၢကတီၢ်ခါဖဲလဲၣ်ဒုး ပသ့ၣ်ညါဝဲလဲၣ်. ဒီးဖဲန့ၣ်ဘျီဒီးကစီၤပၤန့ၣ် တုၤလၢအဝဲသံကွၢ်ဝဲဒၣ်အပျဲၢ်ကျါန့ၣ် တၢ်သံကွၢ်တဖျၢၣ်န့ၣ်ဝံၤလီၤဒီး အပျဲၢ်ကျါန့ၣ်တဃိးဆၢထၢၣ်စံးဆၢအီၤနီတဂၤ. အပျဲၢ်ကျါန့ၣ်တဃိးဆၢထၢၣ်စံးဆၢအီၤနီတဂၤဘျီဒီး ကစီၤပၤန့ၣ် ဝဲကွၢ်ဝဲဒၣ်အပျဲၢ်ကျါကလဲၣ်နၤ, တၢ်တဃိးဆၢထၢၣ်တဲဒၣ်နီတဂၤဘျီ ကစီၤပၤန့ၣ် စံးဝဲဒၣ်အပျဲၢ်န့ၣ်, ဟဲ, ဆူလီၤသုတၢ်အံၤ သုတဃိးဆၢထၢၣ်စံးဆၢယတၢ်သံကွၢ်နီတဂၤ, သုတဲတဘၣ်နီတဂၤယၤသုတၢ်အံၤ, ဃိးဆၢထၢၣ်သု. ဒီးဖဲန့ၣ်ဘျီဒီးကစီၤပၤအပျဲၢ်ကျါန့ၣ် မၤသီၣ်လိာ်သး, ပှၤကစၢ်စီၤပၤဧၢ, မ့ၢ်နတၢ်သံကွၢ်တဖျၢၣ်အံၤဒုး ပစံးဆၢနတၢ်တဘၣ်ဘၣ် ကစၢ်စီၤပၤ. တၢ်နစံးဝဲညၣ်လၢအိၣ်လၢထံကျါန့ၣ် မ့ၢ်အီထံလၢဆၢကတီၢ်ခါဖဲလဲၣ်လီၤ ပစံးဆၢနၤကဘၣ်ဝဲလဲၣ် ကစၢ်စီၤပၤ. တမ့ၢ်ပလဲၤအိၣ်ဒီးအီၤလၢထံကျါဒီး, အၢနၤကစီၤပၤန့ၣ်ဒီး စံးအပျဲၢ်ကျါအံၤ, တဂၤဂၤဒီးတၢ်စံးဆၢအီၤတဘၣ်, ခံဂၤဂၤဒီးတၢ်စံးဆၢအီၤတဘၣ်. ဖဲန့ၣ်ဘျီန့ၣ် အပျဲၢ်ခီၣ်ထံးတဂၤန့ၣ် တဲဘၣ်န့ၢ်ဝဲဒၣ်အီၤန့ၣ်, ကစၢ်စီၤပၤဧၢ, မ့မ့ၢ်ပှၤကညီအိၣ်ဖဲနူၢ်ပူၤကၠီၤပူၤလၢကစံးဆၢနတၢ်သံကွၢ်ဒုးဘၣ်ဒီး တအိၣ်နီတဂၤဘၣ်, ပှၤစံးဆၢတဘၣ်နီတဂၤဘၣ်. နမ့ၢ်ဘၣ်သးဒိးန့ၢ်တၢ်စံးဆၢဒုး နကဘၣ်ဘိးဘၣ်သ့ၣ်ညါလီၤလၢထံလီၢ်ကီၢ်ပူၤဒီတဘ့ၣ် ပှၤလၢကူၣ်ဘၣ်ကူၣ်သ့ ပှၤလၢအဖံးအကျၢတၢ်သ့ၣ်တဖၣ်န့ၣ်မး ကဘၣ်ဟဲစံးဆၢနၤလီၤ. မ့မ့ၢ်ဖဲပှၤအိၣ်လၢနူၢ်ပူၤကၠီၤပူၤသ့ၣ်တဖၣ်ဒုး စံးဆၢနတၢ်သံကွၢ်တဘၣ်ဘၣ်. ပှၢ်ဖဲန့ၣ်ဘျီန့ၣ် ကစီၤပၤန့ၣ် အဝဲတဲန့ၢ်အပျဲၢ်တဂၤန့ၣ်, ပှၢ်သုတၢ်အံၤဒုး တကဲထီၣ်ဘၣ်, သုစံးဆၢယတၢ်သံကွၢ်တဘၣ်ဘၣ်သုတရဲၣ်. အဃိန့ၣ်န့ၣ် ယကဘၣ်ဘိးဘၣ်သ့ၣ်ညါလီၤလၢထံလီၢ်ကီၢ်ပူၤဒီတဘ့ၣ်, အခဲယဘၣ်သးသ့ၣ်ညါသး, ညၣ်လၢအအိၣ်ဖဲယကမၣ်ပူၤတဒူၣ်အံၤလီၤ, မ့ၢ်အအီထံလၢဆၢကတီၢ်ခါဖဲလဲၣ်န့ၣ်, ယကဘၣ်မၢထံလီၢ်ကီၢ်ပူၤဒီတဘ့ၣ် ပှၤလၢအကူၣ်ဘၣ်ကူၣ်သ့ကျါန့ၣ် ဟဲစံးဆၢန့ၢ်ဝဲယတၢ်သံကွၢ်တဂၤဒံး. ဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ် တဲန့ၢ်အပှၤသုးမုၢ်သံၣ်ဘိကျါန့ၣ်, ကဲ ကဲ ကဲ, သုစံးဆၢယတၢ်သံကွၢ်မ့ၢ်တဘၣ်ဘၣ်ခီဒီး သုက့ၤက့ၤလၢသုတၢ်လီၢ်တၢ်ကျဲ သုတၢ်ဖံးတၢ်မၤအလီၢ်န့ၣ်လံ. က့ၤက့ၤအီၤ, သုတရဲၣ်သုစံးဆၢယတၢ်သံကွၢ်တဘၣ်နီတဂၤဘၣ်. ဖဲန့ၣ်ဘျီဒီးကစီၤပၤအပျဲၢ်ကျါန့ၣ် အိးဆၢထၢၣ်ဘျီက့ၤက့ၤတဂၤလၢလီၢ်ကျဲ. ဖဲန့ၣ်ဘျီဒီးကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်အပှၤသုးဖိန့ၣ်, ကဲ မ့မ့ၢ်ကန့ၣ်န့ၣ် အဝဲဒၣ် သုဟးဘိးဘၣ်သ့ၣ်ညါလီၤဝဲလၢထံလီၢ်ကီၢ်ပူၤဒီတဘ့ၣ်န့ၣ်, မ့ၢ်မတဂၤစံးဆၢယတၢ်သံကွၢ်ဘၣ်လဲၣ် ဟးတဲဘၣ်အဝဲသ့ၣ်လၢ ကဘၣ်ဟဲစံးဆၢန့ၢ်ယတၢ်သံကွၢ်. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤအခ့အပှၤအပျဲၢ်အဘီၣ်ကျါန့ၣ် ဟးဘိးဘၣ်သ့ၣ်ညါလီၤဝဲဒၣ်နၤဧၢနီၤ. ကဲ အခဲအံၤန့ၣ် ကစီၤပၤန့ၣ် ဘၣ်သးသံကွၢ်ဘၣ်ပှၤထံဖိကီၢ်ဖိလၢ တၢ်သံကွၢ်တဖျၢၣ်, ပှၤလၢအစံးဆၢကစီၤပၤအတၢ်သံကွၢ်ဘၣ်န့ၣ်န့ၣ် ကစီၤပၤကဟ့ၣ်အီၤလၢထူလၢလွဲလၢတၢ်မျၢ်ပလဲလီၤ. ဒီးဖဲန့ၣ်ဘျီဒီးတုၤလၢကစီၤပၤအခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် ဟးဘိးဘၣ်သ့ၣ်ညါလီၤဝဲဒၣ်လၢထံလီၢ်ကီၢ်ပူၤဒီတဘ့ၣ်ဘျီန့ၣ်ဧါနီၤ, ပှၤထံဖိကီၢ်ဖိလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်န့ၣ် ကဟဲစံးဆၢဘၣ်သးကစီၤပၤအတၢ်သံကွၢ်နၤဧၢ. ဒီးဖဲန့ၣ်ဘျီဒုန့ၣ်ဒီး ပကတဲထံဖိကီၢ်ဖိလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဟဲဘၣ်ညါဒီဒူၣ်ဒီဂီၢ်နၤ, ဟဲတုၤဝဲဒၣ်လၢကစီၤပၤအနူၢ်အစီၤဘျီန့ၣ်န့ၣ်, ဖဲန့ၣ်ဘျီဒုန့ၣ်ဒီး ပှၤကူၣ်ဘၣ်ကူၣ်သ့တဖၣ်န့ၣ် ဟဲဘၣ်ညါအဂၤလၢအဆံလၢအကယၤ ဟဲရဲၣ်လီၤသးလၢကစီၤပၤအနူၢ်အစီၤမဲာ်ညါဘျီဒီး ပှၤကစီၤပၤဒုးကွၢ်လီၤဝဲဒၣ်မ့ၢ်ပှၤတဖၣ်ဒုး ပှၤကူၣ်ဘၣ်ကူၣ်သ့ပှၤပတီၢ်ထီလဲၤလဲၤလီၤနၤ. ဖဲန့ၣ်ဘျီဒီးကစီၤပၤန့ၣ် အဝဲသံကွၢ်ဝဲဒၣ်ပှၤလၢဟဲဒီး ပကတဲလၢကစံးဆၢဝဲဒၣ်ကစီၤပၤအတၢ်သံကွၢ်န့ၣ်လီၤ. ဖဲန့ၣ်ဘျီဒီးကစီၤပၤန့ၣ် တဲလီၤဝဲဒၣ် ကဲ နသုတကျါအံၤဒုး နသုဟဲဒိးဃုထၢသုသးလၢသုကဟဲစံးဆၢန့ၢ်ယတၢ်သံကွၢ်လီၤ. ယတၢ်သံကွၢ်န့ၣ် တမ့ၢ်တၢ်သံကွၢ်လၢအကီကီလၢအပတီၢ်ထီတၢ်သံကွၢ်လၢ ပှၤကူၣ်ဘၣ်ကူၣ်သ့မၤလိဘၣ်ဝဲဒုးတမ့ၢ်ဘၣ်. ယတၢ်သံကွၢ်န့ၣ်န့ၣ် အိၣ်ဖဲယနူၢ်ပူၤစီၤပူၤအံၤလီၤ ယကသံကွၢ်တၢ်န့ၣ် ယတၢ်သံကွၢ်န့ၣ်န့ၣ် ခဲကနံၣ်န့ၣ် သုဝဲဒၣ်ပှၤကညီအံၤန့ၣ် ပှၤကူၣ်ဘၣ်ကူၣ်သ့ဟဲဂၤလၢကယၤန့ၣ် သုစံးဆၢယၤမ့ၢ်ဘၣ်ထဲတဂၤန့ၣ် ယသးမုာ်လီၤ. ပှၤလၢစံးဆၢယၤမ့ၢ်ဘၣ်တဂၤန့ၣ် ယကဟ့ၣ်အီၤတၢ်ထူးတၢ်တီၤလၢ ကွၢ်လၢအလီၤကီဝဲလၢအက့ၤဝံဝဲန့ၣ်န့ၣ် ယကဟ့ၣ်အီၤထံၣ် ဒီးယတၢ်သံကွၢ်န့ၣ်အိၣ်တဖျၢၣ်လီၤ. ယတၢ်သံကွၢ်တဖျၢၣ်န့ၣ် မ့ၢ်တၢ်သံကွၢ်မနုၤလဲၣ်ခီန့ၣ် အခဲအံၤန့ၣ်လၢယနူၢ်ပူၤစီၤပူၤန့ၣ်န့ၣ် အိၣ်ဝဲဒၣ်ဒီးယကမါတဖျၢၣ်, ယကမါတဖျၢၣ်န့ၣ်န့ၣ် အကိာ်ပူၤန့ၣ်အိၣ်ဝဲဒၣ်ဒီးထံအါအါဂီၢ်ဂီၢ် ယဘုၣ်အဝဲဒၣ်ဒီးညၣ်တစှၤတၢ်ဘၣ်. ညၣ်တကျါန့ၣ်န့ၣ် အိၣ်လၢထံကျါန့ၣ်န့ၣ် ယဘၣ်သးသ့ၣ်ညါဒၣ် ညၣ်လၢအိၣ်လၢယကမါပူၤလၢထံကျါသ့ၣ်တဖၣ်န့ၣ်န့ၣ် မ့ၢ်အသုသ့ၣ်န့ၣ် အီထံလၢအဆၢကတီၢ်အခါဖဲလဲၣ်. အဃိန့ၣ် ယဘၣ်သးသ့ၣ်ညါဒၣ် မ့ၢ်မတဂၤစံးဆၢယၤဘၣ်တဂၤလဲၣ်နၤ. ပှၤလၢစံးဆၢယၤမ့ၢ်ဘၣ်လၢတၢ်မ့ၢ်တၢ်တီတဂၤဒီး ယကဟ့ၣ်အီၤလၢ ထူတၢ်မျၢ်ပလဲ ကွၢ်လၢအလီၤကီကျိၣ်စ့သ့ၣ်တဖၣ်န့ၣ် ယကဟ့ၣ်အီၤကွၢ်လၢအက့ၤဝံဝဲန့ၣ်န့ၣ်. ဒီးဖဲန့ၣ်တုၤလၢပှၤကူၣ်ဘၣ်ကူၣ်သ့တကျါန့ၣ် နၢ်ဟူလီၤဝဲဒၣ်ကစီၤပၤတဂၤအတၢ်သံကွၢ်တဖျၢၣ်န့ၣ်ဘျီဒီး အူ ဒီးတၢ်အံၤမ့ၢ် ညၣ်လၢကစီၤပၤဘုၣ်အအိၣ်ဖဲအကမါပူၤထံကျါတကျါန့ၣ် အီထံလၢဆၢကတီၢ်ခါဖဲလဲၣ်ဒုး ပှၤတကျါန့ၣ်သ့ၣ်ညါနီတဂၤဝဲလဲၣ်. ဖဲန့ၣ်ဘျီဒီးပှၤကူၣ်ဘၣ်ကူၣ်သ့လၢဟဲဒိးဃုထၢသးလၢကစံးဆၢန့ၢ်ဝဲဒၣ်ကစီၤပၤအတၢ်သံကွၢ်တကျါန့ၣ်န့ၣ် စံးဆၢဝဲတဘၣ်ဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့ကျါန့ၣ် ဖဲလဲၣ် ဖဲလဲၣ် နသုဒၣ်အံၤ နသုစံးဆၢယတၢ်သံကွၢ်တဘၣ်နီတဂၤသုဒၣ်အံၤ. ဒီးဖဲန့ၣ်ဘျီဒီးပှၤကူၣ်ဘၣ်ကူၣ်သ့ကျါန့ၣ်ဟီန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, နတၢ်သံကွၢ်တကျါဒီး ပစံးဆၢနတၢ်တဘၣ်ဘၣ်. နကးပှၤလၢညၣ်အိၣ်လၢထံကျါ မ့ၢ်အီထံလၢဆၢကတီၢ်ခါဖျဲးလီၤ မ့ၢ်ပတဲကဘၣ်က့ၤဧါ. ဒီးဖဲန့ၣ်ဘျီဒီးကစီၤပၤတဂၤန့ၣ်ခီန့ၣ် အဝဲတဲဘၣ်န့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့လၢကဟဲစံးဆၢတၢ်ကျါန့ၣ်, ဒီးနသုတၢ်အံၤ နသုဟဲလၢနသုကစံးဆၢယၤတၢ်သံကွၢ်အဂီၢ်ဒီး သုဟဲတုၤဘျီသုတဲတၢ်တဘၣ်နီတဂၤလီၤဘျီဒီး သုတၢ်အံၤသုကဲမနုၤပှၤကူၣ်ဘၣ်ကူၣ်သ့တကလုာ်လဲၣ်. ယသံကွၢ်နသုတၢ်ဒီးတမ့ၢ်ယသံကွၢ်တၢ်သံကွၢ်လၢ အပတီၢ်ထီထီဒီး ယသံကွၢ်ဒၣ်ညၣ်လၢယဘုၣ်ဂၤလၢယကမါပူၤတကျါအဂ့ၢ်အကျိၤတၢ်လီၤ သုတကျၢၤလီၤ. ပှၤသုတၢ်ဒုးတကဲထီၣ်ဘၣ်. ဖဲန့ၣ်ဘျီန့ၣ် ပှၤလၢကူၣ်ဘၣ်ကူၣ်သ့ဟဲဒ်သိးလၢကဟဲစံးဆၢဝဲဒၣ်ကစီၤပၤတၢ်သံကွၢ်ကျါန့ၣ် စံးဆၢဝဲဒၣ်တဘၣ်နီတဂၤဘၣ်နီၤ. ပှၤဖဲန့ၣ်ဘျီန့ၣ် တုၤလၢပှၤစံးဆၢတဘၣ်နီတဂၤလၢၤဘၣ်ဘျီန့ၣ်ဧါ, ကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်အပျဲၢ်အခီၣ်ထံးတဂၤန့ၣ်, မၤယါလီၤတၢ်အံၤ, ပှၤစံးဆၢယတၢ်သံကွၢ်တဘၣ်နီတဂၤလၢၤဘျီ. ခဲန့ၣ်ဒုးပှၤလၢ ကဟဲဒိးဃုထၢသးလၢကဟဲစံးဆၢယတၢ်သံကွၢ်န့ၣ် မ့ၢ်အိၣ်တဂၤကဧါလၢထံလီၢ်ကီၢ်ပူၤတဘ့ၣ်ပူၤ, ပှၤကညီအလၢာ်လံဧါ. ပှၤကညီမ့ၢ်အိၣ်ဒ်န့ၣ် ဟဲကိးန့ၢ်ယၤဒ် ယဘၣ်သးသ့ၣ်ညါသး. ဒီးဖဲန့ၣ်ဘျီဒီးကစီၤပၤပျဲၢ်တဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ပှၤလၢ ကဟဲစံးဆၢန့ၢ်နတၢ်သံကွၢ်ဒုးဘၣ်ဒီးဒုးတအိၣ်နီတဂၤလၢၤဘၣ်. လၢထံလီၢ်ကီၢ်ပူၤ ပှၤကူၣ်ဘၣ်ကူၣ်သ့ ပှၤခူပှၤကညီလၢကစံးဆၢန့ၢ်နတၢ်သံကွၢ်ဒုးဘၣ်ဒီးလၢာ်ဖဲလီၤ. ဒီးကစီၤပၤန့ၣ်ဒီးအဝဲမၤသီၣ်လိာ်သး, အါ, သ့ဝဲလဲၣ်. ပှၤစံးဆၢန့ၢ်ယတၢ်သံကွၢ်တအိၣ်ဘၣ်ဒုးတသ့ဘၣ်. ထံလီၢ်ကီၢ်ပူၤဒီတဘ့ၣ် ပှၤလၢစံးဆၢန့ၢ်ယတၢ်သံကွၢ်တအိၣ်ဘၣ်တသ့ဘၣ်. ပှၤလၢကဘၣ်စံးဆၢန့ၢ်ယတၢ်သံကွၢ်န့ၣ် အိၣ်ဒံးတဂၤဒံးခဲန့ၣ်. ဒီးအပျဲၢ်ခီၣ်ထံးတဂၤဒုးစံးဝဲဒၣ်ဒီး မတဂၤလီၤ ကစၢ်စီၤပၤ. ပှၤလၢကဘၣ်စံးဆၢန့ၢ်ယတၢ်သံကွၢ်ဒီး မတဂၤလဲၣ်ဒုးအိၣ်ဒၣ်နၤလီၤမး, နကဘၣ်စံးဆၢန့ၢ်ဧါ. ဘၣ်မနုၤဃိလဲၣ် လၢထံလီၢ်ကီၢ်ပူၤဒီတဘ့ၣ် ပှၤလၢဟဲကဲန့ၢ်ယပျဲၢ် ဟဲခိးန့ၢ်ယနူၢ်ယကၠီၤ ပှၤလၢအိၣ်ယဖီလာ် ပှၤလၢအိၣ်ဒီးယၤဘူးကတၢၢ်န့ၣ် မ့ၢ်ဒၣ်နၤလီၤ. အဃိသတးန့ၣ်န့ၣ် နၤအံၤန့ၣ် နကဘၣ်စံးဆၢန့ၢ်ယတၢ်သံကွၢ် ခီဖျိလၢနကဲပှၤကညီတဂၤလၢယနာ်န့ၢ်နၤသ့, နမ့ၢ်ပှၤတဂၤလၢယအဲၣ်ဒီးယပာ်ဒိၣ် ယနာ်န့ၢ်နၤလၢနတၢ်ကူၣ်ဘၣ်ကူၣ်သ့အီၤဒီးအိၣ်လၢလၢပှဲၤပှဲၤအဃိသတးန့ၣ်န့ၣ်, နကဘၣ်စံးဆၢန့ၢ်ယတၢ်သံကွၢ်တဖျၢၣ်အံၤ. နစံးဆၢန့ၢ်ယတၢ်သံကွၢ်တဖျၢၣ်အံၤမ့ၢ်တဘၣ်ဘၣ်န့ၣ်န့ၣ်, နၤဒီးနဖိဒီးနမါန့ၣ် ယကပၢနုာ်နၤလၢဆိးပူၤလီၤ. ယကပၢနုာ်နၤလၢဆိးပူၤန့ၣ်, နကဘၣ်အိၣ်ဆိးလၢတစိၤလၢနသး. ပှၢ်ဖဲန့ၣ်ဘျီဒီးအပျဲၢ်တဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်ကစၢ်စီၤပၤန့ၣ်, ပၢ်ကစၢ်စီၤပၤဧၢ, နတၢ်သံကွၢ်တဖျၢၣ်ဒီးယစံးဆၢနၤဘၣ်ဝဲလဲၣ် နတၢ်အံၤ. နတၢ်သံကွၢ်တဖျၢၣ်အံၤ နစံးတၢ်လၢညၣ်အိၣ်လၢထံကျါ, အအီထံလၢဆၢကတီၢ်ခါဖျၢၣ်လီၤ မ့ၢ်ပကသ့ၣ်ညါယၤ ကစၢ်စီၤပၤ. ဒီးဖဲန့ၣ်ဘျီဒီးကစီၤပၤဟါန့ၣ် အဝဲတဲန့ၢ်အပျဲၢ်တဂၤန့ၣ်, ဟဲ, နတသ့ၣ်ညါဘၣ်တသ့ဘၣ်, နကဘၣ်စံးဆၢယၤတုၤဘၣ်လီၤ. နမ့ၢ်တစံးဆၢယၤဘၣ်န့ၣ် ယကပၢနုာ်နၤလၢဃိာ်ပူၤ. နစံးဆၢယၤမ့ၢ်တဘၣ်ဘၣ်န့ၣ် ယကပၢနုာ်နၤလၢဃိာ်ပူၤ နၤဒီးနပှၤဟံၣ်ဖိနဖိနမါခဲလၢာ်လီၤ. ဖဲန့ၣ်ဘျီဒီးအပျဲၢ်တဂၤန့ၣ်န့ၣ် တဲဘၣ်န့ၢ်ဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ယစံးဆၢမ့ၢ်ကမၣ်ဒီးနကပၢနုာ်ယၤလၢဃိာ်ပူၤ, ယမ့ၢ်တစံးဆၢဘၣ်ဒီးနကပၢနုာ်ယၤလၢဃိာ်ပူၤ, နပၢနုာ်ယၤလၢဃိာ်ပူၤလံန့ၣ် နကပၢနုာ်ဃုာ်ဒီးယဖိယမါခဲလၢာ်လီၤဒီး, ယကဘၣ်မၤဒ်လဲၣ် ကစၢ်စီၤပၤ. မ့မ့ၢ်ကန့ၣ်ခီဒုန့ၣ်န့ၣ် ဝံသးစူၤဟ့ၣ်ဘၣ်ယၤတၢ်ဆၢကတီၢ်နီတလါမး ယကက့ၤလၢယဟံၣ်, ယကက့ၤဃုသ့ၣ်ညါပၠးကွၢ်တၢ်သံကွၢ်တဖျၢၣ်လၢ နဘၣ်သးသ့ၣ်ညါသးအတၢ်စံးဆၢန့ၣ် ယကက့ၤဃုသ့ၣ်ညါပၠးဝဲတထံၣ်. ကစီၤပၤခီဒီးအဝဲတဲန့ၢ်အပျဲၢ်တဂၤန့ၣ်, နက့ၤတခီ, နက့ၤတလါခံလါ တနံၣ်အခံနံၣ်အသ့ၣ်န့ၣ်လီၤ, တဘၣ်တၢ်နီတမံၤဘၣ်. အရ့ဒိၣ်ကတၢၢ်လၢ နကဘၣ်ဟဲက့ၤစံးဆၢက့ၤယၤ ယတၢ်သံကွၢ်တဖျၢၣ်အတၢ်စံးဆၢလၢအဘၣ်လီၤ. နမ့ၢ်တဟဲက့ၤဘၣ်န့ၣ် ယကမၢပှၤလဲၤဖီၣ်နၤ. နဟဲက့ၤ နစံးဆၢယၤမ့ၢ်တဘၣ်ဘၣ်န့ၣ် ယကပၢနုာ်နၤလၢဃိာ်ပူၤ နၤဒီးနဖိနမါခဲလၢာ်လီၤ. ပှၢ်မ့ၢ်တၢ်တဝီညါန့ၣ်ဒီး ကစီၤပၤအပျဲၢ်တဂၤန့ၣ် ဘၣ်မၤကၢ်လဲၣ်နီၤ. တၢ်အံၤဟဲကဲဘၣ်န့ၢ်ကစီၤပၤအပျဲၢ်အခါဒီး ကမၣ်လၢာ်လံယၤသု. ဒ်ခီဒီးကစီၤပၤဟီဒီး မၢစံးဆၢအီၤဒီးလၢအတၢ်သံကွၢ်တဖျၢၣ် စံးဆၢမ့ၢ်တဘၣ်ဘၣ်ဒီး ကစီၤပၤကပၢနုာ်ဒီးလၢဃိာ်ပူၤဒီး, ဒီးတုၤလၢကစီၤပၤန့ၣ် အဝဲတဲန့ၢ်အပျဲၢ်ခီၣ်ထံးတဂၤန့ၣ် ကန့ၣ်ဝံၤဘျီန့ၣ်, ကစီၤပၤန့ၣ်တဲန့ၢ်အပျဲၢ်န့ၣ် ကဲ, ပှၤလၢဟဲစံးဆၢယတၢ်သံကွၢ်တဘၣ်ဘၣ်ကျါအံၤ မၢက့ၤက့ၤန့ၢ်လံ. ပှၤကူၣ်ဘၣ်ကူၣ်သ့ကျါ စံးဆၢယတၢ်သံကွၢ်တဘၣ်နီတဂၤဘၣ်ဝဲဒၣ်. ဖဲန့ၣ်ဘျီဒီး ပှၤကူၣ်ဘၣ်ကူၣ်သ့လၢကဟဲဒီးစံးဆၢဝဲဒၣ်ကစီၤပၤတၢ်သံကွၢ်ကျါန့ၣ် စံးဆၢဒၣ်တဘၣ်နီတဂၤဘျီဒီး တကၢဒီခံဘျီသုသ့ၣ်က့ၤက့ၤဝဲဒၣ်လၢာ်ကၠီ ဒီးတုၤလၢပှၤက့ၤလၢာ်လီၤန့ၣ် ကစီၤပၤတဂၤ ပတဲအပျဲၢ်ခီၣ်ထံးတဂၤန့ၣ် တဲဘၣ်န့ၢ်ဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ယၤနာ်က့ဒုးဘၣ်ဒီးယကဘၣ်က့ၤယ့ၢ်လီၤသု, ယကဘၣ်က့ၤလၢယဟံၣ်နီတလါခံလါ ယဘၣ်က့ၤထံၣ်လိာ်သးဒီးယဖိယမါယ့ၢ်ယၤသု, ဘၣ်က့ၤဘျီန့ၣ် ဘၣ်က့ၤဃုသ့ၣ်ညါပၠးဝဲ နတၢ်သံကွၢ်တဖျၢၣ်အတၢ်စံးဆၢတထံၣ်. ကစီၤပၤန့ၣ်တဲန့ၢ်ဝဲဒၣ် အပျဲၢ်ခီၣ်ထံးတဂၤန့ၣ် မ့ၢ်က့ၤန့ၣ်က့ၤအီၤ က့ၤလၢနဖိနမါအိၣ်န့ၣ်, နက့ၤမ့ၢ်ဝံၤန့ၣ် နကဘၣ်ဟဲက့ၤကဒါက့ၤလၢယအိၣ် နကဘၣ်ဟဲက့ၤစံးဆၢက့ၤတၢ်သံကွၢ်တဖျၢၣ်. ဖဲန့ၣ်ဘျီဒီး ဖုပှၢ်ကၠံန့ၣ် အဝဲတကၢလီၢ်ခံက့ၤယ့ၢ်လီၤနၤ. ဖုပှၢ်ကၠံန့ၣ် အဝဲက့ၤတုၤလၢအဟံၣ်ဘျီဒီးတၢ်ပကတဲ က့ၤတုၤဝဲလၢအဖိအမါအိၣ်, အဖိအီၤန့ၣ်ဒီးအိၣ်ဝဲဒၣ်အပိာ်မုၣ်ဖိတဂၤလီၤ အဖိန့ၣ်, အဖိန့ၣ်ဒီးပကတဲ အိၣ်ဝဲဒၣ်အပိာ်မုၣ်ဖိတဂၤဘျီဒုန့ၣ်န့ၣ်, ဖဲန့ၣ်ဘျီဒုန့ၣ်ဒီး အဝဲတဲဘၣ်န့ၢ်ဝဲဒၣ်အမါန့ၣ်, မါဧၢ, ပှၤတၢ်တနံၤညါဒုး ဟဲက့ၤတုၤလံ, ဘၣ်ဟဲက့ၤအိၣ်ဘှံးအိၣ်သါက့ၤလၢဟံၣ်လီၤ. ဒီးအမါဃီဒုးတဲန့ၢ်အီၤဒီး ယဝၤ, နအိၣ်ညါ နလဲၤအိၣ်မးလၢကစီၤပၤအနူၢ်အစီၤပူၤတၢ်ဆၢကတီၢ်န့ၣ်, နတဟဲက့ၤဘၣ်ကြီကြီလၢတၢ်တဘျီညါ နန့ၢ်ဘၣ်တၢ်ခွဲးတၢ်ယာ်လၢနဟဲက့ၤဒီး, နဟဲက့ၤတုၤလံ နမဲာ်သၣ်ဘ့ၣ်ဖျါညါ သူၣ်တဖှံသးတညီ မ့ၢ်နဘၣ်တၢ်မနုၤလဲၣ်. ကစီၤပၤနီၢ်ဟးထီၣ်ကွံာ်နၤလၢတၢ်မၤလီၢ်ဧါဒၣ်, မ့ၢ်ကစီၤပၤထုးထီၣ်က့ၤနၤလၢ နလီၢ်နလၤလၢာ်လံဃီဧါ. အတမ့ၢ်ဘၣ် ယမါ, အဝဲဒၣ်ကစီၤပၤတဂၤအံၤ အသံကွၢ်တၢ်န့ၣ် အမၢပှၤစံးဆၢအတၢ်သံကွၢ် လၢနူၢ်ပူၤစီၤပူၤ ပှၤသုးမုၢ်သံၣ်ဘိကျါဒီး စံးဆၢအတၢ်သံကွၢ်တဘၣ်ဘၣ်. ထံလီၢ်ကီၢ်ပူၤဒီတဘ့ၣ်အီၤဒီး ပှၤဟဲစံးဆၢအတၢ်သံကွၢ်ဒီး ပှၤစံးဆၢတဘၣ်ဘၣ်. တုၤလၢပှၤစံးဆၢတဘၣ်နီတဂၤလၢၤဘၣ်ဘျီန့ၣ် အဝဲမၢလၢယစံးဆၢန့ၢ်အတၢ်သံကွၢ်, ယစံးဆၢမ့ၢ်တဘၣ်ဘၣ်န့ၣ် အဝဲတဲယၤလၢ အကပၢနုာ်ယၤလၢဃိာ်ပူၤ, ယၤမ့ၢ်ဂ့ၤ နၤမ့ၢ်ဂ့ၤ ဖိမုၣ်မ့ၢ်ဂ့ၤန့ၣ် အကပၢနုာ်ကွံာ်ပှၤလၢဃိာ်ပူၤလီၤ. အဃိန့ၣ်ဒုး မ့ၢ်ယကဘၣ်မၤဒ်လဲၣ် မ့ၢ်ယတသ့ၣ်ညါလၢၤဘၣ်. ဒီးအမါဃီဒုန့ၣ်ဒီးတဲန့ၢ်အီၤ ဒီးပှၤဖုပှၢ် နတၢ်န့ၣ်ကစီၤပၤတဂၤကပၢနုာ်နၤလၢဃိာ်ပူၤ, အသံကွၢ်နၤ တၢ်သံကွၢ်မနုၤလဲၣ်, အမၢနစံးဆၢညီတၢ်စံးဆၢတဖျၢၣ်န့ၣ် နတဲပၠးဝဲယၤတထံၣ်မး. ဒီးကစီၤပၤတဂၤန့ၣ် တသ့ၣ်ညါလၢၤဘၣ်အံၤ, အိၣ်လၢနူၢ်ပူၤစီၤပူၤဒီး စံၣ်လီၤဟးလိာ်ကွဲ ကွၢ်တၢ်လၢ တဖီကရၢၢ်အထံၣ်ဝဲဒၣ်လၢကမါတဖျၢၣ်အပူၤန့ၣ်ဒီး အဘုၣ်ဝဲဒၣ်ဒီးညၣ်လီၤန့ၣ် အဝဲစံးဝဲဒၣ်လၢ ညၣ်အိၣ်လၢထံကျါတဝီန့ၣ်န့ၣ် မ့ၢ်အတၢ်အီထံလၢအဆၢကတီၢ်ခါဖဲလဲၣ် အဝဲစံးဝဲဒၣ်. မ့ၢ်ပှၤစံးဆၢအီၤကဘၣ်က့ၤဧါ ပှၤမုၢ်ပှၢ်, ညၣ်အိၣ်လၢထံကျါဒီးအီထံလၢအဆၢကတီၢ်ခါဖဲလဲၣ် ဂီၤခီဟါခီအမူထူၣ်ဧါ ပကသ့ၣ်ညါ, ပတဝဲပတကဲညၣ် အုၣ်နၤအမါဟီဒုဒီး ကနၣ်ဃီၤဝဲဒၣ် ပှၤဖုပှၢ်နတၢ်ခါအံၤ နကစီၤပၤတဂၤဒီးသံကွၢ်တၢ်ဒီး မ့ၢ်အသံကွၢ်ပျုၢ်သံကွၢ်တြီၤတၢ်ဃီဧါဒၣ်, ဟးစံးလၢညၣ်အိၣ်လၢထံကျါအီထံလၢဆၢကတီၢ်ခါဖဲလဲၣ် ကဲလၢကစီၤပၤညါဒီး တၢ်သံကွၢ်လၢဂၤအိၣ်ဒီးတၢ်သံကွၢ်, ဟးစံးနၢ်စံၣ်နၢ်စိၤတၢ်သံကွၢ်ဖဲလဲၣ်. အဃိန့ၣ်မး ပှၤမုၢ်ပှၢ်ယတဘၣ်သးတဲဃုာ်လၢၤဘၣ် အဝဲတဲန့ၢ်အမါန့ၣ်, အခဲဒု နၤဒ်ယၤန့ၣ် မ့ၢ်ပကဘၣ်မၤက့ၤဒ်လဲၣ်. အမါဃီဒုဒီးတဲဘၣ်န့ၢ်ဝဲဒၣ်အီၤန့ၣ်, နမ့ၢ်ဘၣ်လဲၤအိၣ်လၢဃိာ်ပူၤဒု ယကလဲၤအိၣ်ဒီးနၤလၢဃိာ်ပူၤက့လီၤ. တၢ်မ့ၢ်လၢဖိမုၣ်နီၤဒု မ့ၢ်ဘၣ်လဲၤအိၣ်ဒီးပှၤလၢဃိာ်ပူၤဒု ပတဆၢမုၢ်လၢ်ဆၢထံၣ်လၢပဖိမုၣ်ကဘၣ်လဲၤအိၣ်ဒီးပှၤလၢဃိာ်ပူၤဘၣ်မး, အဝဲကဲပှၤပိာ်မုၣ်နီၢ်သဘျ့အဃိသတးန့ၣ် ပအဲၣ်ဒိးလၢပဖိမုၣ်ဒုကအိၣ်ဘၣ်လၢတၢ်မုာ်တၢ်ခုၣ်အလီၢ်လီၤ. နဲဒၣ်နမ့ၢ်ယဝၤသးဘိ နမ့ၢ်ဘၣ်လဲၤအိၣ်လၢဃိာ်ပူၤဒု ယကလဲၤအိၣ်တပူၤဃီဒီးနၤလၢဃိာ်ပူၤလီၤ. ဒီးဖဲန့ၣ်ဘျီဒီး ပကတဲကစီၤပၤပျဲၢ်ခီၣ်ထံးတၢ်ဖုပှၢ်တဂၤန့ၣ် အဝဲတဲဘၣ်န့ၢ်ဝဲဒၣ်အမါန့ၣ်, မ့မ့ၢ်ကန့ၣ်ခီဒုန့ၣ်ဒီး ပကတဲဘၣ်ပဖိမုၣ်န့ၣ်, ပကမၢအစံၣ်ပလဲၤဆိသး, ပကမၢလဲၤအိၣ်က့ၤလၢသဝီလၢဂၤတဖျၢၣ်, ဘၣ်မနုၤဃိလဲၣ် ကစီၤပၤန့ၣ် ထံၣ်ယၤတၢ်ဆၢကတီၢ်ယံာ်ယံာ်ဘၣ်. ဘၣ်သ့ၣ်သ့ၣ်န့ၣ် တၢ်ဆၢကတီၢ်တလါခံလါမ့ၢ်ပှဲၤထီၣ်န့ၣ် အကမၢပှၤဟဲပိာ်ကၠိယၤလီၤ, ယကဘၣ်က့ၤဃီၤလၢအိၣ် ယကဘၣ်က့ၤစံးဆၢတၢ်သံကွၢ်လီၤ. အဃိသတးန့ၣ်ဒီး ခဲမုၢ်ဆ့ၣ်တနံၤန့ၣ် မၢဖိမုၣ်ဒၢးလီၤဒီးကသ့ၣ်တဒုလီၤန့ၣ် မၢလဲၤအိၣ်က့ၤလၢသဝီအဂၤတဖျၢၣ်. ဖဲန့ၣ်ဘျီဒုန့ၣ်ဒီး အဝဲဒၣ်အမါန့ၣ်ကိးဝဲဒၣ်ဖိမုၣ်န့ၣ်, ဖိမုၣ်နီၤ, ဟဲက့ၤဃီၤလၢမိၢ်မိၢ်ပၢ်ပၢ်အိၣ်တထံၣ်, လၢမိၢ်မိၢ်ပၢ်ပၢ်ဘၣ်တဲနၤတၢ်ဂ့ၢ်တၢ်ကျိၤရ့ဒိၣ်တခါ. ဖဲန့ၣ်ဘျီဒီးအဖိမုၣ်န့ၣ်ဟဲက့ၤဃီၤဝဲဒၣ်လၢသုအိၣ်န့ၣ်, တုၤလၢအဖိမုၣ်န့ၣ်ဟဲက့ၤဃီၤဝဲဒၣ်လၢသုအိၣ်ဘျီဒီး စံးဝဲဒၣ်အမိၢ်ဒီးအပၢ်န့ၣ်, မိၢ်ပၢ်, နသုကိးယၤဘၣ်မနုၤလဲၣ်. တ တမ့ၢ်ဘၣ်, ခဲကနံၣ်နပၢ်န့ၣ် ဟဲက့ၤန့ၣ် အတဲဝဲဒၣ်လၢ ကစီၤပၤန့ၣ်သံကွၢ်တၢ်သံကွၢ်တဖျၢၣ်, ကစီၤပၤသံကွၢ်အီၤလၢ ညၣ်အိၣ်လၢထံကျါန့ၣ် မ့ၢ်အီထံလၢဆၢကတီၢ်အခါဖဲလဲၣ်. နပၢ်စံးဆၢအီၤမ့ၢ်တဘၣ်ဘၣ်န့ၣ်န့ၣ် အကပၢနုာ်ဝဲဒၣ်နပၢ်လၢဃိာ်ပူၤမး တကးဘၣ်ကပၢနုာ်ဃုာ်ဒီးမိၢ်မိၢ်ယ့ၢ်. ခဲမုၢ်ကၢၤန့ၣ် ပှၤမ့ၢ်ပၢနုာ်ဘၣ်မိၢ်မိၢ်ဒီးပၢ်ပၢ်လၢဃိာ်ပူၤန့ၣ် ဒ်သိးနဲဒၣ်နတဘၣ်အိၣ်လၢဃိာ်ပူၤတဂ့ၤအဂီၢ်န့ၣ် ခဲမုၢ်ဆ့ၣ်တနံၤန့ၣ် ဒၢးလီၤဒီးကသ့ၣ် ကၠီလီၤဒီးနတၢ်ဘိၣ်တၢ်စၢၤဘျီန့ၣ် လဲၤအိၣ်က့ၤနၤလၢသဝီလၢဂၤတဖျၢၣ်. ကစီၤပၤအခ့အပှၤအပျဲၢ်မ့ၢ်ဟဲဖီၣ်ဘၣ်ဖုးမိၢ်မိၢ်ပၢ်ပၢ်န့ၣ် ကပၣ်ဃုာ်ပၣ်ဂီၢ်ဘၣ်ဖုးဒီးနၤ အဃိန့ၣ်ဒီးခဲမုၢ်ဆ့ၣ်န့ၣ် ဒၢးလီၤဒီးကသ့ၣ်န့ၣ် ကၠီလီၤဒီးနတၢ်ကူတၢ်ကၤဒီးနတၢ်ဘိၣ်တၢ်စၢၤန့ၣ် လဲၤအိၣ်က့ၤလၢသဝီဂၤတဖျၢၣ်ဃီ. ဒီးဖဲန့ၣ်ဘျီဒီးတုၤလၢအဖိမုၣ်တဂၤန့ၣ် နၢ်ဟူလီၤဝဲဒၣ်အမိၢ်အပၢ်တၢ်တဲကန့ၣ်ဘျီန့ၣ် ဒီးမိၢ်မိၢ်ပၢ်ပၢ်ရၤကလဲၣ်သုတၢ်အံၤ, ပၢ်ပၢ်ဒီးကဲလၢပှၤခိၣ်ပှၤနၢ်ပတီၢ်ဖးထီတဂၤညါဒီး လဲၤအိၣ်လၢကစီၤပၤအခီၣ်ထံး, အခဲအံၤဒီးကဘၣ်စံးဆၢက့ၤကစီၤပၤတၢ်သံကွၢ်တဖျၢၣ်ဒီး ယကနၣ်ဘၣ်ယၤတဘၣ်လီၤဖိးဒ့လိာ်သးလၢ အဘၣ်မူဘၣ်နီၣ်ဘၣ်ယၤဒိၣ်ဒိၣ်လဲၣ်. ပၢ်ပၢ်စံးဆၢမ့ၢ်တဘၣ်ဘၣ်ဒီး ကစီၤပၤတဂၤကဖီၣ်ဒီးပၢ်ပၢ်ဒီးဘျီဒုးဘၣ်မၤဒ်လဲၣ်. အမိၢ်ဒီးအပၢ်ဃီန့ၣ် တဲဘၣ်န့ၢ်ဝဲဒၣ်အဖိမုၣ်န့ၣ်, သ့ၣ်ညါလၢၤဘၣ်ဖိမုၣ်နီၤ, ပၢ်ဒုးစံးဆၢတဘၣ်ဘၣ်လီၤတံၢ်လံ. ညၣ်အိၣ်လၢထံကျါအီထံလၢဆၢကတီၢ်ခါဖဲလဲၣ်ဒုး ပၢ်စံးဆၢတဘၣ်ဘၣ်. ဘၣ်အိၣ်ခိးက့ၤလၢတၢ်ဆၢကတီၢ်မ့ၢ်ဘၣ်မ့ၢ်ပှဲၤထီၣ်ဘျီဒီး ကဘၣ် ကၠီမုၢ်ဒုလီၤ. ကဘၣ်အိၣ်လၢဃိာ်ပူၤလီၤမး မ့ၢ်ဘၣ်တဲလၢတၢ်ကတိၤအလၢာ်န့ၣ်. ဒီးဖဲန့ၣ်ဘျီဒီး ပကတဲကစီၤပၤအပျဲၢ်ခီၣ်ထံး ဒီးအမါဒီးအဖိမုၣ်န့ၣ် အဖိမုၣ်န့ၣ်တဲဘၣ်န့ၢ်အမိၢ်အပၢ်န့ၣ်, တလိၣ်ဘၣ်မိၢ်မိၢ်ပၢ်ပၢ်, ပှၤမ့ၢ်ဟဲဖီၣ်နသုန့ၣ် ယကဃုကျဲလၢ ယကမၤစၢၤနသု ယကတိစၢၤမၤစၢၤနသု ယကဃုန့ၢ်သုတၢ်စံးဆၢဒၣ်ဝဲ. နာ်က့ဟီဒီးခဲမုၢ်ဆ့ၣ်အီၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤခီဒုန့ၣ်ဒီး ယကဒၢးလီၤဒီးကသ့ၣ်လီၤ ယကလဲၤလၢတၢ်လီၢ်လၢအဂၤတတီၤလီၤ. ယမ့ၢ်လဲၤတၢ်လီၢ်လၢအဂၤတတီၤနာ်က့သ့ၣ်န့ၣ် တမ့ၢ်လၢယခးဃ့ၢ်ပူၤဖျဲးအသးယိယိဘၣ်, ယခးလူၤဃုဝဲဒၣ်တၢ်သံကွၢ်တၢ်စံးဆၢလၢ ပပၢ်ဘၣ်စံးဆၢတဖျၢၣ်န့ၣ် ယခးလူၤဃုမၤလိန့ၢ်တထံၣ်. အဝဲဒၣ်တနၤညါခီန့ၣ် ယကကတဲာ်ကတီၤလီၤပာ်ယတၢ်ကူတၢ်ကၤနီၤ. ဒီးပကတဲတုၤလၢတၢ်ဆၢကတီၢ်ဘၣ်မုၢ်နၤခီဘျီန့ၣ်န့ၣ် ဖိသၣ်မုၣ်ဖိဒီးအဝဲကတဲာ်ကတီၤလီၤဝဲဒၣ်တၢ်ဘိၣ်တၢ်စၢၤ ဒီးတၢ်အီၣ်တၢ်အီ, တုၤလၢမုၢ်ဆ့ၣ်ထီၣ်မုၢ်ဂီၤခီဂီၤဂီၤလီၤန့ၣ် ကစီၤပၤအပျဲၢ်ခီၣ်ထံးဒီးအမါအံၤန့ၣ် ဟူးဆၢထၢၣ်ကတဲာ်ကတီၤန့ၢ်ဝဲဒၣ်အဖိမုၣ်တၢ်အီၣ်တၢ်အီဒီးတၢ်ဘိၣ်တၢ်စၢၤဘိၣ်လီၤန့ၢ်ဝဲဒၣ်မူးမူးနီၢ်နီၢ်ဝံၤလီၤန့ၣ် အဖိမုၣ်တဂၤန့ၣ်ဒီးဝံလီၤဝဲဒၣ်ဒီးတၢ်ကူတၢ်ကၤတဘိ ဘျီဒီး ဒၢးလီၤဝဲဒၣ်လၢ ကသ့ၣ်တဒုပျိၢ်ခိၣ်လိၤဘျီဒီး လဲၤက့ၤဝဲဒၣ်လၢသဝီအဂၤတဖျၢၣ်န့ၣ်လီၤ. ဒီးဖဲန့ၣ်ဘျီဒီးပကတဲ ကစီၤပၤပျဲၢ်ခီၣ်ထံးအဖိမုၣ်တဂၤန့ၣ် ပကတဲတၢ်ဖိသၣ်မုၣ်န့ၣ် အဝဲလဲၤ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 ဝဲဒၣ်တုၤလၢသဝီအဂၤတဖျၢၣ်ဘျီဒုန့ၣ်န့ၣ် ပကတဲဖဲန့ၣ်ဒီး လဲၤတုၤဝဲဒၣ်ဖဲတၢ်လီၢ်တတီၤန့ၣ် ပကတဲအိၣ်ဝဲဒၣ်ဒီးထံကျိဖးဒိၣ်တဘိနၤနီၤ. အိၣ်ဝဲဒၣ်ဒီးထံကျိဖးဒိၣ်တဘိဘျီဒီး ကွၢ်ကၠိဝဲဒၣ်လၢထံကျိဝၢ်န့ၣ်န့ၣ် ဖျါကၠိဝဲဒၣ်ဒီးပှၤဒဲတဖျၢၣ်နၤ. ပှၤဒဲတဖျၢၣ်ခီန့ၣ်ဒီး ဘၣ်ဒီးဝဲဒၣ်လၢဖိၣ်ဃဲဒဲနၤဧၢ. ဘၣ်ဝဲဒၣ်လၢဖိၣ်ဃဲဒဲဘျီဒုန့ၣ်ဒီး မ့မ့ၢ်လၢဖိသၣ်မုၣ်ဖိန့ၣ်ဟီန့ၣ် တသ့ၣ်ညါဝဲဒၣ်ဘၣ်နီၤ. ကွၢ်ကၠိဝဲဒၣ်လၢယံာ်ဒီးထံကျိတဘိခီဒီး ထံကျိတဘိထံတဆှံဒီးက့ဘၣ်နၤနီၤ. မ့ၢ်ထံယီၤဧါထံဒိၣ်ဧါ တသ့ၣ်ညါဝဲလီၤတံၢ်က့ဘၣ်. တၢ်လီၢ်တတီၤအံၤခီဒီးတဟဲဘၣ်ဝဲနီၢ်ခဲဒီးခီၣ်ဒီးက့ဘၣ်. ဖဲန့ၣ်ဘျီန့ၣ် အဝဲကွၢ်ဝဲဒၣ်တၢ်အံၤမ့ၢ်လဲၤခီဒီးကသ့ၣ်ဒီး မ့ၢ်ကသ့ၣ်ကလီၤအၢဧါ ထံယီၤဧါ ထံဒိၣ်ဧါ တသ့ၣ်ညါဝဲဒၣ်ဘၣ်. ဖဲန့ၣ်ဘျီဒီးတၢ်ဖိသၣ်မုၣ်ဖိန့ၣ် အဝဲဖုလီၤလၢကသ့ၣ်လိၤဘျီန့ၣ် ဆ့ၣ်နီၤအိၣ်ဝဲဒၣ်လၢထံကျိနံၤဖဲသ့ၣ်ဖးဒိၣ်တထူၣ်ခီၣ်ထံးနၤ. အဝဲပာ်ဝဲဒၣ်ဒီးကသ့ၣ်တဒုဖဲအကပၤန့ၣ်, ကၢဝဲဒၣ်ဒီးကသ့ၣ်တဒုလီၤန့ၣ် တကၠိၢ်ဖိဘျီဒုန့ၣ်ဒီး အဝဲကွၢ်ကၠိဝဲဒၣ်လၢအယံၤန့ၣ် ထံၣ်ဝဲဒၣ်ဖုသးပှၢ်တဂၤ တၢ်ဟးဒီးနီၣ်ထိးဘိတဘိနၤ ခိၣ်သၣ်ဃံလ့ၤလ့ၤလီၤ. ဖဲန့ၣ်ဘျီဒုန့ၣ်ဒီး တုၤလၢထံၣ်ကၠိဝဲဒၣ်ဖုသးပှၢ်တဂၤန့ၣ် တၢ်ဟဲက့ၤအီၤဒီးနီၣ်ထိးဘိတဘိ တၢ်ဖၢဒီးမီၤကျိတဖျၢၣ် ခိၣ်သၣ်ဃံလ့ၤလ့ၤဘျီန့ၣ် ဘၣ်စးပၠးဝဲဖုသးပှၢ်တဂၤတထံၣ်, ဘၣ်စးဝဲမ့ၢ်ထံကျိတဘိ မ့ၢ်ထံဖးယီၤညါ, မ့ၢ်ခီလၢတၢ်ဝၢ်န့ၣ်မ့ၢ် ခီဒီးခီၣ်ခီဒီးကသ့ၣ်ကနံၤယၤနၤ. ဒီးဖဲန့ၣ်ဘျီဒီးဖုသးပှၢ်တဂၤန့ၣ် နာ်က့သ့ၣ် အဝဲဟဲက့ၤဘူးဒီးဘူးဒီးလၢထံကျိနံၤဘျီဒု အဝဲမဲာ်ချံအီၤဒု တၢ်ပကတဲသးပှၢ်မ့ၢ်ကွၢ်တၢ်တဖျါတအဲၣ်ဆှံအါယံၤဘၣ်. အဝဲကွၢ်လၢသ့ၣ်ထူၣ်ခီၣ်ထံးဒီးထံၣ်ဝဲဒၣ် ဖိသၣ်မုၣ်ဖိတဂၤဆ့ၣ်နီၤအိၣ်သ့ၣ်ထူၣ်ခီၣ်ထံးဒီးကသ့ၣ်တဒု, မ့ၢ်မတဂၤဖိသၣ်မုၣ်ဖိတဂၤလဲၣ်. ဖဲန့ၣ်ဘျီဒီးပကတဲ ဖိၣ်ဃဲအဖုဖုလ့ၤခိၣ်န့ၣ် ဝဲက့ၤတုၤအီၤလၢထံကျိနံၤဘျီဒီး အဝဲစးဝဲဒၣ်တၢ်ဖိသၣ်မုၣ်ဖိန့ၣ်, ဖုလီၤ တၢ်လံၤမူ ဒီးနမၤလၢသ့ၣ်ထူၣ်ခီၣ်ထံးန့ၣ် ဒၣ်နကလဲၤတုၤက့ၤတုၤဖဲလဲၣ်ဖုတဲ. ဖု, တသ့ၣ်ညါလၢၤဘၣ် တၢ်အံၤ မ့ၢ်ကဘၣ်လဲၤတုၤက့ၤတုၤဖဲလဲၣ် မ့ၢ်တသ့ၣ်ညါလီၤတံၢ်လၢၤဘၣ်. နာ်က့ဘၣ်သး ကးသးဖုတၢ်တမံၤနၤ ဘၣ်သးသံကွၢ်သးတၢ်မ့ၢ်ကးကသ့ယၤ. ဒီးကးသ့ဝဲယၤ ဖုတဲ နဘၣ်သးကးတၢ်မနုၤလီၤ ဖုတဲ, ကးသု. အတမ့ၢ်ဘၣ်ဖု, အဝဲဒၣ် ယဟးတၢ်ဆၢကတီၢ်ဒီတနံၤလံ. ယဟဲတုၤဖဲထံကျိတဘိအံၤဒီး မ့ၢ်ယဆိကမိၣ်သး ယကလဲၤခီပၠးဝဲလၢထံကျိဝၢ်, ယကွၢ်ကၠိယထံၣ်ပှၤဒဲတဖျၢၣ်. မ့ၢ်ယမ့ၢ်လဲၤခီထံကျိတဘိအံၤလၢဝၢ်ဘးခီထံကျိတဘိအံၤ မ့ၢ်ထံဖးယီၤညါက့ဧါနၤ. ထံတဘိ ထံကျိတဘိအံၤဒီး အဒုးဘၣ်ကါအံၤကွၢ်လီၤထံတဖျါဒိၣ်ဒိၣ်ယဲၢ်. ဒီးဖဲန့ၣ်ဘျီဒုန့ၣ်ဒီး ဖုလ့ၤခိၣ်တဂၤန့ၣ်ခီန့ၣ် အဝဲတဲဘၣ်န့ၢ်ဝဲဒၣ် တၢ်ဖိသၣ်မုၣ်ဖိန့ၣ်, တၢ်လံၤမုၣ်, ထံကယီၤဒီးကလဲၣ်နၤသ့ၣ်, ထံတယီၤဘၣ်ယဲၢ်, နလဲၤခီလီၤပၠးဝဲ ဖုကခီပၠးနၤ ဖုခီလ့ၣ်လိၤဖဲကိးမုၢ်နံၤလီၤထံကျိတဘိအံၤန့ၣ်, အံၤတၢ်ဝၢ်ထံကျိဝၢ်ဘးခီဒဲတဖျၢၣ်န့ၣ် ဖုဒဲလီၤ. နမ့ၢ်ဘၣ်သးလဲၤအိၣ်ဘှံးဖဲဖုဒဲန့ၣ် နလဲၤအိၣ်ဘှံးသ့လီၤ တဘၣ်တၢ်နီတမံၤဘၣ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲတၢ်ဖိသၣ်မုၣ်ဖိန့ၣ် အဝဲတဲန့ၢ်ဖုတဂၤန့ၣ်, အါ ဖုလ့ၤခိၣ်, မ့မ့ၢ်ကန့ၣ်ဒု ယကဘၣ်လဲၤစံၣ်လီၤခီပၠးဝဲနီတထံၣ်. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် ဖုသးပှၢ်တဂၤန့ၣ် တဲဘၣ်န့ၢ်ဝဲဒၣ်တၢ်ဖိသၣ်မုၣ်ဖိန့ၣ်, နမ့ၢ်ဘၣ်သးလဲၤခီပၠးဝဲ ဘၣ်သးသ့ၣ်ညါသးထံဒီးအထံယီၤန့ၣ် စံၣ်လီၤပိာ်ဖုခံတထံၣ်. ဖဲန့ၣ်ဘျီဒီးတၢ်ဖိသၣ်မုၣ်ဖိန့ၣ် အဝဲစံၣ်လီၤခီဝဲဒၣ်လၢထံကျါန့ၣ်, ဖဲဖုတဂၤန့ၣ် လဲၤစံၣ်လီၤတုၤလၢထံကျါဘျီဒုန့ၣ်ဒီး အဝဲဒၣ်ချံးလီၤဝဲဒၣ်အထဲ, အဝဲချံးလီၤဝဲဒၣ်အထဲဘျီန့ၣ် ခးချံးလီၤဝဲဒၣ်ဘျီဒီး တၢ်ဖိသၣ်မုၣ်ဖိဒီးဟီဒု တခးချံးလီၤနံၣ်, အဝဲတခးချံးလီၤနံၣ်ဘၣ်ဘျီဒီး ဖုတဂၤန့ၣ်ဟီဒုတဲန့ၢ်အီၤ, ဒီးတၢ်လံၤမုၣ်, နနံၣ်ခီၣ်ထံးကဘၣ်ကၠီၣ်သု ထုးလီၤဘၣ်နနံၣ်ခီၣ်တစဲးမး. အတလိၣ်ဘၣ်ဖု, တလိၣ်ချံးလီၤဘၣ် ယကလဲၤခီပၠးဝဲကၢ်လီၤ. နမ့ၢ်ခီယၤန့ၣ်ဒီးနခီယၤ ကွၢ်လၢနၤလီၤဖုတဲ. ဖဲန့ၣ်ဘျီဒီးတၢ်ဖိသၣ်မုၣ်ဖိန့ၣ် အဝဲပိာ်လီၤဝဲဒၣ်ဖုလ့ၤခိၣ်အခံန့ၣ်လီၤ, ဖိၣ်ဃဲခံန့ၣ် ဖိၣ်ဃဲအဖုခံန့ၣ်ဒီး အဝဲပိာ်လီၤဝဲဒၣ်ခီဃီၤ တဲာ်ဝဲဒၣ်ထံကျိတဘိန့ၣ် ပိာ်ဝဲဒၣ်ဖုလ့ၤခိၣ်တဂၤန့ၣ်အခံတုၤလၢထံဝၢ်ဘျီဒီး အဝဲတဲဘၣ်န့ၢ်ဝဲဒၣ်ဖုတဂၤန့ၣ်, ပှၢ်ဖု, ယဆိကမိၣ်သးမ့ၢ်ထံဖးယီၤညါဒီးဒၣ်အံၤ, အဃိဒုခဲန့ၣ်ဒုယသ့ၣ်ညါလံ ထံဒီးအထံယီၤဧါ. ဒီးဖဲန့ၣ်ဘျီဒီးဖုတဂၤန့ၣ်ခီတဲန့ၢ်အီၤ, ဒီးတၢ်လံၤမုၣ် နဟဲခီဒီးနတဟဲ ဒိးကၢ်လိာ်ဒီးနကသ့ၣ်တဒု နသးပ့ၤနီၣ်နကသ့ၣ်ယၤသုနတၢ်အံၤ, ကဟံးန့ၢ်က့ၤနကသ့ၣ်လၢထံဝၢ်န့ၣ်သု နပာ်တီၢ်နကသ့ၣ်တဒုန့ၣ်ဒုကဲထီၣ်ဝဲလဲၣ်. မ့ၢ်ဝဲဖု, ဘိကသးပ့ၤနီၣ်ဟီဒီးဟဲခီပၠးဝဲထံဒံး. ဖဲန့ၣ်ဘျီတၢ်ဖိသၣ်မုၣ်န့ၣ် အဝဲက့ၤခီလၢထံဝၢ်, အဝဲက့ၤခီလၢထံဝၢ်ဘျီက့ၤဟံးန့ၢ်ကသ့ၣ်ဘျီန့ၣ် အဝဲဟဲဒၢးအီၤကသ့ၣ်လၢထံဝၢ်. တုၤလၢဝဲဟဲဒၢးအီၤကသ့ၣ်လၢထံဝၢ်လီၤဒီး ဖုလ့ၤခိၣ်တဂၤန့ၣ်အိၣ်ခိး, ကဲ, ဖုတဲ, နကလဲၤအိၣ်ဘှံးလၢဖုဒဲဧါ, လၢဖုဒဲန့ၣ် ဖုလံၤခွါအိၣ်တဂၤက့ၤ. ဒီးဖိသၣ်မုၣ်ဖိတဂၤဒီးတဲန့ၢ်ဖုလ့ၤခိၣ်န့ၣ်, အါ ဖုဘၣ်လဲၤအိၣ်ဘှံးလၢနဒဲဒၣ်ဂီၢ်ဖု, ယၤဒုးမ့ၢ်ကဘၣ်လဲၤတုၤက့ၤတုၤဖဲလဲၣ် မးတသ့ၣ်ညါလၢၤဘၣ်တၢ်တဝီညါအံၤ, အဃိန့ၣ် ယကလဲၤဟးအိၣ်ဘှံးလၢနဒဲတထံၣ်. ဖဲန့ၣ်ဘျီဒုဒီးတၢ်ဖိသၣ်မုၣ်ဖိန့ၣ် အဝဲပိာ်လီၤဝဲဒၣ်ဖုလ့ၤခိၣ်အခံဘျီဒီး လဲၤဝဲဒၣ်လၢဖုလ့ၤခိၣ်အဒဲလၢပကတဲဖိၣ်ဃဲအိၣ်ဒဲတဖျၢၣ်န့ၣ်န့ၣ်လီၤ. ဒီးမ့မ့ၢ်လၢ ပကတဲတၢ်ဖိသၣ်မုၣ်ဖိအပၢ်လၢမ့ၢ်ဝဲဒၣ်ပကတဲကစီၤပၤအပျဲၢ်ခီၣ်ထံးန့ၣ် အိၣ်တီၢ်ဝဲဒၣ်လၢဟံၣ်ဒီးအမါခံဂၤ အိၣ်တီၢ်ဝဲဒၣ်လၢဟံၣ်ဒီးအမါခံဂၤဘျီန့ၣ် ပကတဲအိၣ်ဝဲဒၣ်လၢဟံၣ်န့ၣ် တုၤလၢတၢ်ဆၢကတီၢ်ထီၣ်ဘးထီၣ်ဝဲဒၣ် တနံၤဘျီန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်အမါန့ၣ်, ယမါဧၢ, မ့ၢ်ပဖိမုၣ်တဂၤဒုး မ့ၢ်လဲၤတုၤက့ၤတုၤဖဲလဲၣ်ဒုးတသ့ၣ်ညါလၢၤဘၣ်နီၤ. အဃိသတးန့ၣ်ဒီး ပဘၣ်ယိၣ်တၢ်လၢဂီၢ်အံၤ မ့ၢ်သ့မ့ၢ်ဘၣ်န့ၣ်ဒုး ပဘၣ်သ့ၣ်နီၣ်ပဖိမုၣ်လၢတၢ်ထုကဖၣ်အံၤ, လၢပဝဲဒၣ်ဒုး ပအိၣ်တၢ်ဆၢကတီၢ်မ့ၢ်ယံာ်ထီၣ်ဘးလၢအလါမ့ၢ်ပှဲၤထီၣ်ဒုး ဘၣ်ဒီးကစီၤပၤအခ့အပှၤအပျဲၢ်အဘီၣ်ခဲပိာ်ကၠိကဒါက့ၤယၤလီၤ. ယၤဒုး ယကဘၣ်အိၣ်လၢဃိာ်ပူၤလီၤတံၢ်လံ. နၤနာ်က့သ့ၣ် နကဘၣ်အိၣ်လၢဃိာ်ပူၤဒုးလီၤတံၢ်လံ. ဒီးဖဲန့ၣ်ဘျီဒုန့ၣ်ဒီး အမါဃီန့ၣ်တဲဘၣ်န့ၢ်အီၤန့ၣ်, သ့ၣ်ညါလၢၤဘၣ် ဝၤဖုဝါ, မ့ၢ်ဘၣ်အိၣ်လၢဃိာ်ပူၤဒီးအိၣ် ယၤမၤတဘၣ်ဘၣ်. ကွၢ်လၢပတၢ်ဟဲဝံခဲကၠီၤန့ၢ်ပှၤန့ၣ် ဒီးဖဲန့ၣ်ဘျီဒီး မ့မ့ၢ်လၢအဖိမုၣ်ခီန့ၣ် က့ၤပိာ်ဝဲဒၣ် ဖိၣ်ဃဲအဖုလ့ၤခိၣ်အခံန့ၣ်နီၤ, က့ၤဝဲဒၣ်လၢကတုၤလၢဖိၣ်ဃဲဒဲဘျီဒီး ဖိၣ်ဃဲန့ၣ်အိၣ်လၢဒဲပူၤန့ၣ်, ဖိၣ်ဃဲအိၣ်လၢဒဲပူၤန့ၣ် ကျီသဲးသၣ်ဘ့ၣ်ဃဲးဃဲးဃဲး, ဒီးဖိၣ်ဃဲအိၣ်လၢဒဲပူၤန့ၣ် အဝဲကျီသဲးသၣ်ဘ့ၣ်ဘျီန့ၣ်နီၤ, ကွၢ်ကၠိဝဲဒၣ်လၢအယံၤန့ၣ် အဖုဟဲက့ၤဒီးပှၤပိာ်မုၣ်ဖိတဂၤနၤနီၤ, အတၢ်ဟဲက့ၤတွံၢ်ဒီးကသ့ၣ်တဒု ဒီးဖဲန့ၣ်ဘျီဒုန့ၣ်ဒီး ဖိၣ်ဃဲန့ၣ် အဝဲကွၢ်ကၠိဝဲဒၣ်အဖုတဂၤန့ၣ်နီၤ အတၢ်ဟဲက့ၤကိးဝဲဒၣ်ဒီးဖိသၣ်မုၣ်ဖိတဂၤဘျီဒုန့ၣ်ဒီး မ့ၢ်မတၤပိာ်မုၣ်ဖိဟဲက့ၤပိာ်ဖုခံတဂၤလဲၣ်နၤ ဖိၣ်ဃဲန့ၣ်ကွၢ်ဝဲဒၣ်. ဖဲန့ၣ်ဘျီဒုန့ၣ်ဒီး ဖိၣ်ဃဲန့ၣ်ကွၢ်ကၠိဝဲဒၣ်လၢယံာ်တကၠိဖိလီၤန့ၣ် အဖုန့ၣ်ဟဲက့ၤဘူးလီၤလံနၤဧၢ. ဒီးတုၤလၢဖိၣ်ဃဲအဖုန့ၣ် ဟဲက့ၤတုၤဃီၤလၢဃီထီၣ်ခိၣ်ဘျီဒီး အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, ကဲဖုလံၤ, တၢ်တနံၤညါဒုးမ့ၢ်တၢ်ဆိၣ်ဂ့ၤဆိၣ်ဝါမုၢ်နံၤလၢအဂ့ၤလီၤ. အဝဲဒုးပှၤတမှံၤနသကိးမုၣ်ဟဲတုၤလၢနအိၣ်တဂၤနၤဧၢ. ဒီးဖိၣ်ဃဲအီၤဒီးအဝဲတဲန့ၢ်ဖု, ဒီးဖုနတၢ်အံၤ ပှၤတမှံၤယသကိးမုၣ်တဂၤယတထံၣ်ဘၣ်နီၢ်ခဲနီၢ်ခီ, ဟဲမူဒီးကသ့ၣ်တဒုအီၤနတၢ်အံၤမၤဒီးယါလီၤ. အဖုခီန့ၣ်တဲန့ၢ်အီၤ, ဘၣ်လိၣ်စးထီဒါတဂ့ၤဖုတဲ, ကတဲာ်ကတီၤတၢ်ထံတၢ်နိသၢလၢဟံၣ်ပူၤ. န့ၣ်ဘျီဒီးအဖုလံၤခိၣ်န့ၣ်ကိးထီၣ်ဝဲဒၣ်တၢ်ဖိသၣ်မုၣ်န့ၣ်, ကဲ တၢ်လံၤမုၣ်, ထီၣ်လၢဖုဒဲပူၤအံၤ, ဟဲဆ့ၣ်နီၤတဲသကိးတၢ်ဃဲဃဲဃဲ ပကတဲသကိးတၢ်. ဖဲန့ၣ်ဘျီဒုန့ၣ်ဒီး အဝဲဒၣ်တၢ်ပိာ်မုၣ်ဖိန့ၣ် အဝဲထီၣ်ဝဲဒၣ်လၢဖိၣ်ဃဲဒဲပူၤ, ထီၣ်ဝဲဒၣ်တုၤလၢဖိၣ်ဃဲဒဲပူၤလီၤဒီး ဖိၣ်ဃဲဖုန့ၣ်နီၤ တဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, ဆူလဲၣ်ဖုလံၤခွါ, အဝဲလဲၤမၤန့ၢ်ထံအီဖိမနုၤဖိသၢ, ပာ်လီၤန့ၢ်နသကိးမုၣ်တဂၤထံအီသၢ, နသကိးမုၣ်ဘၣ်သးအီထံယ့ၢ်ဒီး. ဖဲန့ၣ်ဘျီဒီးဖိၣ်ဃဲန့ၣ် အဝဲလဲၤဘျၢၣ်န့ၢ်ဝဲဒၣ်ထံတခွး, အဝဲလဲၤဘျၢၣ်န့ၢ်ဝဲဒၣ်ထံတခွးလီၤန့ၣ် အဝဲဟ့ၣ်လီၤဝဲဒၣ်ဒ့မုၣ်တဂၤ, အံၤ ဒ့မုၣ်, ကၠီဟ့ၣ်ဒုးအီနၤထံ, အီခုၣ်လီၤနသးတစဲးဖိသၢ, နဟဲတၢ်ဒ့ၣ်စၢၤဖးယံာ်ညါဒီး. ဒီးပကတဲ တၢ်ပိာ်မုၣ်ဖိန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, ကၠီ, ထံတခွးအံၤန့ၣ် ပှၤချီမံဝံၤလံမ့ၢ် ပှၤတချီဘၣ်ဒံးဘၣ်လဲၣ်. ဒီးဖိၣ်ဃဲခီဒီး အဝဲတဲဘၣ်န့ၢ်ဝဲဒၣ် ဒ့မုၣ်တဂၤန့ၣ်, ထံတခွးလၢယဟ့ၣ်လီၤနၤအံၤန့ၣ် ပှၤတချီဘၣ်နီတဘျီဒံးဘၣ်, မ့ၢ်ဒၣ်ထံသံသိလီၤ. ဒီးဖဲန့ၣ်ဘျီဒီးတၢ်ပိာ်မုၣ်တဂၤန့ၣ်ခီန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, ကၠီဧၢ, မ့မ့ၢ်ထံသံသိဒုး ယတအီၣ်ဘၣ်. ဒီးဖဲန့ၣ်ဘျီဒီးဖိၣ်ဃဲအဖုဖးလံာ်ခိၣ် ဖုလံာ်ခိၣ်န့ၣ် အဝဲမၤသီၣ်လိာ်သး, ဟ့ၣ် တၢ်ပိာ်မုၣ် တၢ်လံၤမုၣ်, နၤတဂၤနကဲလၢပှၤတမှံၤန့ၣ် ဟဲလၢပတၢ်လီၢ်ဒီး နစံနစဲနကိာ်ပူၤသ့ရၤလဲၣ် နတၢ်အံၤ. ဒီးဖဲန့ၣ်ဘျီဒုန့ၣ်ဒီး တၢ်ပိာ်မုၣ်တဂၤန့ၣ် တုၤလၢဖုလံာ်ခိၣ်တဂၤန့ၣ် တဲအီၤကန့ၣ်ဘျီန့ၣ် အဝဲစံၣ်လီၤလၢဟံၣ်ပူၤလီၤ, အဝဲဒၢးလီၤဒီးကသ့ၣ်တဒု အဝဲဖျီ ဒီးဖဲန့ၣ်ဘျီဒုန့ၣ်ဒီး ဖိၣ်ဃဲအီၤန့ၣ် အဝဲတဲန့ၢ်ဖုန့ၣ်, ဖု, ဘၣ်လဲၣ်နဘၣ်တဲဒ့မုၣ်တဂၤန့ၣ်ကန့ၣ်, အါ ဖုလံၤ, မၤတၢ်ပိာ်မုၣ်တဂၤထးခိၣ်သ့သံ ပိၢ်တၢ်တဲတၢ်သ့သံဒီး ဟဲတုၤလၢဟံၣ်ပိာ်ထီၣ်ဟံၣ်ပူၤဒံးလီၤ, အဝဲတဲတၢ်တကဲမး တအါတိအါနၢ်ဝၤညီဝၤ ဟ့ၣ်ဒုးအီထံလံန့ၣ် အဝဲတဲအါတၢ်ဒံး ပှၤပိာ်မုၣ်ယၤဒုးဘၣ်ဒီးနဖုဒုးကဲလီၤဝဲလဲၣ်, ဒီးနဖုန့ၣ်တမ့ၢ်သးဂ့ၤဒိၣ်ဒိၣ်က့ဒီး ဒီးဖဲန့ၣ်ဘျီဒီးဖိၣ်ဃဲခီန့ၣ် အဝဲတဲန့ၢ်ဖုန့ၣ်, ဖုဧၢ, ပှၤပိာ်မုၣ်လၢအတဲတၢ်ကကန့ၣ် အမ့ၢ်ပှၤပိာ်မုၣ်လၢအကူၣ်ဘၣ်ကူၣ်သ့လီၤ. အကကူၣ်ဘၣ်ကူၣ်သ့ဒီးကလဲၣ် ဖုတဲနၤ, အဟဲခီထံကျါန့ၣ် ဖုတဲအီၤလၢထုးလီၤနနံၣ်ခီၣ်တစဲး, ဖုတဲအီၤလၢထုးလီၤနနံၣ်ခီၣ်တစဲးန့ၣ် ခဲမုၢ်ကနံၣ်ကဘၣ်ကၠီ အမၤတထုးထီၣ်ဘၣ် အဝဲဟဲခီကန့ၣ်လီၤ. ဒီးဖုဒၣ်တၢ်န့ၣ် အခိၣ်နူာ်အိၣ်မး အဝဲကဲပိာ်မုၣ်တဂၤလၢအခိၣ်နူာ်ဂ့ၤ အဝဲဟဲခီထံန့ၣ်ဧါ, ဘၣ်ယိၣ်ဝဲဒၣ်လၢ အမ့ၢ်ထုးလီၤဝဲဒၣ်အနံၣ်ခီၣ်န့ၣ်န့ၣ် ခဲမုၢ်ကန့ၣ်ညါ ဖျါတဂ့ၤဘၣ်မး, အဃိန့ၣ် နဘၣ်ဆိကမိၣ်က့ၤ လၢအဝဲဟဲထီၣ်လၢဒဲပူၤန့ၣ် အသံကွၢ်ယၤတၢ်ဝဲထံဝဲန့ၣ် ထံသံသိဧါ ထံလၢပှၤချီမံဝံၤဧါတဝံၤဧါန့ၣ်, တၢ်ဝဲန့ၣ် ပှၤပိာ်မုၣ်ဝဲသံကွၢ်တၢ်န့ၣ် အိၣ်ဒီးအခီပညီဖု ဒီးအဖုအကနၣ်အီၤ, အသံကွၢ်နၤထံဝဲချီမံဝံၤတဝံၤန့ၣ် အခီပညီယါလီၤ မ့ၢ်ကဲနတဲပၠးဝဲဖုတထံၣ်. ဒီးဖိၣ်ဃဲအီၤန့ၣ် အဝဲတဲန့ၢ်အဖုန့ၣ်, တၢ်န့ၣ်အသံကွၢ်ဝဲတၢ်န့ၣ် အိၣ်ဒီးအခီပညီ, ထံလၢပှၤချီမံဝံၤဧါတဝံၤဧါန့ၣ်, တၢ်လၢထံလၢပှၤချီမံမ့ၢ်ဝံၤလံန့ၣ်န့ၣ် အခီပညီန့ၣ်န့ၣ် ယၤန့ၣ် ယကဲပှၤတဂၤလၢ ပှၤခီပနီၣ်ယၤ ပှၤဟံးယၤအိၣ်လံ, ယဖုပှၢ်လံ, ဒီးယၤန့ၣ် ယအိၣ်ဃုာ်ဘၣ်ဒီးပိာ်မုၣ်တဂၤဝံၤလံမး, ကန့ၣ် ခီပညီထံလၢပှၤမ့ၢ်တချီဘၣ်နီတဘျီဘၣ် ပှၤမ့ၢ်တချီဘၣ်နီတဂၤဒံးဘၣ်န့ၣ်န့ၣ်, အဝဲန့ၣ်အခီပညီန့ၣ် ယမ့ၢ်ဒၣ်ပှၤဖိသၣ်ခွါလီၤ. ထံလၢယဟ့ၣ်ဒုးအီၣ်န့ၣ် ယဟ့ၣ်ဒုးအီၣ်ထံလၢအသံသိ ထံလၢပှၤတချီမံဘၣ်ဒံးဘၣ်အဃိသတးန့ၣ်ဒီး အဝဲန့ၣ်သ့ၣ်ညါဝဲဒၣ်လၢယၤယမ့ၢ်ဒၣ်ပှၤဖိသၣ်ခွါအဃိသတးန့ၣ်န့ၣ် အဝဲတဘၣ်သးဟဲအိၣ်လၢဒဲပူၤဘၣ်. အဝဲန့ၣ်အနၢ်ပၢၢ်တၢ် အတဘၣ်သးအိၣ်ဝဲလၢပှၤဖိသၣ်ခွါအိၣ်ဒီးပှၤမုၣ်ကနီၤအိၣ်လၢဒဲတဖျၢၣ်အပူၤတပူၤဃီဘၣ်. အဃိန့ၣ် ပိာ်မုၣ်ဝဲန့ၣ် မ့ၢ်ပိာ်မုၣ်လၢအအိၣ်ဒီးတၢ်ကူၣ်ဘၣ်ကူၣ်သ့အခိၣ်နူာ်ဂ့ၤမးဖု နတသ့ၣ်ညါဘၣ်. ပၢ် ဖဲန့ၣ်ဘျီဒီးအဖုအီၤဒုးန့ၣ်တဲန့ၢ်အီၤန့ၣ်, ဒီးပသ့ၣ်ညါအဖုတဲ, တၢ်ဝဲစံးဝဲဒၣ်လၢထံခါအံၤန့ၣ်မ့ၢ်ပှၤချီဝံၤလံဧါ, ထံချီမံဧါ, ထံသံသွါဒီး အဝဲတဲအါယၤတၢ်ကန့ၣ်ဘျီဒီး ဖုနာ်က့ကနၣ်အီၤဖုသးတဂ့ၤတၢ်လၢာ်က့ဘၣ်. ဖဲန့ၣ်ဘျီဒီး ဖိၣ်ဃဲန့ၣ် အဝဲတဲဘၣ်န့ၢ်ဖုန့ၣ်, ဖုဖု, မ့မ့ၢ်ကါအံၤန့ၣ် မၤယါအံၤ, လဲၤပှ့ၤန့ၢ်ယၤတၢ်တခါ, နလဲၤပိာ်က့ၤတၢ်ပိာ်မုၣ်တဂၤန့ၣ်အခံန့ၣ် ဘျီန့ၣ် ဟဲက့ၤကိးန့ၢ်ယၤ, ဟဲက့ၤကိးန့ၢ်ယၤဝံၤဘျီန့ၣ် ဟဲက့ၤပှ့ၤလိာ်န့ၢ်ယၤဒီးတၢ်တခါ, ယခ့ၣ်လီၤနၤစ့ခံဘး, တဘးန့ၣ် ပှ့ၤန့ၢ်ယၤ တၢ်အီၣ်တခါလၢ အဘ့ၣ်န့ၣ်ကိၢ်အကိာ်ပူၤကပၢၤ, တၢတခါန့ၣ် အဘ့ၣ်ကိၢ်အကိာ်ပူၤကပၢၤ နီတဘး, လၢခံခါတခါအံၤန့ၣ် အဘ့ၣ်ကပၢၤအကိာ်ပူၤကိၢ်, လဲၤပှ့ၤန့ၢ်ယၤတၢ်အီၣ်ခံခါလီၤ, တၢ်သၣ်ခံခါလီၤ. လဲၤပှ့ၤန့ၢ်ယၤမ့ၢ်ဝံၤန့ၣ် လဲၤဃုကိးလိာ်န့ၢ်ယၤဒီးတၢ်ပိာ်မုၣ်တဂၤန့ၣ် မၢဟဲက့ၤကဒါက့ၤလၢယအိၣ်. ဒီးဖိၣ်ဃဲန့ၣ် တုၤလၢမၢအဖုယါန့ၣ်ဝံၤဘျီဒီး အဖုနာ်က့သ့ၣ်န့ၣ် တတဲအါအီၤက့ဘၣ်. အဖုတဲအီၤဒီး ဖုကလဲၤဃုကိးန့ၢ်က့ၤနၤတၢ်ပိာ်မုၣ်တဂၤန့ၣ်ဒၣ်ဝဲဖုလံ, ဖုကလဲၤပှ့ၤလိာ်န့ၢ်နၤဒီးနမၢလီၤဖုတၢ်သၣ်လၢ အဘ့ၣ်ကိၢ်အကိာ်ပူၤကပၢၤန့ၣ်တဘး, အဘ့ၣ်ကပၢၤအကိာ်ပူၤကိၢ်န့ၣ်တဘး. ဖဲန့ၣ်ဘျီဒီးဖိၣ်ဃဲန့ၣ် အဝဲဟ့ၣ်လီၤဝဲဒၣ်အဖုစ့ခံဘးန့ၣ်, တုၤလၢဖိၣ်ဃဲန့ၣ် အဝဲဟ့ၣ်လီၤဝဲဒၣ်အဖုစ့ခံဘးဘျီန့ၣ်ဒီး အဖုန့ၣ်လဲၤက့ၤလီၤနၤ. အဖုန့ၣ်လဲၤလၢတၢ်အီၣ်ကျးလၢပကတဲန့ၣ်လၢသဝီပူၤပှၤဆါတၢ်စဲန့ၣ်သုနီၤ. ဒီးဖဲန့ၣ်ဘျီဒီးဖိၣ်ဃဲဖုန့ၣ် အဝဲဟးလူၤဃုကွၢ်တၢ်ပှၤဆါတၢ် ဒီးဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢတၢ်ပိာ်မုၣ်တဂၤန့ၣ် ဟးမူဒီးကသ့ၣ်တဒုဟးကွၢ်တၢ်ဖဲတၢ်အီၣ်ကျးပူၤပှၤဆါတၢ်န့ၣ်, နာ်က့အီၤန့ၣ် ဖုလ့ၤခိၣ်န့ၣ် အဝဲတထံၣ်တၢ်ပိာ်မုၣ်တဂၤန့ၣ်ဘၣ်နီၤ. အဖိသၣ်မုၣ်တဂၤန့ၣ်ဒုးထံၣ်အီၤ ကွၢ်ဝဲဒၣ်အီၤ, ဖုလ့ၤခိၣ်တဂၤလီၤမး ဟဲပှ့ၤန့ၢ်အလံၤတၢ်. ဖဲန့ၣ်ဘျီဒုဒီး ဖုလ့ၤခိၣ်တဂၤန့ၣ် အဝဲလဲၤပှ့ၤတၢ်လီၤဝဲစံးဖု လီၤနကဟဲပှ့ၤမနုၤလီၤနတၢ်အံၤ. ဘျီအဝဲတဲန့ၢ်ဝဲညီ, ဟ့ၣ်လီၤယၤ တၢ်သၣ်လၢအဘ့ၣ်ကိၢ်အကိာ်ပူၤကပၢၤန့ၣ်တဘး, လၢအဘ့ၣ်ကပၢၤအကိာ်ပူၤကိၢ်န့ၣ်တဘး, မၤန့ၢ်ယၤနီၢ်ခံခါ, တခါတဘး တခါတဘး. ဖဲန့ၣ်ဘျီဒီး စဲးကစၢ်ကလးဆါတၢ်ဒီး ဝ့ၢ် ဖုတဂၤဒီးတဲတၢ်တခါဒ်လဲၣ်, နၢ်တပၢၢ်လဲၣ်. အဘ့ၣ်ကိၢ်အကိာ်ပူၤကပၢၤန့ၣ်တဘး, အဘ့ၣ်ကပၢၤအကိာ်ပူၤကိၢ်န့ၣ်တဘး, တၢ်မနုၤသၣ်လဲၣ်. ဝ့ၢ်ဖု နတဲတၢ်တခါ ပဆါန့ၢ်နၤတဘၣ်ဘၣ်, နတတဲဒီး မ့မ့ၢ် အဝဲဒၣ် တၢ်ဆံၣ်သၣ် တၢ်ဆံၣ်သၣ် မ့မ့ၢ်တၢ်ဆၢသၣ် တၢ်ဆၢသၣ်. ဒီးဖုရၤ ဖုလ့ၤခိၣ်အဒုး အဝဲတဲန့ၢ်ပှၤဆါတၢ်ဆဲးကစၢ်လဲၣ်, ဒီးယသ့ၣ်ညါ တၢ်ယလံၤမၢဟဲတဲလၢ တၢ်သၣ်လၢ အဘ့ၣ်ကိၢ်အကိာ်ပူၤကပၢၤတဘး, အဘ့ၣ်ကပၢၤအကိာ်ပူၤကိၢ်န့ၣ်တဘး. အဃိန့ၣ်ဒီး ယလံၤဖိၣ်ဃဲမၢယဟဲပှ့ၤန့ၢ်အီၤကၢ်ဒီး ယဟဲပှ့ၤဝဲကၢ်အံၤ, မၢယဟဲတဲဘၣ်စဲးကစၢ်ယၤ. စဲးကစၢ်န့ၣ် တဲဘၣ်န့ၢ်ဝဲဒၣ်ဖုလ့ၤခိၣ်န့ၣ်, အါ ဖုလ့ၤခိၣ် နတၢ်ဒုးသ့ၣ်ညါဘၣ် နတၢ်အံၤ အဝဲပဆါန့ၢ်နၤတဘၣ်ဘၣ်. ဖဲန့ၣ်ဘျီဒီး ဖုလ့ၤခိၣ်န့ၣ် အဝဲဟးကၠီၤဒီးအစ့ခံဘးန့ၣ် အဝဲလဲၤဒီးစဲးဂၤတဖျၢၣ်. အဝဲလဲၤဒီးလၢစဲးဂၤတဖျၢၣ်ဒီး ဝဲစံးအီၤဖု, နကပှ့ၤမနုၤလီၤ. ဆါန့ၢ်ယၤတၢ်သၣ်လၢ အဘ့ၣ်ကိၢ်အကိာ်ပူၤကပၢၤန့ၣ်နီတဘးပှ့ၤ, အဘ့ၣ်ကပၢၤအကိာ်ပူၤကိၢ်နီတဘးပှ့ၤ. ဒီးစဲးကစၢ်လၢန့ၣ် ကနၣ်အၢနၤ ဖုနတဲတၢ်တခါအံၤနၢ်တပၢၢ်လဲၣ်, နတၢ်နဟဲပှ့ၤတၢ်မနုၤလဲၣ် နၢ်တပၢၢ်ဘၣ်. ဖဲန့ၣ်ဘျီဒီးတၢ်ပိာ်မုၣ်ဖိတဂၤန့ၣ် အဝဲဟဲဃီၤဝဲဒၣ်လၢ ပကတဲ ဖုလ့ၤခိၣ်လီၢ်ခံနီၤ, တၢ်ပိာ်မုၣ်ဖိတဂၤဃီလၢအမ့ၢ်ဝဲဒၣ်စီၤပၤအပျဲၢ်ခီၣ်ထံးအဖိမုၣ်တဂၤန့ၣ်သု, လီၤဝဲဟဲဃီၤလၢဖုလ့ၤခိၣ်လီၢ်ခံဘျီဒီး အဝဲစံးဝဲဒၣ်ဖုလ့ၤခိၣ်န့ၣ်, ဖု, နကဟဲပှ့ၤတၢ်မနုၤလဲၣ်, နလူၤဃုစးတၢ်မနုၤလဲၣ် နတဲဝဲဒံး. အတမ့ၢ်ဘၣ်, ယလံၤခွါဖိၣ်ဃဲတဲယၤလၢ မ့ၢ်ယဟဲပှ့ၤန့ၢ်အတၢ်သၣ်တခါလၢ အဘ့ၣ်ကိၢ်အကိာ်ပူၤကပၢၤန့ၣ်နီတဘး, ဘျီဒုန့ၣ် အဘ့ၣ်ကပၢၤအကိာ်ပူၤန့ၣ်ကိၢ်န့ၣ်တဘး, အဃိန့ၣ်ဒီး ယဟဲဃ့ပှ့ၤဘၣ်တၢ်ဆါန့ၢ်ယၤနီတဂၤ. ဒီးဖဲန့ၣ်ဘျီန့ၣ် တၢ်ပိာ်မုၣ်ဖိန့ၣ် အဝဲတဲဘၣ်န့ၢ်ဝဲဒၣ်စဲးကစၢ်န့ၣ်, အအံၤဖုဒၣ်အံၤ ကဟဲပှ့ၤဝဲဒၣ် အဘ့ၣ်ကိၢ်အကိာ်ပူၤကပၢၤတဘးပှ့ၤန့ၣ် ဆါန့ၢ်အီၤဃိးသၣ်တဖျၢၣ်န့ၣ် အဘ့ၣ်ကိၢ်အကိာ်ပူၤကပၢၤ, မ့မ့ၢ်လၢအဘ့ၣ်ကပၢၤအကိာ်ပူၤကိၢ်အီၤန့ၣ် ဆါန့ၢ်ဖုတဂၤအံၤလၢမီၤကျီၢ်ဆံၣ်န့ၣ်, မီၤကျီၢ်ဆံၣ်န့ၣ် လၢပှၤအဲၣ်ဘ့ၣ်ဝံၤန့ၣ် အဘ့ၣ်ကပၢၤအကိာ်ပူၤကိၢ်, မၤန့ၢ်အီၤတခါတဘးပှ့ၤတခါတဘးပှ့ၤန့ၣ်ဝံၤလီၤ. ဒီးဖဲန့ၣ်ဘျီဒီးအၢနၤ, စဲးကစၢ်န့ၣ်တယာ်ဝံၤကဘၣ်ဝဲ, ဘျီစဲးကစၢ်န့ၣ် ဟံးန့ၢ်ဝဲဒၣ် ဃိးသၣ်န့ၣ်နီတဘးပှ့ၤလၢဖုတဂၤန့ၣ်အဂီၢ်, ဘျီဒီး မီၤကျီၢ်ဆံၣ်လၢပှၤအဲၣ်ဘ့ၣ်ဝံၤန့ၣ်နီတဘးပှ့ၤ. ဒီးဖဲန့ၣ်ဘျီဒီး ဖုလ့ၤခိၣ်န့ၣ် အဝဲကွၢ်ဝဲဒၣ်တၢ်လံၤမုၣ်တဂၤ, ဟၢ, တၢ်လံၤမုၣ်, တၢ်နီၢ်ခီဘၣ်နၤလီၤမးနီၤ. နတၢ်အံၤဘၣ်ပိာ်နၤ, နၤအံၤဒီးနတၢ်ကူၣ်ဘၣ်ကူၣ်သ့အိၣ်ကနၤဒီး, အအံၤ ယလံၤခွါမၢယဟဲက့ၤကိးဒၣ်နၤ, ယလံၤခွါဖိၣ်ဃဲတဲဝဲဒၣ်လၢ ဘၣ်သးတဲသကိးတၢ်ဒီးနၤက့, ဘၣ်သးတၢၣ်ပီၣ်တၢၣ်ပီသကိးဘၣ်ဃးလၢတၢ်ကတိၤတၢ်ကူၣ်ဘၣ်ကူၣ်သ့အဂ့ၢ်အကျိၤမး. အဃိန့ၣ်ဒီးဝံသးစူၤ, ဖဲမုၢ်ကဖုဒူကမၣ်ဘၣ်နၤနီၤ, အဃိန့ၣ်ဒီးမ့ၢ်သ့မ့ၢ်ဘၣ်န့ၣ် က့ၤဃီၤလၢဖုလံၤခွါအိၣ်နီတဘျီဒီးမး. ဒီးတၢ်ဖိသၣ်မုၣ်တဂၤခီဒီး တၢ်တုၤလၢဖုလံၤခိၣ်ကိးဒၣ်လၢသီတဝီဘျီဒီး အဝဲနာ်က့သ့ၣ်တဘၣ်သးဂ့ၢ်လိာ်တၢ်က့ဘၣ်. အဝဲတဘၣ်သးဂ့ၢ်လိာ်တၢ်ဘၣ်ဘျီဒီး အဝဲတဲဘၣ်န့ၢ်ဖုလံၤခိၣ်န့ၣ်, အၢ ယၤဖု, မ့ၢ်ဘၣ်က့ၤဒီးက့ၤယၤ ပက့ၤဘၣ်သကိးဒံဒံသိးသိး. ဒီးဖဲန့ၣ်ဘျီဒုန့ၣ်ဒီး ဖုလံၤခိၣ်တဂၤန့ၣ် အဝဲကိးလီၤဝဲဒၣ်ဒီးတၢ်ဖိသၣ်မုၣ်ဖိတဂၤဘျီန့ၣ် က့ၤက့ၤဝဲဒၣ်လၢအဒဲ. ဒီးတုၤလၢက့ၤဝဲဒၣ်လၢအဒဲဘျီန့ၣ် ဖိၣ်ဃဲဒုးအိၣ်လၢဒဲပူၤန့ၣ် ကွၢ်လီၤဝဲဒၣ်လၢကျဲပူၤ မ့ၢ်အဖုကဟဲက့ၤဆံးယဲလဲၣ်. မ့ၢ်အဖုဟဲက့ၤန့ၣ် ကဟဲက့ၤကိးဒီးတၢ်ပိာ်မုၣ်တဂၤန့ၣ်က့ဧါ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် ဖိၣ်ဃဲန့ၣ် ကွၢ်လီၤဝဲဒၣ်လၢကျဲပူၤလီၤတကၠိၢ်ဖိလီၤန့ၣ် ထံၣ်ဝဲဒၣ်လၢအဖုတဂၤန့ၣ် ဟဲက့ၤကၠီဒီးဃီၤသၣ် ဒီးမီၤကျီၢ်ဆံၣ်. ဘျီန့ၣ်လၢအဖုလီၢ်ခံန့ၣ် ပာ်ဝဲဒၣ်ဒီး ပှၤဖိသၣ်ပိာ်မုၣ်ဖိတဂၤဟဲက့ၤဒီးကသ့ၣ်တဒုနၤဧၢ, ဟဲက့ၤမူဒီးကသ့ၣ်. ပှၢ်ဖိၣ်ဃဲန့ၣ် တုၤလၢထံၣ်လီၤဝဲဒၣ်အဖုဟဲက့ၤဒီးတၢ်ဖိသၣ်မုၣ်ဖိတဂၤဘျီန့ၣ် ဖိၣ်ဃဲန့ၣ် အဝဲသးခုနၤ. ဖိၣ်ဃဲန့ၣ်သးခုလံ, တၢ်တဝီညါဒုးတၢ်ပိာ်မုၣ်တဂၤန့ၣ် ဟဲက့ၤလံ. ဒီးဖဲန့ၣ်ဘျီဒုန့ၣ်ဒီး တုၤလၢတၢ်ပိာ်မုၣ်တဂၤန့ၣ် အဝဲဟဲက့ၤဒီးလၢခံဝီတဝီဘျီန့ၣ် ဖိၣ်ဃဲန့ၣ် အဝဲတဲဘၣ်န့ၢ်ဝဲဒၣ်ဒ့မုၣ်တဂၤန့ၣ်, ဒ့မုၣ်ဧၢ, ဟဲက့ၤထီၣ်လၢကၠီဒဲပူၤအီၤ. ကၠီဖုန့ၣ် တကျၢၤတၢ်ခိၣ်တၢ်ခံ တသ့ၣ်ညါတၢ်ပူၤတၢ်တဲအခီပညီဘၣ်. ဟဲက့ၤထီၣ်လၢကၠီဒဲပူၤ ကၠီဘၣ်သးတဲသကိးတၢ်ဒီးနၤမူနီၢ်နီၢ်နီတထံၣ်နၤ. ကၠီကွၢ်နၤဒုး နမ့ၢ်ပိာ်မုၣ်တဂၤလၢအိၣ်ဒီးတၢ်သ့ၣ်ညါတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤလီၤ. ဒီးဖဲန့ၣ်ဘျီဒီး ပကတဲတၢ်ပိာ်မုၣ်ဖိန့ၣ် ဟဲထီၣ်လၢဖိၣ်ဃဲဒဲပူၤန့ၣ်, ဟဲထီၣ်လၢဖိၣ်ဃဲဒဲပူၤလီၤန့ၣ်, ဖိၣ်ဃဲန့ၣ် အဝဲစံးဝဲဒၣ်ဒ့မုၣ်တဂၤန့ၣ်, ဒ့မုၣ်, ကၠီဘၣ်သးသ့ၣ်ညါသးနၤတဂၤအံၤ, နဟးဒီးကသ့ၣ်တဒု, မ့ၢ်နကလဲၤတုၤက့ၤတုၤယ့ၢ်ပလဲၣ်, နဟးအီၤဒီးနမဲာ်သၣ်ဖျါသူၣ်တဖှံသးတညီ, မ့ၢ်တၢ်ဘၣ်နၤတမုာ်ဘၣ် အိၣ်တမံၤမံၤ တၢ်ကီတၢ်ခဲအိၣ်ဒီးနၤတမံၤမံၤဧါ, နတဲပျးဘၣ်ကၠီတထံၣ်. ဒီးတၢ်ပိာ်မုၣ်ဖိန့ၣ်ခီဒီး အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, မ့ၢ်ကၠီ, ယၤဒုးခဲကနံၣ် ယသူၣ်တဖှံသးတညီအါအါဘၣ်, ယထံၣ်ဘၣ်တၢ်ကီတၢ်ခဲအိၣ်မး. အဃိန့ၣ်ဒီးခဲကနံၣ်န့ၣ် ယမ့ၢ်ဘၣ်တဲန့ၣ် တၢ်ကီတၢ်ခဲန့ၣ် လီၤဘၣ်ယၤဖးနးညါလၢယဟံၣ်ဖိဃီဖိအကျါန့ၣ်, ဒီးတၢ်ကီတၢ်ခဲလီၤဘၣ်နၤဒ်လဲၣ်, ဒ့မုၣ်နတဲပျးကၠီသု, ကၠီမၤစၢၤနၤမ့ၢ်သ့ဒီး ကၠီကမၤစၢၤနၤယၤ. ဒီးတၢ်ဖိသၣ်မုၣ်ဖိန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, ကၠီဧၢ, တၢ်ကီတၢ်ခဲန့ၣ်ကါအံၤလီၤ. ဒ့မုၣ်ပၢ်န့ၣ်န့ၣ် ကဲဝဲဒၣ်ကစီၤပၤအပျဲၢ်ခီၣ်ထံးတဂၤ ပှၤဘၣ်မူဘၣ်ဒါဖးဒိၣ်တဂၤညါ. အဝဲန့ၣ်လဲၤအိၣ်ဒီးကစီၤပၤဘျီဒီး ခဲကနံၣ်န့ၣ် ကစီၤပၤန့ၣ်န့ၣ် သံကွၢ်ဝဲဒၣ်တၢ်သံကွၢ်တဖျၢၣ်လၢထံလီၢ်ကီၢ်ပူၤ မၢပှၤစံးဆၢအီၤ. ဒီးပှၤစံးဆၢအီၤမ့ၢ်တဘၣ်နီတဂၤဘၣ်န့ၣ်ဟီန့ၣ် အဝဲသးဟဲပှံၢ်လီၤတၢ်. ခဲန့ၣ်ပှၤစံးဆၢအီၤတဘၣ်နီတဂၤဘၣ်. အဃိန့ၣ်ဒီးကစီၤပၤန့ၣ် တဲဘၣ်န့ၢ်ယပၢ်လၢ ယပၢ်ကဘၣ်စံးဆၢအီၤ အသံကွၢ်တၢ်တဖျၢၣ်န့ၣ် အတၢ်စံးဆၢန့ၣ်, ယပၢ်စံးဆၢအီၤမ့ၢ်ဘၣ်ခီန့ၣ်န့ၣ် အခ့ယပၢ်လၢတၢ်ထူးတၢ်တီၤ. ယပၢ်စံးဆၢအတၢ်သံကွၢ်မ့ၢ်တဘၣ်ဘၣ်အီၤန့ၣ် အကပၢနုာ်ယပၢ်လၢဃိာ်ပူၤဒီးယမိၢ်ဒီးယပၢ်ဃုာ်ဒီးယၤခဲလၢာ်လီၤ. အဃိသတးန့ၣ်ဒီး ဒ်သိးလၢယပၢ်န့ၣ်တဲဒီးဝဲဒၣ်လၢ ကစီၤပၤကပၢနုာ်ဝဲဒၣ် ပှၤကညီလၢဃိာ်ပူၤ အသုတပၣ်ဃုာ်ဒီးယၤတဂ့ၤအဂီၢ်န့ၣ်န့ၣ် ယပၢ်မၢယဟးထီၣ်က့ၤလၢသဝီချၢဃ့ၢ်ပူၤဖျဲးယသးလီၤ. နာ်သက့ခီဒုး မ့မ့ၢ်လၢယမိၢ်ဒီးယပၢ်ဒုး တၢ်ဆၢကတီၢ်မ့ၢ်ဘၣ်လၢကစီၤပၤမ့ၢ်ဟဲသံကွၢ်တၢ်သံကွၢ်န့ၣ် စံးဆၢဝဲမ့ၢ်တဘၣ်ဘၣ်ဒီး ယပၢ်န့ၣ်ကဘၣ်အိၣ်လၢဃိာ်ပူၤဒီးယမိၢ်လီၤ. ဖိၣ်ဃဲခီန့ၣ် အဝဲတဲဘၣ်န့ၢ်ဝဲဒၣ်ဒ့မုၣ်တဂၤန့ၣ်, ဒ့မုၣ်, တဘၣ်လိာ်ကိၢ်ဘၣ်. ကစီၤပၤန့ၣ် အကသံကွၢ်နပၢ်တၢ်သံကွၢ်မနုၤလဲၣ် နတဲပျးဝဲကၠီတထံၣ်, ကၠီကမၤစၢၤနၤ. ဒီးဖဲန့ၣ်ဘျီဒီး ဒ့မုၣ်တဂၤန့ၣ်ခီန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, အသံကွၢ်ယပၢ်တၢ်သံကွၢ်န့ၣ်န့ၣ် အသံကွၢ်ပှၤကညီတဘျုးဂၤလံ ပှၤစံးဆၢတဘၣ်ဘၣ်လၢထံလီၢ်ကီၢ်ပူၤဒီတဘ့ၣ်. အသံကွၢ်ယပၢ်တၢ်သံကွၢ်လၢတဲဝဲဒၣ် အဘုၣ်အညၣ်အိၣ်လၢ ကမါပူၤတဖျၢၣ်တဲဝဲဒၣ်န့ၣ်, လၢအနူၢ်အစီၤပူၤန့ၣ်န့ၣ် အိၣ်ဒီးကမါတဖျၢၣ်, လၢကမါတဖျၢၣ်န့ၣ်အကိပူၤန့ၣ်န့ၣ် အိၣ်ဝဲဒၣ်ဒီးညၣ်. ကစီၤပၤတဂၤန့ၣ် အဘုၣ်ဝဲဒၣ်ညၣ်လၢကမါပူၤဘျီန့ၣ်န့ၣ် အဝဲဘၣ်သးသ့ၣ်ညါသးဝဲ, ညၣ်အိၣ်လၢထံကျါတကျါန့ၣ်န့ၣ် မ့ၢ်အအီထံလၢဆၢကတီၢ်အခါဖဲလဲၣ်. ပှၤစံးဆၢအီၤမ့ၢ်ဘၣ်န့ၣ်န့ၣ် ကဟ့ၣ်ဝဲလၢတၢ်ထူးတၢ်တီၤကွၢ်လၢပှၤဘၣ်သးလီၤကီန့ၣ်, ပှၤစံးဆၢအီၤမ့ၢ်တဘၣ်ဘၣ်ခီန့ၣ်ဒီး အဒိယပၢ်စံးဆၢအီၤမ့ၢ်တဘၣ်ဘၣ်န့ၣ် အကပၢနုာ်ယပၢ်လၢဃိာ်ပူၤဃုာ်ဒီးယမိၢ်လီၤ. ဖဲန့ၣ်ဘျီန့ၣ် ဖိၣ်ဃဲန့ၣ် အဝဲတဲဘၣ်န့ၢ်ဝဲဒၣ်ဒ့မုၣ်န့ၣ်, အတဘၣ်နီတမံၤဘၣ်ဒ့မုၣ်, နတၢ်သံကွၢ်တဖျၢၣ်န့ၣ် ကၠီကမၤစၢၤနၤဒၣ်ဝဲ ဒ်သိးလၢနမိၢ်ဒီးနပၢ်အသုတဘၣ်လီၤလၢဃိာ်ပူၤတဂ့ၤအဂီၢ်န့ၣ် နကၠီကမၤစၢၤနၤ, တ တဘၣ်လိၣ်ဘၣ်ယိၣ်ဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ. နာ်က့ဟီဒုန့ၣ်န့ၣ် နမ့ၢ်အဲၣ်ဒိးလၢကၠီမၤစၢၤနၤခီဒု နကဘၣ်တူၢ်လိာ်ကၠီတၢ်ဘၣ်သးက့လီၤ. နကဘၣ်မၤစၢၤဒၣ်က့ၤကၠီမး. ဒီးဒ့မုၣ်တဂၤန့ၣ်ခီဒီး အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, ကၠီဧၢ, ယဘၣ်မၤစၢၤနၤတၢ်မနုၤလဲၣ်န့ၣ် တလိၣ်ဘၣ်ယိၣ်တၢ်နီတမံၤတဂ့ၤ. ယမိၢ်ဒီးယပၢ်အသးသမူအတၢ်အိၣ်မူမ့ၢ်ပူၤဖျဲးလၢ ဘၣ်အိၣ်လၢစီၤပၤအဃိန့ၣ် ယသးမံလီၤ. နကဃ့ယၤတၢ်မၤစၢၤမနုၤလဲၣ် တဲဘၣ်ယၤတထံၣ်. ဒီးဖိၣ်ဃဲန့ၣ် အဝဲထုးလီၤခိၣ်နူာ်လံနၤဧၢ. အဝဲတဲန့ၢ်ဒ့မုၣ်တဂၤန့ၣ်, ဒ့မုၣ်, ကၠီဒု ကၠီကွၢ်နၤန့ၣ် နမ့ၢ်ပိာ်မုၣ်တဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့မး, မ့ၢ်ပိာ်မုၣ်တဂၤလၢကဒုးလီၤတံၢ်နီၢ်နီၢ်, ဒီးနပၢ်အီၤဒီးမ့ၢ်ပၢ်တဂၤလၢအိၣ်လၢကစီၤပၤအခီၣ်ထံး မ့ၢ်ပှၤဘၣ်မူဘၣ်ဒါဖးဒိၣ်တဂၤညါ. ဒ်သိးလၢနပၢ်န့ၣ် အသုတဘၣ်အိၣ်လၢဃိာ်ပူၤဃုာ်ဒီးနမိၢ်တဂ့ၤအဂီၢ်န့ၣ်န့ၣ် ကၠီမ့ၢ်မၤစၢၤနၤန့ၣ် နဘၣ်အဲၣ်ကၠီနီၤ, နဘၣ်ဃုထၢနသးသမူတံၤသကိးလၢကၠီမး. ဒီးတၢ်ပိာ်မုၣ်တဂၤန့ၣ်ခီဒီး အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, ကၠီတၢ်ဃုထၢသးသမူတံၤသကိးဒုခဲကနံၣ်န့ၣ် ယတပာ်လၢ ယဂီၢ်န့ၣ် ကမ့ၢ်တၢ်ကီတၢ်ခဲဘၣ်. နမၤစၢၤနမၤထူၣ်ဖျဲးထီၣ်က့ၤယမိၢ်ယပၢ်အတၢ်အိၣ်မူလၢကဘၣ်လီၤလၢဃိာ်ပူၤအလီၢ်မ့ၢ်န့ၢ်န့ၣ် ယသးမုာ်လီၤကၠီ. ဒီးဖဲန့ၣ်ဘျီဒုန့ၣ်ဒီး ဖိၣ်ဃဲအီၤန့ၣ် အဝဲတဲဘၣ်န့ၢ်ဝဲဒၣ်ဒ့မုၣ်တဂၤန့ၣ် အတလိၣ်ဘၣ်ဒ့မုၣ်, မ့ၢ်ကဲန့ၣ် နကဘၣ်အဲၣ်လိာ်သးဒီးကၠီနီၤ, နကဘၣ်ဃုထၢကၠီလၢနသးသမူတံၤသကိးလီၤ, ကၠီမ့ၢ်မၤစၢၤနမိၢ်နပၢ်ဒီး. ဒ့မုၣ်တဂၤန့ၣ် အဝဲတဲဘၣ်န့ၢ်ဝဲဒၣ် ဖိၣ်ဃဲန့ၣ် ကၠီ, အရ့ဒိၣ်လၢနကမၤစၢၤယမိၢ်ယပၢ်လၢအတၢ်အိၣ်မူကထူၣ်ဖျဲးထီၣ်က့ၤလၢ ကဘၣ်လီၤလၢဃိာ်ပူၤအဂီၢ်, နမၤစၢၤယမိၢ်ယပၢ်မ့ၢ်န့ၢ်န့ၣ်ကဲလီၤ. ပှၢ်ဖဲန့ၣ်ဘျီဒုန့ၣ်ဒီး ဖိၣ်ဃဲန့ၣ်နီၤ အဝဲတဲဘၣ်န့ၢ်ဝဲဒၣ်ဒ့မုၣ်တဂၤန့ၣ်, အါ ဒ့မုၣ်, မ့မ့ၢ်ကန့ၣ်ခီန့ၣ် ပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်. နမိၢ်နပၢ်အိၣ်ဖဲလဲၣ်ခဲကနံၣ် ပကက့ၤဃီၤလၢနမိၢ်နပၢ်အိၣ်တထံၣ်, တချုးလၢနမိၢ်နပၢ်လီၤလၢဃိာ်ပူၤဘၣ်န့ၣ် ပကက့ၤဃီၤလၢနမိၢ်နပၢ်အိၣ်. ဒီးဖဲန့ၣ်ဘျီဒုန့ၣ်ဒီး ဖိၣ်ဃဲအဖုအီၤန့ၣ် ဖုလ့ၤခိၣ်အီၤန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, ဖုလံ, ဒီးဖဲလဲၣ်နတၢ်အံၤ နကလဲၤပိာ်ဒီးလၢ နဒ့မုၣ်တဂၤအံၤခံအီၤ, လၢနမၢဖုလဲၤပှ့ၤန့ၢ်နၤ မီၤကျီၢ်ဆံၣ်ဒီးဃိးသၣ်ကျါန့ၣ် တဟံးလၢၤယၤ. အအိၣ်ဒၣ်ဝဲဖု, လၢယကမၤဆိလၢတၢ်ဂ့ၢ်တခါခီ ယကလဲၤမၤစၢၤဆိဒ့မုၣ်တဂၤတထံၣ်, ဒ့မုၣ်တဂၤအမိၢ်အပၢ်ဒုး မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢ ကဘၣ်စံးဆၢန့ၢ်စီၤပၤတၢ်သံကွၢ်န့ၣ် စံးဆၢဝဲတဘၣ်ဘၣ်မး. အဃိန့ၣ် ယကလဲၤစံးဆၢန့ၢ်ဒ့မုၣ်တဂၤအမိၢ်အပၢ်တၢ်သံကွၢ်တဖျၢၣ်လၢကစီၤပၤကသံကွၢ်န့ၣ်, ယစံးဆၢယမၤပူၤဖျဲးန့ၢ်အမိၢ်အပၢ်မ့ၢ်န့ၢ်န့ၣ် ဒ့မုၣ်တဂၤအံၤန့ၣ် ကဆီဟံၣ်ဆီဃီဒီးယၤ ကအဲၣ်လိာ်သးဒီးယၤဖု. ယမ့ၢ်န့ၢ်ယသးသမူယတံၤသကိးလၢဒ့မုၣ်တဂၤန့ၣ် ဘၣ်ဆိၣ်ဂ့ၤဆိၣ်ဝါဖးဒိၣ်ညါ. ဒီးဖုလ့ၤခိၣ်အီၤဒုးကနၣ်ဃီၤဝဲဒၣ်အၢနၤ, တၢ်အလံၤခွါတဂၤအံၤ ကလဲၤမၤစၢၤဒီးတၢ်ပိာ်မုၣ်တဂၤအံၤ, တၢ်ပိာ်မုၣ်တဂၤအံၤဒီး အလံၤခွါမၤစၢၤမ့ၢ်န့ၢ်ခီန့ၣ် အကအဲၣ်လိာ်သးဒီး အဝဲဒၣ်ဖိၣ်ဃဲအဃိန့ၣ်ဒီး အဖုအီၤန့ၣ်တဲန့ၢ်အီၤ, လံၤခွါ, နမ့ၢ်ဘၣ်သးလဲၤပိာ်နီၤသကိးမုၣ်တဂၤအခံခီဒီးလဲၤခီ, ဖုတတြီနၤဘၣ်. ပှၢ်ဖဲန့ၣ်ဘျီန့ၣ် ဖိၣ်ဃဲန့ၣ် အဝဲတဲဘၣ်န့ၢ်ဖုန့ၣ်, ဖုယၤနာ်က့သ့ၣ် တဘၣ်သးမၤယံာ်မၤနီၢ်တၢ်ဆၢကတီၢ်လၢၤယ့ဘၣ်, ယကလဲၤပိာ်ဒ့မုၣ်တဂၤအခံက့လီၤ. ဖဲန့ၣ်ဘျီဒီးဖိၣ်ဃဲန့ၣ် အဝဲတဲဘၣ်န့ၢ်ဒ့မုၣ်တဂၤန့ၣ်, ကဲဒ့မုၣ်, မ့မ့ၢ်ကန့ၣ်ခီန့ၣ် မၤယံာ်မၤနီၢ်တၢ်ဆၢကတီၢ်လၢၤတဂ့ၤ, ပကက့ၤက့ၤလၢနပၢ်အိၣ်လီၤ. ဖဲန့ၣ်ဘျီဒီးဖိၣ်ဃဲန့ၣ် အဝဲဒၢးလီၤဝဲဒၣ်ကသ့ၣ်တဒုဒီးဒ့မုၣ်တဂၤန့ၣ်ဘျီဒီး အဝဲက့ၤပိာ်ဝဲဒၣ်ဒ့မုၣ်တဂၤန့ၣ်ခံန့ၣ်လီၤ. ဒီးဒ့မုၣ်တဂၤန့ၣ် တုၤလၢအဝဲက့ၤတုၤဝဲဒၣ်လၢအမိၢ်အပၢ်ဟံၣ်ခီၣ်ထံးဟံၣ်မဲာ်ညါဘျီန့ၣ်, အမိၢ်အပၢ်ဒီးကွၢ်ဝဲဒၣ်ဟူ, အဖိမုၣ်တဂၤဟဲက့ၤဒၢးကသ့ၣ်ဒီးပှၤပိာ်ခွါတဂၤအီၤ. ဖဲန့ၣ်ဘျီဒီးဖုပှၢ်န့ၣ် အဝဲစံးဝဲဒၣ်အဖိမုၣ်န့ၣ်, ဒီးဖိမုၣ်, နဟဲက့ၤကိးဒီး မတၤတဂၤပိာ်ခွါတဂၤလဲၣ်. ဒ်ပၢ်တဲနၤဒီး လဲၤစံၣ်အိၣ်မ့ၢ်ယံာ်ဒီး နဟဲက့ၤမၤတၢ်မနုၤလီၤ. ဒီးအဖိမုၣ်ခီဒုန့ၣ် တဲဘၣ်န့ၢ်ဝဲဒၣ်အီၤန့ၣ်, ပၢ်, ယဟဲက့ၤဝဲ, ယဟဲက့ၤလၢ ယကဟဲက့ၤမၤပူၤဖျဲးထီၣ်က့ၤနသးသမူလၢနကဘၣ်အိၣ်လၢဃိာ်ပူၤအဂီၢ်လီၤ. အခဲအံၤပိာ်ခွါဖိလၢယဟဲက့ၤကိးတဂၤန့ၣ် မ့ၢ်ဒၣ်ခါဆူညါယသးသမူတံၤသကိးလီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် ဖုပှၢ်ကၠံန့ၣ် အဝဲတဲန့ၢ်ဖိမုၣ်န့ၣ်, ဟူ, ဖိမုၣ်နဟဲက့ၤကိးဒီးနတၢ်ပိာ်ခွါနဝၤအီၤဒၣ်အံၤ, ဒီးကၢ်လီၤပၢ်တဲ. ဒီးဖိမုၣ်ခီဒီးတဲဘၣ်န့ၢ်ဝဲဒၣ်အီၤန့ၣ်, ပၢ်ဧၢ, တမ့ၢ်ဘၣ်. ပိာ်ခွါလၢယဟဲက့ၤကိးတဂၤအံၤန့ၣ် အကလဲၤစံးဆၢန့ၢ်တၢ်သံကွၢ်လၢနဂီၢ် လၢကစီၤပၤကသံကွၢ်နၤတၢ်သံကွၢ်တဖျၢၣ်န့ၣ်န့ၣ်, အဃိန့ၣ်ဒီး အဝဲစံးဆၢန့ၢ်တၢ်သံကွၢ်လၢပၢ်ဂီၢ်တဖျၢၣ်မ့ၢ်ဘၣ်န့ၣ်န့ၣ်, ယကဘၣ်အဲၣ်အီၤလီၤ ပိာ်ခွါတဂၤန့ၣ်. အဃိသတးန့ၣ်ဒီး ခဲန့ၣ်န့ၣ် ယဟဲက့ၤကိးပိာ်ခွါတဂၤအံၤ. ဒီးဖဲန့ၣ်ဘျီဒုန့ၣ်ဒီး ဖုပှၢ်န့ၣ် အဝဲကွၢ်ဝဲဒၣ်တၢ်ပိာ်ခွါတဂၤ, ဒီး ဆူလီၤတၢ်ဖိဒိၣ်, နၤအံၤန့ၣ်ပှၤကိးနမံၤယါလဲၣ် ဖါတံၢ် စံးဝဲဒၣ်. ဒီးဖိၣ်ဃဲအီၤန့ၣ် အဝဲတဲဘၣ်န့ၢ်ဝဲဒၣ် ဖါတံၢ်တဂၤန့ၣ်, ဒီးဖါတံၢ်အဝဲယၤဒုး ပှၤကိးယမံၤလၢဖိၣ်ဃဲ ဖိၣ်ဃဲ, တၢ်ယဲဒၣ်ယမိၢ်ယပၢ်ယဒီပုၢ်ဒီဝဲၢ်တအိၣ်ဘၣ်, ယအိၣ်ဒီးယဖုလီၤ. ယဖုန့ၣ်ပှၤကိးမံၤလၢဖုလ့ၤခိၣ် ဖုလ့ၤခိၣ်. အီ နတၢ်အံၤနကလဲၤစံးဆၢန့ၢ်တၢ်သံကွၢ်လၢဖါတံၢ်ဂီၢ်ဧါ. ဖါတံၢ်ယကလဲၤစံးဆၢန့ၢ်နၤတၢ်သံကွၢ်လၢကစီၤပၤသံကွၢ်နၤတဖျၢၣ်န့ၣ်အဂီၢ်မး. အဃိန့ၣ်ဒီး လၢနတၢ်အိၣ်မူဒ်သိးနသုတဘၣ်လီၤလၢဃိာ်ပူၤတဂ့ၤအဂီၢ်န့ၣ် ယကလဲၤစံးဆၢန့ၢ်နၤဒၣ်ဝဲ. တၢ်မ့ၢ်ဟီယစံးဆၢန့ၢ်နၤတၢ်သံကွၢ်တဖျၢၣ်အံၤမ့ၢ်ဘၣ်ဒီး နမ့ၢ်ပူၤဖျဲးထီၣ်လၢ နဘၣ်လီၤလၢဃိာ်ပူၤအလီၢ်န့ၣ်န့ၣ် နဖိမုၣ်ဒုးကဘၣ်ဒုးတ့ဒုးဖျီသးဒီးယၤလီၤ. အါ ဖါတံၢ်တဂၤန့ၣ်ခီန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, အတလိၣ်ဘၣ် တၢ်ဖိဒိၣ်တၢ်တခါန့ၣ်န့ၣ်, ယဖိမုၣ်န့ၣ် ယမ့ၢ်ဘၣ်ဒုးတ့ဒုးဖျီဒီးနၤန့ၣ် ယဒုးတ့ဒုးဖျီကဲ, ယၤန့ၣ် ယကဲဝဲဒၣ်ကစီၤပၤအပျဲၢ်ခီၣ်ထံးတဂၤလီၤ. အဃိန့ၣ်ဒီး လၢယကဘၣ်စံးဆၢဝဲဒၣ်ကစီၤပၤအတၢ်သံကွၢ်တဖျၢၣ်အလီၢ်န့ၣ်န့ၣ်, နစံးဆၢန့ၢ်ယၤမ့ၢ်န့ၢ်မ့ၢ်ဂ့ၤ နမၤပူၤမၤဖျဲးန့ၢ်က့ၤ ယၤဒီးယမါဒီးယပှၤဟံၣ်ဖိလၢဃိာ်ပူၤအလီၢ်မ့ၢ်န့ၢ်န့ၣ် ယသးမုာ်လီၤ. အဃိန့ၣ်ဒီးလၢယဖိမုၣ်ကဘၣ်ဒုးတ့ဒုးဖျီသးဒီးနၤအဂီၢ်န့ၣ် တဘၣ်လိၣ်ဘၣ်ယိၣ်ဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ. ပှၢ်ဖဲန့ၣ်ဘျီဒုန့ၣ်ဒီး ဖိၣ်ဃဲခီန့ၣ် အဝဲတဲဘၣ်န့ၢ်ဝဲဒၣ် ဖါတံၢ်တဂၤန့ၣ်, အတလိၣ်ဘၣ်ဖါတံၢ်, ယကလဲၤစံးဆၢန့ၢ်နဂီၢ်ဒၣ်ဝဲ, ခဲန့ၣ်နကစီၤပၤတဂၤန့ၣ်အိၣ်ဖဲလဲၣ်, လဲၤယၤတထံၣ် နကစီၤပၤတဂၤန့ၣ် အိၣ်နူၢ်ကၠီၤတၢ်လီၢ်ဖဲလဲၣ်. တၢ်မ့ၢ်ခီဒုး တချုးလၢ ယကဘၣ်စံးဆၢန့ၢ်နကစီၤပၤတဂၤန့ၣ် အတၢ်သံကွၢ်ဒံးဘၣ်န့ၣ်န့ၣ် ယကဘၣ်လဲၤအိၣ်ဖဲနကစီၤပၤအနူၢ်ပူၤတနံၤဒီးတနၤ ယကဘၣ်ဟးလူၤဃုသ့ၣ်ညါကွၢ်တၢ်လီၢ်တၢ်ကျဲဃဲဃဲဃဲလီၤ. ဖါတံၢ်တဂၤဟီန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, အါ တလိၣ်ဘၣ် ဖိဒိၣ်ခွါ, မ့မ့ၢ်ကန့ၣ်ခီန့ၣ် ပကလဲၤလီၤ. ဖဲန့ၣ်ဘျီဒီး ပကတဲဖါတံၢ်လၢအဝဲကဲဝဲဒၣ်ကစီၤပၤအပျဲၢ်ခီၣ်ထံးတဂၤန့ၣ် ကိးလီၤဝဲဒၣ်ဒီးအမါဒီးအဖိမုၣ်ဒီးဖိၣ်ဃဲန့ၣ် လဲၤဝဲဒၣ်လၢကစီၤပၤအနူၢ်ကၠီၤ တုၤလၢလဲၤတုၤဝဲဒၣ်လၢကစီၤပၤအနူၢ်ကၠီၤဘျီန့ၣ်, ကစီၤပၤန့ၣ်ဒီးထံၣ်လီၤဝဲဒၣ်အပျဲၢ်ခီၣ်ထံး ဖုပှၢ်တဂၤန့ၣ် ဟဲက့ၤဘျီန့ၣ် အဝဲစံးပျဲၢ်, ပှၤ ဖီလီၤ, ပျဲၢ်ဖိ, နဟဲက့ၤပၢလီၤလံမၢ်နတၢ်အံၤ, ဆိကမိၣ်သးဒီး ကဒီးတသီခံသီဒီး ကလဲၤပိာ်ကၠိဝဲနၤထံဒီး ကမၢနဟဲက့ၤစံးဆၢန့ၢ်ယတၢ်သံကွၢ်. ဒီးအပျဲၢ်တဂၤန့ၣ်ခီဒီး တဲဘၣ်န့ၢ်ဝဲဒၣ်အီၤန့ၣ်, အါ ကစၢ်စီၤပၤဧၢ, တလိၣ်လၢနလဲၤပိာ်ကၠိယၤဘၣ်, အခဲဒုးယဟဲက့ၤကိးဒီးယဖိဒီးယမါဒီးယဖိမုၣ်အတၢ်အဲၣ်တီလံ လၢပကဟဲက့ၤစံးဆၢန့ၢ်နတၢ်သံကွၢ်လီၤ ခဲဒုး. ပှၢ်ကစီၤပၤန့ၣ် တုၤလၢနၢ်ဟူလီၤဝဲဒၣ်ပှၤကဟဲက့ၤစံးဆၢန့ၢ်တၢ်သံကွၢ်လီၤန့ၣ် အဝဲသူၣ်ခုသးခုနၤ, ပှၢ်မၤတထံၣ်နၤနၤဒၣ်အံၤဒုး, ယဘၣ်သးသ့ၣ်ညါသးယတၢ်သံကွၢ်တဖျၢၣ်အတၢ်စံးဆၢတၢ်ကဲလံဒီး, တၢ်အံၤမ့ၢ်မတဂၤကစံးဆၢန့ၢ်တၢ်သံကွၢ်လၢနဂီၢ်လဲၣ်, နကစၢ်ကစံးဆၢမ့ၢ်နဖိကစံးဆၢဧါ နမါကစံးဆၢဧါ မတဂၤလဲၣ်နၤ. ပှၤလၢကစံးဆၢန့ၢ်နတၢ်သံကွၢ်တဖျၢၣ်န့ၣ်ဟီန့ၣ် မ့ၢ်ဒၣ်ယဖိမုၣ်အတၢ်အဲၣ်တီလီၤ. အဃိန့ၣ်ဒီး ယဖိမုၣ်အတၢ်အဲၣ်တီဒုးမ့ၢ်ဒၣ်ယဟံၣ်ဖိဃီဖိလီၤမး. နာ်က့ဟီဒုးတချုးလၢ ယဖိမုၣ်အတၢ်ပိာ်ခွါတဂၤစံးဆၢန့ၢ်နတၢ်သံကွၢ်ဒံးဘၣ်ခီန့ၣ် အကဘၣ်သးဟံးသးတၢ်ဆၢကတီၢ်နီတနံၤနၤ, အကဘၣ်သးအိၣ်သးဖဲနူၢ်ပူၤကၠီၤပူၤအံၤ တၢ်ဆၢကတီၢ်တနံၤဒီးတနၤ အဝဲန့ၣ်ဘၣ်သးဟးဃုသ့ၣ်ညါဟးကွၢ်ကီဒီးတၢ်ဖဲနူၢ်ပူၤကၠီၤပူၤလီၤ. အဝဲကဟးကွၢ်ကီဒီးတၢ်ဖဲနူၢ်ပူၤကၠီၤပူၤတနံၤဒီးတနၤမ့ၢ်ဝံၤမး အကစံးဆၢန့ၢ်နတၢ်သံကွၢ်. အါ လိၣ်ဝဲလဲၣ်ကစီၤပၤတဲ, အိၣ်တသီအခံသီအသ့ၣ်န့ၣ်လီၤ ဘၣ်သးဟးဃုသ့ၣ်ညါတၢ်မနုၤလဲၣ် ဃုသ့ၣ်ညါ, ဃုသ့ၣ်ညါမ့ၢ်ဝံၤမး ဟဲက့ၤစံးဆၢက့ၤယတၢ်သံကွၢ်န့ၣ်လီၤ. ပှၢ်ဖဲန့ၣ်ဘျီဒုန့ၣ်ဒီး ပကတဲ ကစီၤပၤအပျဲၢ်ခီၣ်ထံးတဂၤဒီးအဖိဒီးအမါန့ၣ် အိၣ်ဝဲဒၣ်ဖဲကစီၤပၤအနူၢ်ပူၤကၠီၤပူၤ, မ့မ့ၢ်လၢဖိၣ်ဃဲအီၤန့ၣ် အိၣ်ဝဲဒၣ်ဖဲကစီၤပၤအနူၢ်ပူၤကၠီၤပူၤတနံၤဒီးတနၤနၤဧၢ. ဖိၣ်ဃဲန့ၣ်အိၣ်လၢကစီၤပၤအနူၢ်ပူၤကၠီၤပူၤတနံၤဒီးတနၤန့ၣ် အဝဲဟးလူၤဆှၣ်ကွၢ်တၢ်လၢကစီၤပၤအနူၢ်ပူၤကၠီၤပူၤဃဲဃဲဃဲ. မုၢ်ဆါခီန့ၣ် အဝဲဟးလူၤကွၢ်ကွၢ်ကွၢ်ဝဲဒၣ်လၢကစီၤပၤအနူၢ်ပူၤကၠီၤပူၤန့ၣ် ထံၣ်ဝဲဒၣ်ကစီၤပၤအပျဲၢ်လၢ ဘုၣ်ဝဲဒၣ်ကသ့ၣ်အိၣ်တဂၤနၤဧၢနီၤ, အတၢ်ဖျါလီၤတိၢ်လီၤဆီနၤ. ဖဲန့ၣ်ဘျီန့ၣ် ဖိၣ်ဃဲန့ၣ်ကွၢ်ဘျး ဒီးဖဲလၢမုၢ်ဘၣ်လီၤမုၢ်နၤခီအဆၢကတီၢ်န့ၣ်န့ၣ် ပကတဲလၢဖးဖီမုၢ်တကွၢ်မုၢ်န့ၣ်န့ၣ် နီၢ်ပၤမုၣ်န့ၣ် လဲၤဝဲဒၣ်လၢပှၤဘုၣ်ကသ့ၣ်တဂၤန့ၣ် ကအိၣ်န့ၣ်ဃဲဃဲဃဲ, လဲၤပိာ်ဒၣ်တဲဒၣ်ဒီးပှၤဘုၣ်ကသ့ၣ်တဂၤန့ၣ် ကစီၤပၤဒုးသ့ၣ်ညါတၢ်နီတမံၤဘၣ်. မ့ၢ်ဖိၣ်ဃဲဒုးထံၣ်ချုးနၤဧၢ, လၢဖးဖီမုၢ်တကွၢ်မုၢ်ပှၤမံဆၢကတီၢ်န့ၣ် ဖိၣ်ဃဲတမံဘၣ်. ကွၢ်ဝဲဒၣ်အီၤ, ကစီၤပၤအမါနီၢ်ပၤမုၣ်အံၤ ဟဲပိာ်တဲသကိးဒၣ်ခူသူၣ်ဒီး ပှၤကွၢ်ကသ့ၣ်မုၢ်, ပှၤ ဖိၣ်ဃဲန့ၣ် ပာ်လၢခိၣ်နူာ်ပူၤဃဲး, ဖဲန့ၣ်ဘျီဒုန့ၣ်ဒီး ဖိၣ်ဃဲန့ၣ် ဆီကွၢ်ဃုာ်ဝဲဒၣ် နီၢ်ပၤမုၣ်ဒီးပှၤဘုၣ်ကသ့ၣ်တၢ်ပိာ်ခွါကစၢ်တဂၤန့ၣ် ပကတဲ မၤကမၣ်ကြီတၢ်မးနီၤ, ဖိၣ်ဃဲန့ၣ်ထံၣ်ချုး, ဖိၣ်ဃဲန့ၣ်ထံၣ်ချုးဒုး အါ အီၣ်လံ မ့ၢ်တၢ်တဝီညါဒုး ကစီၤပၤဒုးအတၢ်သံကွၢ်တဖျၢၣ်န့ၣ် ယကစံးဆၢမးတကးဘၣ် ယကက့ၤသံကွၢ်ခိၣ်ခံဒၣ်လံ. ဒီးဖဲန့ၣ်ဘျီဒီးတုၤလၢမုၢ်ဆ့ၣ်ထီၣ်တနံၤဘျီဒုန့ၣ်န့ၣ် ဖိၣ်ဃဲန့ၣ် အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကဲ ကစၢ်စီၤပၤ, အဝဲဒၣ် တၢ်တနံၤညါဒုး ယကစံးဆၢန့ၢ်နတၢ်သံကွၢ်လီၤ. နာ်က့အီၤန့ၣ် တချုးလၢယစံးဆၢန့ၢ်နတၢ်သံကွၢ်ဒံးဘၣ်ဒ်န့ၣ် နကိးဖှိၣ်ဝဲ ပှၤကညီ နခ့နပှၤနပျဲၢ်တဘီၣ်ပၢ်အထံၣ်တၢ်တဝီညါအံၤ. ဒီးဖဲန့ၣ်ဘျီဒီး တၢ်ပကတဲမုၢ်ဝါထီၣ်မုၢ်ဆ့ၣ်ထီၣ်မုၢ်ဂီၤခီဂီၤဃဲဒဲးဘျီဒုန့ၣ်ဒီး ကစီၤပၤနာ်က့သ့ၣ် ကိးဖှိၣ်ဝဲအခ့အပှၤအပျဲၢ်အဘီၣ်န့ၣ်, ကစီၤပၤန့ၣ်တုၤလၢကိးဖှိၣ်ဝဲဒၣ်အခ့အပှၤအပျဲၢ်အဘီၣ်ဘျီဒုန့ၣ်န့ၣ်, ဖဲန့ၣ်ဘျီဒီးအခ့အပှၤအပျဲၢ်အဘီၣ်န့ၣ် ကယဲၢ်မ့ၢ်အိၣ်လၢနူၢ်ပူၤကၠီပူၤန့ၣ် ဘၣ်ဟဲဖှိၣ်လၢကၠီနၤ. ဒီးဖိၣ်ဃဲဒီးအဝဲတဲဘၣ်န့ၢ်ကစီၤပၤန့ၣ်, ကစၢ်စီၤပၤဧၢ, ယတဲနၤန့ၣ် ယအဲၣ်ဒိးမၢနကိးဖှိၣ်ကယဲၢ်မ့ၢ်နခ့နပှၤအိၣ်လၢနူၢ်ပူၤကၠီပူၤန့ၣ် မၢဟဲဖှိၣ်ခဲလၢာ်, ယကစံးဆၢန့ၢ်နတၢ်သံကွၢ်. ဒီးကစီၤပၤဒီးတဲန့ၢ်ဖိၣ်ဃဲန့ၣ် အလၢာ်လံဖိၣ်ဃဲ, အတအိၣ်လၢၤဘၣ်. ဒီးဖိၣ်ဃဲအီၤတဲ အလၢာ်လံန့ၣ် အလၢာ်ပှဲၤပှဲၤလၢ်, အတအိၣ်လၢၤယၤလၢအဂၤ. ကစီၤပၤတဲ ပှၤအိၣ်လၢၤဘၣ်, အိၣ်ပှဲၤလီၤ ပှၤလၢယနူၢ်ပူၤကၠီပူၤဒီး. ဒီးမ့မ့ၢ်လၢ ကစီၤပၤအပျဲၢ်ခီၣ်ထံးတဂၤန့ၣ်ဒီး အိၣ်ဝဲဖဲဖိၣ်ဃဲကပၤဒီးအဖိဒီးအမါန့ၣ် နာ်သက့ခီဒုန့ၣ် တၢ်လီၤဆီအိၣ်တမံၤ, တၢ်လီၤဆီအိၣ်တမံၤန့ၣ် ကကလဲၣ်န့ၣ် နီၢ်ပၤမုၣ်န့ၣ် ဖဲမုၢ်နၤဂၤမနၤဂၤလၢဖးဖီမုၢ်တကွၢ်မုၢ် ခီဖျိလၢအဝဲလဲၤဆ့တဲခူသူၣ်တၢ်ဒီးကသ့ၣ်ဖုပှၢ်ကစၢ်တဂၤန့ၣ်အဃိသတးန့ၣ် နီၢ်ပၤမုၣ်န့ၣ် အဝဲဟဲတကဲဘၣ်. ဒီးအဝဲအိၣ်ခူသူၣ်သးလၢတၢ်နၢၣ်, ဘၣ်မနုၤဃိလဲၣ် မနၤဂၤန့ၣ် အဝဲလဲၤမၤကမၣ်ခူသူၣ်တၢ်နီၤ, ခီပညီန့ၣ် လဲၤအဲၣ်ဘၢဝဲဒၣ်ကစီၤပၤဒီးကသ့ၣ်ဖုပှၢ်ကစၢ်တဂၤန့ၣ်သု. ဒီးဖဲန့ၣ်ဘျီဒီး နီၢ်ပၤမုၣ်န့ၣ် ခီဖျိလၢအဝဲဟဲထီၣ်ဝဲဒၣ်လၢကစီၤပၤအကပၤတကဲဘၣ်အဃိန့ၣ် အမၢဝဲဒၣ်လၢကသ့ၣ်ဖုပှၢ်ကစၢ်တဂၤန့ၣ် ကၤလီၤဝဲဒၣ်အတၢ်ကူတၢ်ကၤန့ၣ်သု. မၢလီၤဝဲဒၣ်လၢကသ့ၣ်ဖုပှၢ်ကစၢ်န့ၣ် ကၤလီၤက့ၤဝဲဒၣ်အတၢ်ကူတၢ်ကၤလၢမ့ၢ်ဝဲဒၣ်အနီၢ်ပၤမုၣ်ဆ့ကၤန့ၣ်. နီၢ်ပၤမုၣ်န့ၣ် မၢလီၤဝဲဒၣ်ကသ့ၣ်ဖုပှၢ်တဂၤန့ၣ် ကၤလီၤက့ၤဝဲဒၣ်ဆ့ကၤလီၤန့ၣ် ဆဲးဃံဆဲးလၤလိာ်သး ဘျီဒီးကးဘၢလီၤဒီးမဲာ်သၣ်ဘျီဒီး ဟဲဆ့ၣ်နီၤဝဲဒၣ်လၢ ကစီၤပၤကပၤန့ၣ်ဃဲ မ့မ့ၢ်လၢကစီၤပၤဒုးတသ့ၣ်ညါဘၣ်နီၤ. ပှၤဟဲဆ့ၣ်နီၤလၢကပၤန့ၣ် တမ့ၢ်နီၢ်ပၤမုၣ်ဘၣ်, အကဲဝဲဒၣ်ကသ့ၣ် ပှၤပိာ် တၢ်ဖုပှၢ်တဂၤန့ၣ်ဒီး တၢ်ဖုပှၢ်တဂၤန့ၣ် မ့ၢ်ဝဲဒၣ်ပှၤကွၢ်ကသ့ၣ်ကစၢ်တဂၤန့ၣ်. မ့မ့ၢ်လၢဖိၣ်ဃဲဒုးကွၢ်ဃီၤဝဲဒၣ်သ့ၣ်ညါဝဲလံ ပှၤလၢဟဲဆ့ၣ်နီၤဝဲဒၣ်စီၤပၤကပၤန့ၣ် တမ့ၢ်နီၢ်ပၤမုၣ်ဘၣ်နီၤ, ကဲဝဲဒၣ်ကသ့ၣ်တၢ်ဖုပှၢ်ကစၢ်တဂၤန့ၣ်လီၤ. ဖဲန့ၣ်ဘျီန့ၣ်ဒီး ဖိၣ်ဃဲန့ၣ် အဝဲတဲန့ၢ်ဝဲဒၣ်ကစီၤပၤန့ၣ် ကဲ ကစၢ်စီၤပၤ, အဝဲဒုးနဘၣ်သးသ့ၣ်ညါသး တၢ်သံကွၢ်မနုၤလဲၣ်, နဘၣ်သးသံကွၢ်သးတၢ်မနုၤလဲၣ်, တဲတထံၣ် ယကစံးဆၢနၤ. ကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, တၢ်လၢယဘၣ်သးသ့ၣ်ညါသးန့ၣ် ညၣ်အိၣ်လၢ ယကမါပူၤအိၣ်လၢထံကျါတဒူၣ်န့ၣ်န့ၣ် မ့ၢ်အီထံလၢဆၢကတီၢ်အခါဖဲလဲၣ်နၤ ယဘၣ်သးသ့ၣ်ညါလီၤ. ဖိၣ်ဃဲအီၤန့ၣ် အဝဲတဲဘၣ်န့ၢ်ကစီၤပၤ, နဘၣ်သးသ့ၣ်ညါသး ညၣ်အအိၣ်လၢ နကရၢၢ်ပူၤလၢထံကျါ အအီထံလၢဆၢကတီၢ်ခါဖဲလဲၣ်န့ၣ် မ့ၢ်ဧါ. မ့ၢ် ကစၢ်စီၤပၤတဲန့ၢ်ဝဲဒၣ်ဖိၣ်ဃဲန့ၣ် ယဘၣ်သးသ့ၣ်ညါလီၤ. ကဲ ကစၢ်စီၤပၤ နဘၣ်သးသ့ၣ်ညါသးညၣ်အိၣ်လၢထံကျါ အီထံလၢဆၢကတီၢ်အခါဖဲလဲၣ်န့ၣ် နဟးသံကွၢ်ပှၤကညီ ပှၤစံးဆၢနၤတဘၣ်နီတဂၤဘၣ်မ့ၢ်ဧါ. ပှၤစံးဆၢယၤတဘၣ်နီတဂၤဘၣ်ဒီး အဃိန့ၣ် ခဲန့ၣ်နကဘၣ်စံးဆၢယၤမး ယသံကွၢ်နၤ ကစီၤပၤတဲန့ၢ်အီၤ. ကဲ မ့ၢ်ကဲန့ၣ် နဟးသံကွၢ်ပှၤကညီလၢတၢ်သံကွၢ်ဝဲန့ၣ်န့ၣ် တချုးလၢနသံကွၢ်ပှၤကညီဘၣ်န့ၣ် ခဲန့ၣ်ယကသံကွၢ်ဆိနၤ. ကဲ ပှၤလၢအအိၣ်လၢနကပၤတဂၤအံၤန့ၣ် အကဲမတဂၤလဲၣ်. ဒီးကစီၤပၤဒီးတဲန့ၢ်ဖိၣ်ဃဲန့ၣ်, ပှၤလၢအိၣ်လၢယကပၤတဂၤဒီး ယမါဒီးယမါနီၢ်ပၤမုၣ်သၢ ပှၤလၢအိၣ်ယကပၤဒုဒီး ယမါနီၢ်ပၤမုၣ်ဝဲ နထံၣ်ယၤအကၤဒီး အကူအကၤဒီးနီၢ်ပၤမုၣ်အတၢ်ကူတၢ်ကၤဒီး, ဒီးဖိၣ်ဃဲအီၤန့ၣ် တဲန့ၢ်စီၤပၤန့ၣ်, ကဲ ကစၢ်စီၤပၤ နမ့ၢ်တဲလၢပိာ်မုၣ်လၢအိၣ်လၢနကပၤတဂၤန့ၣ် အကဲဝဲဒၣ် နမါနီၢ်ပၤမုၣ်န့ၣ် နကုၢ်လီၤဝဲအမဲာ်သၣ်တထံၣ် မ့မ့ၢ်နီၢ်ပၤမုၣ်ကဧါ နကုၢ်လီၤပျးဝဲယၤတထံၣ်. ဒီးကစီၤပၤန့ၣ်ဒီး အဝဲကုၢ်လီၤကွၢ်ဝဲဒၣ် ပှၤတဂၤန့ၣ်မဲာ်သၣ်လီၤ မဲာ်သၣ်န့ၣ်တမ့ၢ်လၢ နီၢ်ပၤမုၣ်ဒီး ဘၣ်လၢပှၤကွၢ်ကသ့ၣ်ကစၢ်တဂၤန့ၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ်တုၤလၢကုၢ်လီၤဝဲဒၣ်လီၤ တၢ်တဘၣ်လၢနီၢ်ပၤမုၣ်ဘၣ်လီၤ ဘၣ်လၢကသ့ၣ်ကစၢ်လီၤန့ၣ် အဝဲတဲဝ့ၢ်ဒီးကၢ်လီၤ ဒီးယဆိကမိၣ်သးတၢ်အံၤဒီးယမါနီၢ်ပၤမုၣ်ဒီး တမ့ၢ်ယမါနီၢ်ပၤမုၣ်မၢ် ဝ့ၢ် ဒီးယမါနီၢ်ပၤမုၣ်တဂၤလဲၤတုၤက့ၤတုၤဘျီ ဒီးဖဲန့ၣ်ဘျီန့ၣ် ဖိၣ်ဃဲန့ၣ် အဝဲတဲဘၣ်န့ၢ်ကစီၤပၤန့ၣ် အန့ၣ်နသ့ၣ်ညါလံဧါ နမါဒီးနကစၢ်လီၤမးန့ၣ် နမါလဲၤဖဲလဲၣ်နတသ့ၣ်ညါဘၣ်. နမါန့ၣ်အိၣ်ဖဲနကပၤ ကိးမုၢ်နံၤကိးမုၢ်နၤမုၢ်နၤဒီးမုၢ်ဆါ နမါလဲၤတုၤက့ၤတုၤဖဲလဲၣ်မးနတသ့ၣ်ညါလၢၤဘၣ်. နမါနီၢ်ပၤမုၣ်အကူကၤပှၤဟဲကၤထီၣ်လၢအသီတဂၤဒီးနတသ့ၣ်ညါဘၣ်. အခဲအံၤန့ၣ်န့ၣ် နမါနီၢ်ပၤမုၣ်အတၢ်ကူတၢ်ကၤန့ၣ် ပှၤဟဲကၤထီၣ်လၢအသီတဂၤလံ. ခဲန့ၣ်မ့ၢ်တဲနၤတၢ်ကတိၤလၢအလၢာ်န့ၣ် နမါန့ၣ်အဲၣ်ဘၢနၤဒီး နပျဲလၢနခီၣ်ထံးတဂၤမးနတသ့ၣ်ညါဘၣ်န့ၣ် နကလဲၤသံကွၢ်ပှၤကညီလၢအဂုၤအဂၤ လၢကဟဲစံးဆၢနၤညၣ်အိၣ်လၢထံကျါန့ၣ် အီထံလၢဆၢကတီၢ်ခါဖဲလဲၣ်ဒုး နတကြၢးသံကွၢ်ပှၤကညီဘၣ်. ကွၢ်လီၤဆိလၢနကစၢ်သးန့ၣ် နမါဒီးနကစၢ်မးအဂ့ၢ်အကျိၤန့ၣ် နတသ့ၣ်ညါဘၣ်. အခဲအံၤန့ၣ် နမါဒီးနကစၢ် နမါနီၢ်ပၤမုၣ်န့ၣ် အလဲၤတုၤက့ၤတုၤဖဲလဲၣ်န့ၣ် ယမ့ၢ်သံကွၢ်နၤနစံးဆၢယၤဘၣ် ကစၢ်စီၤပၤ. ကစီၤပၤဒုးဝဲတဲန့ၢ်ဖိၣ်ဃဲန့ၣ် အါ ယစံးဆၢနၤတဘၣ်ဘၣ်. အန့ၣ် နဘၣ်က့ၤကွၢ်က့ၤတၢ်အဒိ နမါဒီးနကစၢ်လီၤ ခဲန့ၣ် နမါန့ၣ် လဲၤတုၤက့ၤတုၤဖဲလဲၣ် နီၢ်ပၤမုၣ်န့ၣ် လဲၤတုၤက့ၤတုၤဖဲလဲၣ်ဒီးနတသ့ၣ်ညါဘၣ်. နမါနီၢ်ပၤမုၣ်အဲၣ်ဘၢနၤဒီးနတသ့ၣ်ညါဘၣ်. အဃိသတးန့ၣ် တချုးလၢနသံကွၢ်ပှၤကညီလၢတၢ်သံကွၢ်အဂၤန့ၣ် သံကွၢ်လီၤဆိလၢနကစၢ်သးန့ၣ် နမါနီၢ်ပၤမုၣ်ဒီးနကစၢ်မးန့ၣ် လဲၤတုၤက့ၤတုၤဖဲလဲၣ်နတသ့ၣ်ညါဘၣ်. အဲၣ်ဘၢနၤလၢအဆၢကတီၢ်ခါဖဲလဲၣ်အီၤဒီးနတသ့ၣ်ညါဘၣ်. တဘၣ်လိၣ်သံကွၢ်ပှၤအဂၤလၢတၢ်သံကွၢ်ဒ်အံၤတဂ့ၤ, နကဲလၢကစီၤပၤညါ. နမါဒီးနကစၢ်နီၢ်ပၤမုၣ်လီၤန့ၣ် လဲၤတုၤက့ၤတုၤဖဲလဲၣ်မးနတသ့ၣ်ညါဘၣ်, နမါလဲၤအိၣ်ဖဲလဲၣ်နတသ့ၣ်ညါဘၣ်. ပှၤဖဲန့ၣ်ဘျီဒီး ဖိၣ်ဃဲန့ၣ် အဝဲပျၢ်က့ၤကစီၤပၤညါန့ၣ်ဘျီန့ၣ် ကစီၤပၤန့ၣ်ဒီး အဝဲဖုးဘၣ်သး. ဖဲန့ၣ်ဘျီဒီး ကစီၤပၤန့ၣ် အဝဲပှံလီၤတၢ်ဘျီန့ၣ် အဝဲစံးဝဲဒၣ်ပှၤကသ့ၣ်ကစၢ်န့ၣ် ဝ့ၢ် ယမါနီၢ်ပၤမုၣ်န့ၣ် လဲၤတုၤက့ၤတုၤဖဲလဲၣ်. ဒီးဖဲန့ၣ်ဘျီဒီး ကသ့ၣ်ကစၢ်တဂၤန့ၣ်အီၤန့ၣ် အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, မ့ၢ်ကစၢ်စီၤပၤ နီၢ်ပၤမုၣ်ဒုး မနၤဂၤန့ၣ် အလဲၤအိၣ်ဃုာ်အီၣ်ဃုာ်ဒီးယၤန့ၣ်ဒီး အဝဲ မံတနီၣ်လိာ်သးဒံးဘၣ်မး, ဘၣ်ဒီးဒုးအမံတဘျဲဒံးဘၣ်. မနၤဂၤန့ၣ် အဝဲတဲပာ်ယၤလၢ မုၢ်ဆ့ၣ်ထီၣ်တနံၤန့ၣ် မ်ယဟဲကူထီၣ်ကၤထီၣ်န့ၢ်အတၢ်ကူတၢ်ကၤလၢအလီၢ်, မ့မ့ၢ်အကစၢ်ဒုး အမံလၢဒၢးပူၤန့ၣ်လီၤ, အမံဖဲနလီၢ်မံန့ၣ်လီၤ. ဖိၣ်ဃဲန့ၣ် အဝဲတဲန့ၢ်ကစီၤပၤ, နထံၣ်ယၤကစၢ်စီၤပၤ, နမါမံလၢနကပၤမုၢ်နၤခီ, နမါစံၣ်ထီၣ်ဟးထီၣ်လၢမုၢ်နၤခီဒီးနတကျၢၤ, နမါအဲၣ်ဘၢနၤဒီးပှၤပိာ်ခွါအဂၤမးနတကျၢၤန့ၣ်, ပှၤအိၣ်ဖဲနကပၤတဂၤအဂ့ၢ်မးနမ့ၢ်တသ့ၣ်ညါဘၣ်န့ၣ်, နတဘၣ်လိၣ်ဟးသံကွၢ်ပှၤဂုၤပှၤဂၤလၢကလဲၤသ့ၣ်ညါညၣ်အိၣ်လၢထံကျါအဂ့ၢ်အကျိၤတဂ့ၤ. ပှၤဖဲန့ၣ်ဘျီဒုးဒီး ကစီၤပၤန့ၣ် အဝဲပှံထီၣ်တၢ်နၤ, အဝဲပှံထီၣ်လီၤန့ၣ် အဝဲတဲဘၣ်န့ၢ်ဝဲဒၣ်အခ့အပှၤအပျဲၢ်အဘီၣ်န့ၣ်, ဝ့ၢ် ခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်, ပၢနုာ်က့ၤယပျဲၢ် ပှၤကွၢ်ကသ့ၣ်တဂၤလၢဃိပူၤ, ဃုာ်ဒီးနီၢ်ပၤမုၣ်န့ၣ် လဲၤပျိးနုာ်လၢဃိပူၤ, ပှၤခံဂၤန့ၣ် တဘၣ်သးထံၣ်မဲာ်လၢၤဘၣ်. ပှၤဖဲန့ၣ်ဘျီဒုးန့ၣ်န့ၣ် ကစီၤပၤန့ၣ် အဝဲပီၢ်ယၢ်လီၤက့ၤသး အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, ဖိၣ်ဃဲဧၢ, နစံးဆၢယတၢ်သံကွၢ်န့ၣ် ဖးဘၣ်ညါ, တကးဒံးဘၣ်မဲာ်ညါန့ၣ် နဟဲက့ၤသံကွၢ်ကဒါက့ၤယၤလၢတၢ်သံကွၢ်တဖျၢၣ်လၢယစံးဆၢနၤတဘၣ်ဘၣ်နီၤ. အဃိန့ၣ် နၤဒုးနမ့ၢ်ပှၤတဂၤလၢယကပာ်လၢ ချုးယခံမူနီၢ်လီၤ. ခီဖျိလၢနၤအဃိန့ၣ် ခဲကနံၣ်ဒုးယသ့ၣ်ညါဘၣ်က့ၤ ယမါနီၢ်ပၤမုၣ်အတၢ်အဲၣ်ဘၢယၤလံ. မ့တမ့ၢ်လၢနၤဘၣ်ဒီး ယတသ့ၣ်ညါ ယမါနီၢ်ပၤမုၣ်အတၢ်အဲၣ်ဘၢယၤဘၣ်. ပှၤနၤတဂၤအံၤ နတၢ်ဃုသ့ၣ်ညါဖးဂ့ၤညါ. နီၢ်ကီၢ်န့ၣ် ယဘၣ်သးသ့ၣ်ညါသးလၢညၣ်အိၣ်လၢထံကျါန့ၣ် အီထံလၢဆၢကတီၢ်ခါဖဲလဲၣ်. နာ်သက့ခီဒုးန့ၣ်န့ၣ် ခဲကနံၣ်ဒုး ညၣ်အိၣ်လၢထံကျါအီထံဆၢကတီၢ်ခါဖဲလဲၣ်ဒုး ယတသ့ၣ်ညါဘၣ်ဘၣ်. ယသ့ၣ်ညါဘၣ်က့ၤလၢယမါနီၢ်ပၤမုၣ်န့ၣ် အအဲၣ်ဘၢယၤလၢအဆၢကတီၢ်အခါဖဲလဲၣ်လီၤ. ပှၤဖဲန့ၣ်ဘျီဒီးကစီၤပၤန့ၣ် အဝဲစံးဘျုးစံးဖှိၣ်က့ၤဝဲဒၣ်ဖိၣ်ဃဲလၢ အတၢ်ဟဲစံးဆၢန့ၢ်အီၤတၢ်သံကွၢ်လၢဘၣ်ဖးဒိၣ်တဖျၢၣ်လၢ နီၢ်ပၤမုၣ်အဲၣ်ဘၢဝဲဒၣ်ကစီၤပၤန့ၣ် စီၤပၤသ့ၣ်ညါက့ၤဝဲဒၣ်လံနၤဧၢ. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲစံးဘျုးစံးဖှိၣ်က့ၤဝဲဒၣ်ဖိၣ်ဃဲနၤ. ဒီးဝံၤဘျီန့ၣ်န့ၣ် ဖိၣ်ဃဲအီၤန့ၣ် အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, နတဘၣ်လိၣ်ဟးသံကွၢ်ပှၤကညီလၢ ပှၤဂုၤပှၤဂၤလၢညၣ်န့ၣ်အိၣ်လၢထံကျါအီထံဆၢကတီၢ်အခါဖဲလဲၣ်တဂ့ၤ. အဘူးကတၢၢ်န့ၣ်န့ၣ် သံကွၢ်လီၤဆိလၢနကစၢ်သး, နမါနီၢ်ပၤမုၣ်န့ၣ် အမံလၢနကပၤကိးမုၢ်နၤလီၤ. အအဲၣ်ဘၢနၤလၢအဆၢကတီၢ်အခါဖဲလဲၣ်မးနတသ့ၣ်ညါဘၣ်ခဲ. နာ်က့အီၤန့ၣ် ကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, ဖိၣ်ဃဲဧၢ, ခီဖျိလၢနဃိ ခီဖျိလၢနၤအဃိန့ၣ်ဒီး ယသ့ၣ်ညါဘၣ်က့ၤယမါနီၢ်ပၤမုၣ်လံ. ယမါနီၢ်ပၤမုၣ်န့ၣ် အဲၣ်ဘၢယၤဖးယံာ်လံဧါ ယတသ့ၣ်ညါဘၣ်. ခီဖျိလၢနၤအဃိန့ၣ် ခဲန့ၣ်ယသ့ၣ်ညါဘၣ်က့ၤလၢယမါအဲၣ်ဘၢယၤလံ. မ့တမ့ၢ်လၢနၤဘၣ်ဒီး ယတသ့ၣ်ညါဘၣ်, မ့ၢ်ယမါန့ၣ်အဲၣ်ဘၢယၤဒီး မတဂၤမတဂၤအဲၣ်ဘၢယၤဆံးယံာ်ဆံးမီၢ်. ဒီးဖဲန့ၣ်ဘျီဒီး ဖိၣ်ဃဲန့ၣ် အဝဲတဲန့ၢ်ကစီၤပၤန့ၣ်, ကဲ ကစၢ်စီၤပၤ, အဝဲဒုး နကဘၣ်ဟ့ၣ်ယၤတၢ်ထူးတၢ်တီၤလီၤ. ဒ်နတၢ်အၢၣ်လီၤအိၣ်ပာ်အသိး, တကးဒံးဘၣ်မဲာ်ညါန့ၣ် နပျဲၢ်ခီၣ်ထံးဖါတံၢ်တဂၤလၢအအိၣ်ဒီးအဖိဒီးအမါအံၤ လ့ၤတက့ၤ နတဘၣ်လိၣ်ပၢနုာ်အီၤလၢဃိာ်ပူၤလၢၤတဂ့ၤ. နကဘၣ်ဟ့ၣ်အီၤတၢ်ပျဲလၢမၤထူၣ်ဖျဲးက့ၤအီၤလၢဃိာ်အလီၢ်လီၤ. အါ, ကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, အါ, ဖိၣ်ဃဲ, နၤဒုးယဘၣ်ဟ့ၣ်နၤတၢ်ထူးတၢ်တီၤဝဲသု. နၤအံၤနမ့ၢ်ပှၤတဂၤလၢတၢ်ဃုသ့ၣ်ညါဂ့ၤဒီး နမ့ၢ်ပှၤတဂၤလၢသ့ၣ်ညါလၢယမါအဲၣ်ဘၢယၤဒီးမတဂၤလဲၣ်. နအိၣ်လၢတၢ်လီၢ်လၢအဂၤဖးယံၤဖးထၢ, နပီၢ်ဟဲအိၣ်လၢယအိၣ်တၢ်ဆၢကတီၢ်တနံၤဒီးတနၤန့ၣ် နသ့ၣ်ညါလၢယမါအဲၣ်ဘၢယၤဒီးမတဂၤမတဂၤ. ယဲဒၣ်အံၤ ယအိၣ်လၢနူၢ်ပူၤကၠီပူၤဒီး ယမါနီၢ်ပၤမုၣ်အံၤ မ့ၢ်အဲၣ်ဘၢယၤဆံးယံာ်ဆံးမီၢ်လဲၣ် ယမါယတသ့ၣ်ညါဒီး ယဘၣ်စံးဘျုးနၤဝဲသု. ယကဟ့ၣ်နၤလၢဟီၣ်ခိၣ်အတၢ်ထူးတၢ်တီၤ, တကးဒံးဘၣ်မဲာ်ညါန့ၣ် နဟ့ၣ်ယၤတၢ်သိၣ်လိလၢ တချုးလၢယဟးသံကွၢ်ပှၤကညီဘၣ်ထွဲဘၣ်ဃးလၢ တၢ်သံကွၢ်လၢညၣ်အိၣ်လၢထံကျါအီထံဆၢကတီၢ်အခါဖဲလဲၣ်န့ၣ်, ယဘၣ်သံကွၢ်လီၤဆိလၢ ယကစၢ်သး မ့ၢ်ယမါနီၢ်ပၤမုၣ်န့ၣ် အဲၣ်ဘၢယၤလၢဆၢကတီၢ်ခါဖဲလဲၣ် မ့ၢ်ယတသ့ၣ်ညါဘၣ်နီၤ. အဝဲဒုးဖိၣ်ဃဲ, နၤဒုးနမ့ၢ်ပှၤတဂၤလၢ ကဲဘျုးကဲဖှိၣ်လၢယဂီၢ် ကဲထီၣ်ဒိဂ့ၤတဲာ်ဘၣ် ကဲတၢ်မၤလိလၢယဂီၢ်ဖးဒိၣ်လီၤ. ပှၤဖဲန့ၣ်ဘျီဒီးကစီၤပၤန့ၣ် အဝဲတဲန့ၢ်အခ့အပှၤပျဲၢ်ဘီၣ်, ကဲ ခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်, က့ၤဟံးန့ၢ်ထူကျိၣ်စ့ တၢ်လုၢ်ဒိၣ်ပှ့ၤဒိၣ်န့ၣ်, မၢဖိၣ်ဃဲတဂၤက့ၤကၠီၤနီၣ်လၢ အဝံဝဲန့ၢ်နီၣ်တဝံမုၢ်မုၢ်. ပှၤဖဲန့ၣ်ဘျီဒီးဖိၣ်ဃဲန့ၣ် ပှၤဟဲပာ်လီၤန့ၢ်ဝဲဒၣ်ကျိၣ်စ့အထူတၢ်ထူးတၢ်တီၤသ့ၣ်တဖၣ်အါအါဂီၢ်ဂီၢ်. ဒီးဖဲန့ၣ်ဘျီဒီး ဖါတံၢ်တဂၤလၢမ့ၢ်ဝဲဒၣ်ကဲန့ၢ်ကစီၤပၤပျဲၢ်ခီၣ်ထံးန့ၣ် အဝဲတဲဘၣ်န့ၢ်ကစီၤပၤ, ကစၢ်စီၤပၤဧၢ, အဝဲန့ၣ်ပှၤလၢအမၤပူၤဖျဲးက့ၤယၤဒီးယမါဒီးယဒံၣ်ဖိလၢ ကဘၣ်လီၤလၢဃိာ်ပူၤန့ၣ် မ့ၢ်ဒၣ်ဖိၣ်ဃဲလီၤ. အဃိသတးန့ၣ်ဒီးဖိၣ်ဃဲန့ၣ် ယဟ့ၣ်အီၤတၢ်အၢၣ်လီၤ ယဖိမုၣ်ဟ့ၣ်အီၤတၢ်အၢၣ်လီၤလၢအဟဲမၤပူၤဖျဲးက့ၤ ပတၢ်အိၣ်မူလၢလီၤလၢဃိာ်ပူၤမ့ၢ်ဂ့ၤ လၢကဘၣ်စံးဆၢန့ၢ်တၢ်သံကွၢ်မ့ၢ်ဂ့ၤန့ၣ်, ခီဖျိလၢအဝဲမၤနၢၤဒၣ်လံအဃိသတးန့ၣ်ဒီး ယကဒုးတ့ဒုးဖျီဝဲဒၣ်ယဖိမုၣ်ဒီးဖိၣ်ဃဲလီၤ. အါ, ကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်ပျဲၢ်ခီၣ်ထံးတဂၤန့ၣ်, အတလိၣ်ဘၣ်, နဖိမုၣ်မ့ၢ်ဖျီသးဒီးဖိၣ်ဃဲန့ၣ် ယကရဲၣ်ကျဲၤန့ၢ်နၤလၢနဖိမုၣ်ဒီးဖိၣ်ဃဲတဂၤအတၢ်တ့တၢ်ဖျီဂီၢ်ဒၣ်ဝဲ, ဖိၣ်ဃဲဒီးယကဘၣ်မၤဘျုးမၤဖှိၣ်အဝဲသ့ၣ်, အဝဲမၤဘျုးမၤဖှိၣ်ယၤ, ခီဖျိလၢအဝဲဟဲဃုသ့ၣ်ညါတၢ်အဃိန့ၣ်ဒီး ယသ့ၣ်ညါဘၣ်က့ၤယမါနီၢ်ပၤမုၣ်အဲၣ်ဘၢယၤလံနီၤ. ဒီးဖဲန့ၣ်ဘျီဒုန့ၣ်ဒီးကစီၤပၤပျဲၢ်ခီၣ်ထံးတဂၤန့ၣ်နီၤ, တဲဘၣ်န့ၢ်ဝဲဒၣ်ဖိၣ်ဃဲန့ၣ်, ကဲ, ဖိၣ်ဃဲ, အဝဲဒုး နကဘၣ်မၢလီၤဝဲဒၣ်နဖု, ပကဘၣ်ပိာ်သကိးတဲသကိးဘၣ်ထွဲဘၣ်ဃးလၢ ပကဒုးတ့ဒုးဖျီက့ၤဝဲဒၣ်နၤဒီးယဖိမုၣ်လီၤ. ပှၢ်ဖဲန့ၣ်ဘျီဒီးဖိၣ်ဃဲန့ၣ် အဝဲသးခုနၤနီၤ, တၢ်တဝီညါဒုးကန့ၢ်ဘၣ်အမါလၢကစီၤပၤအပျဲၢ်ခီၣ်ထံးဖုပှၢ်တဂၤအဖိမုၣ်နၤနီၤ. ဘျီဒီးကန့ၢ်ဘၣ်ဝဲဒၣ်ဒီး ကစီၤပၤကဟ့ၣ်ဝဲဒၣ်ကျိၣ်စ့ထူဒီဒူၣ်ဒီထၢဖိၣ်ဃဲန့ၣ်. ဒီးဖဲန့ၣ်ဘျီဒီးဖိၣ်ဃဲန့ၣ် အဝဲတဲဘၣ်န့ၢ်ဝဲဒၣ် တၢ်ပိာ်မုၣ်တဂၤန့ၣ်, တ့ၢ်မုၢ်, အဝဲဒုး နၤဒီးယၤဒုး ပကဒိးန့ၢ်ဘၣ်တၢ်ဆၢကတီၢ်လၢ ပကဘၣ်ဒုးတ့ဒုးဖျီပသးလီၤ. အဃိန့ၣ်ဒီးခဲန့ၣ်န့ၣ် ကၠီကက့ၤပိာ်ကၠိၣ်က့ၤကၠီဖုနီၤ, ပကဘၣ်ပိာ်သကိးတဲသကိးတၢ်လၢ နၤဒီးယၤ ပကဘၣ်ဒုးတ့ဒုးဖျီသးအဆၢကတီၢ်အခါဖဲလဲၣ်. ဒီးဖဲန့ၣ်ဘျီဒီးဖိၣ်ဃဲန့ၣ်နီၤ, အဝဲတဲန့ၢ်ဝဲဒၣ်ဒ့မုၣ်ဒီး တဂၤန့ၣ်ဒီးအမိၢ်ဒီးအပၢ်န့ၣ်, အိၣ်ခိးဆိယၤဖဲကစီၤပၤအနူၢ်ကၠီအံၤ, ယကက့ၤပိာ်ကၠိၣ်က့ၤယဖု, ယကက့ၤတဲဘၣ်လၢ ယကဒုးတ့ဒုးဖျီသးလီၤ. ဖဲန့ၣ်ဘျီဒီးပှၤအိၣ်ခိးဝဲဒၣ်ဖိၣ်ဃဲဖဲကစီၤပၤအနူၢ်အကၠီန့ၣ်, မ့မ့ၢ်လၢဖိၣ်ဃဲအီၤန့ၣ် စံၣ်လီၤလၢကစီၤပၤအနူၢ်ကၠီဘျီဒီး အဝဲက့ၤလၢအဖုအိၣ်လံနၤ. က့ၤဝဲဒၣ်တထံၣ်န့ၣ် ပှဲၤဒီးတၢ်သူၣ်ခုသးခု က့ၤက့ၤက့ၤဘျီဒီး က့ၤတုၤဝဲဒၣ်လၢဒဲလီၤန့ၣ်နီၤ, အဝဲက့ၤကိးဝဲဒၣ်ဖု, ဝဲဖု, ဝဲဖု, ဒီးဖုအီၤဒုးဘၣ်လၢမံဒီး မံဒီးကလဲၤလီၤဒ်သိးပှၤဟဲက့ၤကိးဒၣ်သီၣ်တဂၤနၤ. ဖဲန့ၣ်ဘျီဒီးအဖုအီၤဒုး အိၣ်ဆၢထၢၣ်ကွၢ် ဒီးဘၣ်လီၤဖုလံ, ကၢ်လီၤနတၢ်န့ၣ် နလဲၤလၢပှၤအိၣ်ဝံၤလံ. ဒီးဖိၣ်ဃဲအီၤဒီးဟဲက့ၤတဲန့ၢ်အဖု, အါ ဖု ယလဲၤလၢပှၤအိၣ်ဝံၤလံအဖု, ခဲန့ၣ် နဘၣ်လဲၤတဲသကိးတၢ်ဒီးဒ့မုၣ်တဂၤန့ၣ် အမိၢ်အပၢ်လီၤ လၢကစီၤပၤအနူၢ်ကၠီန့ၣ်, ယကဘၣ်ဒုးတ့ဒုးဖျီသးဒီးဒ့မုၣ်တဂၤန့ၣ်လီၤ. အဃိန့ၣ် ပှၤကပိာ်သကိးတဲသကိးဘၣ်ဃးလၢတၢ်တ့တၢ်ဖျီအဂ့ၢ်အကျိၤ. ဟၢ, ဖဲန့ၣ်ဘျီဒီး ဖိၣ်ဃဲဖုဖုလ့ၤခိၣ်နာ်က့ၤဒီးတၢ်ဒီးမံပၢၢ်လီၤ မၤသးနီၣ်သးတဂ့ၤအါအါဘျီန့ၣ် အဝဲတဲန့ၢ်အလံၤဖိၣ်ဃဲန့ၣ်, အါ မ့မ့ၢ်ယၤနၤ လံၤခွါနတၢ်အံၤ, အဲ တမ့ၢ်ဒီးကလဲၤဖုမၤမ့ၢ်ချ့ဟိးဆၢထၢၣ်, လဲၤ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 . ဒီးဖိၣ်ဃဲန့ၣ် ဝဲက့ၤကိးဟိးဆၢထၢၣ်အဖုကရီကဒါလီၤဒီး အဖုနာ်က့သ့ၣ်ဟိးဆၢထၢၣ်က့ၤလီၤနၤ. ဒီးတုၤလၢအဖိၣ်ဃဲအဖုန့ၣ် ဟိးဆၢထၢၣ်လီၤန့ၣ် စံၣ်လီၤလၢဟီၣ်ခိၣ်ဖျၢၣ်လိၤလီၤဒီး ဖိၣ်ဃဲန့ၣ် တွံၢ်လီၤဒီးအဖုလ့ၤခိၣ်လီၤန့ၣ် ပိာ်အသးဒီဖုလံၤခံဂၤန့ၣ် လဲၤဝဲဒၣ်လၢကစီၤပၤအနူၢ်အစီၤ. တုၤလၢလဲၤတုၤလၢကစီၤပၤအနူၢ်အစီၤဘျီန့ၣ်န့ၣ် ဖဲန့ၣ်ဘျီဒီးဖိၣ်ဃဲအဖုဟဲတုၤလံဧါ. မ့မ့ၢ်လၢကစီၤပၤဒီးအပျဲၢ်ခီၣ်ထံးဒီးဖိဒီးမါဒီးဖိမုၣ်တဂၤန့ၣ်န့ၣ် ကိးခိးကွၢ်ဝဲဒၣ် မ့ၢ်ဖိၣ်ဃဲဟဲတုၤလံဧါ. တုၤလၢဖိၣ်ဃဲဟဲတုၤဘျီဒီး ဖိၣ်ဃဲဒီးအဖုန့ၣ် ပိာ်သကိးတဲသကိးဝဲဒၣ်တၢ်ဒီးကစီၤပၤအပျဲၢ်ခီၣ်ထံး တၢ်ဖုပှၢ်တဂၤန့ၣ်ဒီးအမါမ့ၢ်ဂ့ၤဒီးအဖိမုၣ်မ့ၢ်ဂ့ၤ, ကဲ, မ့မ့ၢ်ကန့ၣ်ဟီန့ၣ် ခဲကနံၣ်ဒုး ပကဘၣ်သ့ဖးမုၢ်နံၤဖးမုၢ်သီလၢ ပကဒုးတ့ဒုးဖျီက့ၤဝဲဒၣ် ပဖိမုၣ်ဒီးဖိၣ်ဃဲ မ့ၢ်ပကမၤမုၢ်နံၤမုၢ်သီဆံးယံာ်ဆံးမီၢ်လဲၣ်, ပကမၤတၢ်လီၢ်တၢ်ကျဲဖဲလဲၣ်. ဒီးဖဲန့ၣ်ဘျီဒီး ပှၤသ့ဖးမုၢ်နံၤဖးမုၢ်သီ, တုၤလၢပှၤသ့ဖးမုၢ်နံၤဖးမုၢ်သီဝံၤဘျီန့ၣ် ကစီၤပၤဟီဒီးတဲဝဲဒၣ်, မ့မ့ၢ်လၢတၢ်ဒုးတ့ဒုးဖျီလီၢ်ကျဲန့ၣ် သုတလိၣ်မၤယံာ်ယံာ်ဘၣ်, မၤဖဲယနူၢ်ပူၤစီၤပူၤအံၤသ့လီၤ, ဒုးတ့ဒုးဖျီက့ၤဖဲအံၤန့ၣ်, ဒုးတ့ဒုးဖျီမ့ၢ်ဝံၤန့ၣ် အဝဲဒၣ် ဖိၣ်ဃဲဒီးတၢ်ဖိဒိၣ်မုၣ်တဂၤန့ၣ် ပာ်အီၤဖဲယနူၢ်ပူၤစီၤပူၤအံၤ, အိၣ်ဆိးဒၣ်ဝဲဖဲ အီၣ်ဒၣ်ဝဲဖဲ ဖံးတၢ်မၤတၢ်ဖဲယနူၢ်ပူၤစီၤပူၤအံၤ, ဖိၣ်ဃဲအဖုဖုလ့ၤခိၣ်န့ၣ်န့ၣ် အိၣ်ဒၣ်ဝဲဒီးဖိၣ်ဃဲဖဲအံၤန့ၣ် တဘၣ်နီတမံၤဘၣ်. ပှၤတုၤလၢကစီၤပၤန့ၣ် ဟ့ၣ်လီၤတၢ်ကလုၢ်ယၤန့ၣ်ဘျီန့ၣ်ဧါ, မ့ၢ်ဖိၣ်ဃဲန့ၣ်သူၣ်ခုသးခုတထံၣ်န့ၣ် အဝဲကဒုးတ့ဒုးဖျီဘၣ်သးလၢကစီၤပၤအနူၢ်စီၤကရၢၢ်ပူၤနၤ. ဘျီဒီးတုၤလၢအဝဲဖျီသးမ့ၢ်ဝံၤန့ၣ် ကကဲထီၣ်ဘၣ်ဝဲဒၣ်ကစီၤပၤအခ့အပှၤအပျဲၢ်ဘီလၢကစီၤပၤအနူၢ်ပူၤစီၤပူၤန့ၣ်လီၤ. ဒီးစးထီၣ်ဖဲန့ၣ်ဘျီန့ၣ် ပှၤသ့ဖးမုၢ်နံၤဖးမုၢ်သီဝဲဒၣ်လၢ ပှၤကဒုးတ့ဒုးဖျီက့ၤဝဲဒၣ် ဖိၣ်ဃဲဒီးကစီၤပၤအပျဲၢ်ဖိမုၣ်တဂၤ. ဒီးတုၤလၢမုၢ်နံၤမုၢ်သီတုၤဘျီန့ၣ် ပမ့ၢ်ဘၣ်တဲက့ၤလၢအဖုၣ်န့ၣ်ဒီး ဖိၣ်ဃဲန့ၣ် အဝဲဒုးတ့ဒုးဖျီက့ၤဝဲဒၣ်သးလၢ ကစီၤပၤအပျဲၢ်ဖိမုၣ်, တုၤလၢဒုးတ့ဒုးဖျီသးဝံၤဘျီန့ၣ် ဖိၣ်ဃဲန့ၣ်ဒီးအိၣ်က့ၤဝဲဒၣ်ဖဲကစီၤပၤအနူၢ်အစီၤ, ကဲထီၣ်က့ၤဝဲဒၣ်ပှၤမၤတၢ်ဖိလၢကစီၤပၤအနူၢ်အစီၤတဂၤန့ၣ်လီၤ. စးထီၣ်မုၢ်တနံၤဖဲန့ၣ်ဒီးဆူညါဘျီန့ၣ် ကစီၤ ပကတဲဖိၣ်ဃဲဒီးအဖုလ့ၤခိၣ်ဒီးအမါန့ၣ် အိၣ်က့ၤဝဲဒၣ်ဖဲကစီၤပၤအနူၢ်အစီၤပူၤ မုာ်မုာ်ခုၣ်ခုၣ် ဖံးတၢ်မၤတၢ်ဖဲကစီၤပၤအနူၢ်အစီၤပူၤ အိၣ်ဘၣ်အိၣ်ဘီၣ်အိၣ်ညီဘၣ်က့ၤဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, ဖိၣ်ဃဲစံးဆၢန့ၢ်က့ၤစီၤပၤတၢ်သံကွၢ်တဖျၢၣ်အတၢ်တဲပူတၢ်လၢပျၢၤဒုဒီးကတၢၢ်က့ၤဝဲဒၣ်ဖဲအံၤန့ၣ်လီၤ. လၢလီၢ်ခံကတၢၢ်န့ၣ် သးအိၣ်စံးဘျုးဘၣ်ဒီပုၢ်ဒီဝဲၢ်လၢ ဟဲနုာ်လီၤဒိကနၣ်အံၤတၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့, ဒီးလၢယတၢ်ပိာ်တၢ်တဲအသၣ်ဖျၢၣ်အကမူးကမၣ်လီၤတိၢ်လီၤတဲာ်အခီပညီတလၢတပှဲၤမ့ၢ်အိၣ်န့ၣ် ယနာ်လၢဒီပုၢ်ဒီဝဲၢ်သ့ၣ်တဖၣ် ကကွၢ်ကပၤဘၣ်ယတၢ်ဂ့ၢ်စံးဘၣ်စၢ်န့ၣ်တက့ၢ်. တၢ်ဘျုး.